FS Karen History YouTube channel. ကဲ ကဲ အါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History အီၤလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးကညီတၢ်စံၣ်ဃဲၤတဲဃဲၤ, ကညီတၢ်စံၣ်ဃဲၤတဲဃဲၤနၤနီၤ. အခိၣ်တီန့ၣ် ယုၢ်ဒၣ်မံၤလၢ ဖုကဆီထံတုၤလီၤလၢကီၢ်သးဝးအစိၤနၤနီၤ. တၢ်လၢဖုကဆီထံတုၤလီၤလၢကီၢ်သးဝးအစိၤန့ၣ် ပုၢ်ဒုးလၢအဆၢနွံတၢ်တဲတဂၤန့ၣ် တဲဒၣ်အတၢ်ကအိၣ်ဒၣ်အကိးဒု 60, 70, 80 ညါယဲနၤနီၤ, တအိၣ်နာ်က့သ့ၣ်ဘူးဒီးညီနီၤ. အဃိန့ၣ် တၢ်တဲတဖျၢၣ်န့ၣ် ဟဲဝဲဒၣ်ပုၢ်ဒုးလၢနိၣ်တရ့တဂၤနၤနီၤ. အဃိန့ၣ် ဘၣ်တၢ်ကိးမံၤလၢကီၢ်ဃံလၤ, ကီၢ်ဃံလၤ, အဝဲသူၣ်အိၣ်သးအိၣ်ဒီးဆၢနွံတၢ်တဲတဖျၢၣ်အံၤ တဲဝဲဒၣ်လၢပှၤကၠီဧၢ တဲဝဲဒၣ် မ့ၢ်တတဲဘၣ်ဒုး တၢ်လၢပှၤကညီတၢ်စံၣ်စိၤတဲစိၤ တၢ်စံၣ်ဃဲၤတဲဃဲၤတၢ်တဲသ့ၣ်တဖၣ်ဒုး မ့ၢ်တဲအကဟးကလီၤမၢ်ကလီလီၤလီၤ. အဃိန့ၣ် သူၣ်အိၣ်သးအိၣ်ဆၢန့ၢ်ပှၤနၤနီၤ. အဃိန့ၣ် တချုးလၢပလဲၤလၢတၢ်တဲတဘၣ်ဒုး အဲၣ်ဒိးစ့ပၠးတစဲးဝဲနၤနီၤ. တၢ်မၤမ့ၢ်ကဲတၢ်မၤတ့တၢ်လၢသုဂီၢ်ဒီး သုယံာ်တလၢသ့ၣ်သ့လီၤ, တၢ်ဂ့ၢ်ကီတအိၣ်ဘၣ်. အဃိန့ၣ် မ့ၢ်ဘၣ်ဃးလၢတၢ်တဲတၢတကူာ်နၤနီၤ. အဃိန့ၣ် သုကဘၣ်ကနၣ်ဘှီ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 လီၤ. ဃုသုမ့ၢ်ကနၣ်ကရီကဒါဒီး တၢ်လၢဒ်သိးတၢ်မူကနၣ်သ့ၣ်န့ၣ် ကွၢ်ခိၣ်တီဒံးဘၣ်ဒီးတမုာ်ဒိၣ်ဒိၣ်ဘၣ်, အကစၢ်တဲဒ်တမုာ်ဒိၣ်ဒိၣ်ဘၣ်. ဘၣ်ဆၣ်သနာ်က့န့ၣ် ဒ်သိးယကနၣ်န့ၣ် အတၢ်ဖးမုာ်ညါယဲနၤနီၤ. အဃိန့ၣ်ဒီး မ့ၢ်ဘၣ်ဃးလၢတၢ်တဲတၢတကူာ်န့ၣ် မ့ၢ်ဘၣ်ထွဲဒီးတၢ်ဘူၣ်တၢ်ဘါတစဲးတမှဲဒီး ဝံသးစူၤလီၤ. တၢ်မၤပတမ့ၢ်လၢပတဲတၢ်ဘူၣ်တၢ်ဘါဂ့ၢ်ကျိၤဘၣ်, တၢ်မၤကဟဲဘၣ်ထွဲပတစဲးဖိတမှဲဖိ တမ့ၢ်လၢအါဂီၢ်ဘၣ်, ကဘၣ်ဖဲတၢတကူာ်လီၤ. လၢခံန့ၣ်တအိၣ်လၢၤဘၣ်နၤနီၤ. အဃိဒီးပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤ. ပှၤတဲဝဲဒၣ်လၢညါတဘျီ လၢအဝဲကီၢ်လၢပယီၢ်လီၤကီၢ်လါလၢမုၢ်နုာ်တကပၤ ကလံၤစိးန့ၣ် တၢ်တဲဝဲဒၣ် အိၣ်ကဒီးဒီးသဝီဖိတဖျၢၣ်, ပှၤသဝီဖိဘျီဒီး ဆံးဒုဆံးမုၢ်နီၢ်နၤ. အဃိန့ၣ် ပှၤဟံၣ်ခိၣ်န့ၣ် တၢ်တဲဝဲအိၣ်ဝဲဒၣ်ဃိးဖျၢၣ်လီၤ. အဃိန့ၣ် သဝီတဖျၢၣ်အိၣ်သူၣ်လီၤသးလၢ တၢ်လူၢ်ဖးဒိၣ်သၢဖျၢၣ်န့ၣ်အကျိၤပူၤန့ၣ် တၢ်တဲဝဲဒၣ် ဝဲတၢ်လူၢ်ဖးဒိၣ်သၢဖျၢၣ်န့ၣ်အကျိၤပူၤန့ၣ် မ့မ့ၢ်လၢပှၤဒူဖိတဝီဖိသ့ၣ်တဖၣ်န့ၣ် လုၢ်လီၤသးသမူလၢ တၢ်မၤအီၣ်ဃုာ်မၤအီၣ်သံး တၢ်တဲဝဲဒၣ် တၢ်မၤတနီၤနီၤန့ၣ်လၢမၤလၢ စ့ဒုးအိၣ်ယဲ တၢ်တဲ ပှၤမၤစ့န့ၣ်အိၣ်ယဲ, တနီၤန့ၣ်အိၣ်ဝဲဒၣ်လွံၢ်ဘ့ၣ်ယဲၢ်ဘ့ၣ်ဒီးအိၣ်တနီၤယဲ လၢပှၤမၤအီၣ်ဃုာ်ဒုး နသ့ၣ်ညါတၢ်လီၤ. တၢ်မၤဟံၣ်ခိၣ်စှၤယဲန့ၣ် ပှၤမၤအီၣ်ဃုာ်နာ်က့သ့ၣ်တမ့ၢ်လၢ ကလီလၢလၢအဝဲဒၣ်စ့တခါခါအံၤ အဘ့ၣ်လွံၢ်ဘ့ၣ်ယဲၢ်ဘ့ၣ်ဘ့ၣ်ဆံယဲန့ၣ်ဒုးတအိၣ်ယဲဘၣ်. မၤဖဲအီၣ်လၢအီၣ်လၢဖဲအီၣ်တူၢ်တနံၣ်ဂီၢ်တနံၣ်ဂီၢ်တနံၣ်ဂီၢ်မၤဝဲယဲန့ၣ် အဃိန့ၣ်ဒီး သဝီခဲန့ၣ်ဖျၢၣ်န့ၣ်အီၤဒ်န့ၣ် ဟံၣ်ခိၣ်စှၤဒုးဟံၣ်ခိၣ်စှၤလီၤ. ဘၣ်ဆၣ်သနာ်က့ဒီး နမ့ၢ်ဘၣ်ကိးပသူလိာ်သးဒီး ဟံၣ်တဖျၢၣ်တဖျၢၣ်ဒုး နဘၣ်ကိးပသူဖးဒိၣ်ညါ, ဘၣ်မနုၤအတၢ်ဒ့ၣ်စၢၤန့ၣ်ယံၤဒီးက့, ယံၤဒုးတမ့ၢ် တၢ်မၤနကကိးလၢတဝီခိၣ်ဒီးတဝီခံဒုး နကိးတဟူဘၣ်, မ့ၢ်ဟံၣ်တဖျၢၣ်တဖျၢၣ်ဂီၢ်ဒုး နကိးဒုးနကိးကၠီတုၤလီၤ. အဃိန့ၣ် ဖဲသဝီပူၤနာ်က့သ့ၣ် တၢ်တဲအိၣ်မ့ၤအိၣ်ဒီးဝၣ်ကျုၢ်ဧါ, မ့ၤအိၣ်ဒီးဝၣ်ခၢးဝၣ်မံၤဧါ, တဝီခိၣ်တဝီဃၢၤန့ၣ်ဒီး မ့ၢ်ဘၣ်ဃးလၢဝၣ်ဘျီဒီးအိၣ်က့ ဘၣ်ဃးလၢတၢ်ဒီတၢ်လီၢ်ဒီးပီနၤ တၢ်တဲဝဲဒၣ်. အဃိန့ၣ်ဒီး တၢ်လီၢ်တတီၤန့ၣ် မ့ၢ်ဘၣ်ဒီးလၢတၢ်စူၤခါဂ့ၤ တၢ်ကိၢ်ခါဂ့ၤ နကွၢ်န့ၣ် အိၣ်ညါလါက့ လၢအစိၣ်ခ့စ့တံၢ်နၤ. အဃိန့ၣ် ဖဲသဝီဃၢၤန့ၣ် တၢ်တဲအိၣ်ကဒီးဒီးသီခါဖၠၣ်တဖျၢၣ်, သီခါဖၠၣ်တဖျၢၣ်န့ၣ် အိၣ်တဘူးတယံၤဒီးတဝီက့ဘၣ်လီၤ. ဘၣ်မနုၤဃိလဲၣ် ပှၤကညီတအိၣ်အါဘၣ်က့န့ၣ် နကတဲယံာ်ယံာ်ဒီး အဝဲစ့တပ့ၤယံၤဘၣ်. တဲတဘူးယံၤဒီးတဝီဃၢၤဖဲန့ၣ် တၢ်တဲဝဲ အဃိန့ၣ် ဖၠၣ်တဖျၢၣ်န့ၣ် အိၣ်ဒၣ်သီခါပှၢ်တပၤ, တပှဲၤတအိၣ်ကၠီသါဒီးတအိၣ်ယံၤဘၣ်, အိၣ်ဒၣ်သီခါပှၢ်တပၤန့ၣ် အသးနံၣ်ဒ်တဲဝဲဒၣ် 70, 70 ဘျဲၣ်ဘျဲၣ်လံနၤ, အဘျဲၣ်ထဲလဲၣ်ထဲလဲၣ်ဒီးတသ့ၣ်ညါယံၤဘၣ် တဲဝဲဒၣ်. အဃိန့ၣ် ဖဲသဝီတဖျၢၣ်န့ၣ်ပူၤန့ၣ် အိၣ်ကဒီးဒီးပှၤနီၢ်ဒါမၤဝၤခံဂၤ, မုၢ်ဂၤဒီးဖါတံၢ်ခံဂၤ, မုၢ်ဂၤဒီးဖါတံၢ်ခံဂၤန့ၣ်ဒီး အသးနံၣ်န့ၣ် ခဲန့ၣ်ကဘၣ်ဝဲ 30, 30 ဘျဲၣ်ဘျဲၣ်နီၤ, တၢ်မၤမ့မ့ၢ်လၢပဂီၢ်ဒီးလၢာ်လိနီၤလီၤ, မ့မ့ၢ်လၢဖိသၣ်လဲၤခါဒီးကလိၤလၢမုၢ်ဂၤဖါတံၢ်လီၤမး ယတၢ်န့ၣ် အဃိန့ၣ်ဒီး တၢ်တဲမုၢ်ဂၤဒီးဖါတံၢ်ခံဂၤန့ၣ် အိၣ်ကဒီးဒီးအဖိမုၣ်တဂၤ, အဖိမုၣ်တဂၤန့ၣ် အတၢ်န့ၣ် ခဲန့ၣ်ခါန့ၣ် အသးနံၣ်န့ၣ် ကအိၣ်ဒၣ်နံၣ် 10 နီၤ, 11 နံၣ်ဧါ ဖဲန့ၣ် တၢ်တဲဝဲဒၣ်. ဘၣ်ဆၣ်သနာ်က့န့ၣ် တၢ်တဲဖဲပမိၢ်ပၢ်ဖံဖုလၢသူၣ်က့သးပှၢ်ခံးလၢညါသ့ၣ်တရၢန့ၣ် ဖိသၣ်နံၣ် 10, 11 နံၣ်နာ်က့သ့ၣ်ဂ့ၤန့ၣ် တဒ်သိးဖိသၣ်ဆၢကတီၢ်ခါအံၤဘၣ်နီၤနီၤ. ခဲန့ၣ်ဆၢကတီၢ်န့ၣ် ပှၤ တၢ်တဲဘၣ်ဃးလၢမၤအီၣ်စုအမိၢ်အပၢ်တၢ်ဖီအီၣ်မ့ၤဖိထံဖိ သ့နာ်က့သ့ၣ်ဒ်သ့ဖးဒိၣ်ညါနၤ တၢ်တဲဝဲ. အဃိန့ၣ်ဒီး အဝဲသ့ၣ်နီၢ်ဒီမါဝၤခံဂၤန့ၣ် အိၣ်ဒီးအကျီၢ်တခိၣ်ယံၤ, တၢ်တဲဒၣ်ကျီၢ်တခိၣ်န့ၣ် တဘျီတခီၣ်ပှၤဟဲငါတၢ်တအိၣ်ယံၤ, ပှၤငါတၢ်လၢတနီၤနီၤန့ၣ် အဝဲဘၣ်ထဲစံးဘၣ်ထဲလီၢ် တနီၤနီၤလၢဖံးအီၣ်တၢ်မၤအီၣ်တၢ်န့ၣ် ထဲဝဲတုၤလၢမၤဝဲတၢ်ဖံးတၢ်မၤဝံၤန့ၣ် တၢ်တဲဝဲဒၣ် အဝဲငါဝဲဒၣ်န့ၣ်အီၤဒ်န့ၣ် တဘျီနီၤဒ်န့ၣ် တနံၣ်နီၤသ့နီၤ မ့ၢ်ဒီးတဲပိစီန့ၣ် ကဘၣ်ဖဲန့ၣ် ဘုန့ၣ်ယဲၢ်နၤ, တဘျီတခီၣ်လၢတၢ်မ့ၢ်လဲၢ်ဒီးမၤနၤ 10 ဒီးအိၣ်ဒီးက့ၤ, မ့မ့ၢ်လၢမုၢ်ဂၤတဂၤနီၤဒ်န့ၣ် အဝဲမ့ၢ်လဲၤဖံးလဲၤမၤ လဲၤလၢဃုာ်လဲၤလၢသံၣ်နာ်က့သ့ၣ်ဂ့ၤ အိၣ်တ့ၢ်ဒီးဖိမုၣ်န့ၣ် တၢ်တဲဝဲဒၣ် မုၢ်ဂၤတဂၤန့ၣ် အဝဲလဲၤလၢဖၠၣ်ဆူၣ်မး လဲၤလၢဖၠၣ်န့ၣ် အဝဲထိးလၢဝဲဖၠၣ်အပူၤ ခွဲးလၢဝဲဖၠၣ်အပူၤ မၤဝဲဒၣ်မူမ့ၢ်နီၤ အဲၣ်တၢ်ဘူၣ်တၢ်ဘါဂ့ၤမး လဲၤထီၣ်ညါကိးမုၢ်နံၤ မုၢ်ဂၤတဂၤန့ၣ်နီၤ. အဃိန့ၣ် တၢ်တၢ်မ့ၢ်သဝီပူၤန့ၣ် အိၣ်ဒီးတဝီသးပှၢ်ကဒီးတဂၤက့ၤ, တဝီသးပှၢ်တဂၤန့ၣ်ဒုး အသးနံၣ်ဒုးတခွ့တခွါလၢၤ ဖုသီခါန့ၣ်က့ၤလီၤ. မ့ၢ်ကအါဒုးကအါန့ၣ် ဖုသီခါတဖၣ်န့ၣ် တနံၣ်ခံနံၣ်ဧါ ကဘၣ်ဒီသမူဒီသကိးလၢညါတဲတဘၣ်ဘၣ်တၢ်န့ၣ် အသးနံၣ်ဒီး 70 ဘျဲၣ်ယလၢနၤ, ဝဲဒၣ်တဝီသးပှၢ်န့ၣ် တၢ်မၤဒ်န့ၣ် ကမၤတၢ်ဖံးတၢ်မၤဒ်သိးဒ်အဖိဖိလံၤဃၣ်ဃၢၤမၤဒုးမၤတပ့ၢ်ဒိၣ်ဒိၣ်လၢၤဘၣ်. တၢ်မၤအိၣ်လၢဟံၣ်န့ၣ် မ့ၢ်အထ့ကုဧါ အထ့ခိၣ်မီၤဧါ ထ့ကုထ့ခိၣ်မီၤမ့ၢ်ဝံၤန့ၣ် တၢ်မၤခဲန့ၣ်ခံးက့န့ၣ်ဆၢကတီၢ်ခါဒီး ကျိၣ်စ့နာ်က့သ့ၣ်န့ၣ် ဃုတဘၣ်ကကြီဘၣ်. အဃိန့ၣ်ဒီး မ့ၢ်လိၣ်ဘၣ်ကု မ့ၢ်လိၣ်ဘၣ်ခိၣ်မီၤဒ်န့ၣ် ဘၣ်ဟဲခီလဲဝဲဒၣ်ဒီး တနီၤနီၤဆီခီလဲဒၣ်လၢဆီတဘ့ၣ်ဧါ ကုတဘျုးန့ၣ် တနီၤနီၤခီလဲဒီးမ့ၢ်အံသၣ်တဖီဧါ ဝဲဒၣ်အံသၣ်တပီၢ်ဧါ မ့ၢ်တနီၤနီၤခီလဲညါသိးတပီၢ်ဧါ ဒီးအိၣ်က့ၤ ဖဲန့ၣ်ဆၢကတီၢ်ခါန့ၣ် တၢ်တဲတဝီသးပှၢ်နာ်က့သ့ၣ်ဂ့ၤ 70 ဘျဲၣ်နာ်က့သ့ၣ်န့ၣ် ပှၤစိၣ်တ့ဒံးက့ၤလီၤ. ပှၤသးပှၢ်လၢညါတၢ်တအီၣ်ဝဲဒၣ်ပကတဲမး ဆိကမိၣ်ဝဲထံဧါ အီၣ်အံသၣ် တၢ်မၤတနီၤဝဲမ့ၢ်ဘၣ်သးအီၣ်ဒံးဒီး ဆၢထၢၣ်ဒံးဒီးခံးခါအံၤဒီး ဆိကမိၣ်နီၤမၤလၢ ကုၤအထံ တနီၤနီၤမၤန့ၢ်ဝဲဘီးက့တံၢ်န့ၣ် မၤကမူၣ်လီၤဒီး ယီဝဲဒၣ်အံသၣ်ဆၢန့ၣ် ပာ်ကဲလၢဆိကမိၣ်သ့ၣ်သ့လီၤ တၢ်တၢ်တဲဝဲဒၣ် ခံးလၢညါဆၢကတီၢ်သ့ၣ်တရၢန့ၣ်နီၤ. အဃိန့ၣ်ဒီး တၢ်တဲဘၣ်တနံၤန့ၣ် တဝီသးပှၢ်န့ၣ် ဘၣ်လၢအဝဲဆ့ၣ်နီၤတဲသကိးတၢ်ဒီးအမါန့ၣ် နံၤနူၤ နံၤနူၤနံၤနူၤလီၤန့ၣ် ပှၤတဲဝဲအမါန့ၣ် ကဲ ပိာ်မုၣ်ပှၢ်ဧၢ တၢ်အံၤနၣ်ရံၣ်ဆၢကတီၢ်ဒီးလံမၢ တၢ်အံၤကဘၣ်ဖဲးဃုာ် ဘၣ်ဖဲးသံၣ် ထိၣ်လီၤဘုထိၣ်လီၤဟုဒုးဘူးထီၣ်လံ တဲဝဲဒၣ်. အဃိန့ၣ် တမံၤမံၤတမံၤမံၤန့ၣ် ကဲ လဲၤလၢသးဒိၣ်ဖုန့ၣ် ဟ့ၣ်တဘျးဖိ မ့ၢ်ဟဲလၢသးတကၠိဖိ သးဒိၣ်ဖုဖဲတဝီသးပှၢ်အခၢၣ်စးခီၣ်ထံးတဂၤန့ၣ် အဃိန့ၣ် သးကတဲတၢ်လီၤအိၣ်တစဲးဖိ တၢ်တဲအီၤ တဘျီန့ၣ် တၢ်တဲဝဲဒၣ် ဖံသးပှၢ်န့ၣ် အဝဲလဲၤလီၤလွဲၢ်ဝဲဒၣ် မ့ၢ်အီၤဒုးအိၣ်လၢဟံၣ်ပူၤန့ၣ် ထံၣ်ကဒီးကုန့ၣ် တၢ်ဖံးတၢ်မၤအိၣ်တၢ်ဝဲန့ၣ်လီၤ. ပှၤအဝဲလဲၤ လဲၤတုၤဝဲဒိၣ်ဖုဟံၣ်လီၤဒုးတဖၠၣ်ဖိန့ၣ် အဝဲဟဲက့ၤန့ၣ် ဟဲတုၤလီၤဒုး အဒိၣ်ဖုဖဲတဝီသးပှၢ်အခၢၣ်စးတဂၤန့ၣ် အတၢ်ညါဘီၣ်ဒုးညါဘီၣ်ဖးဒိၣ်ညါက့ၤနၤ ဒီးတၢ်တဲအီၤဖျီၣ် တၢ်တဲအီၤဖု ဖုဖးဒိၣ် မံၤမ့ၢ်ဒီးအဒိၣ်ဖုမ့ၢ်ဘၣ် တၢ်ခိၣ်ယီ sorry တၢ်တဲအီၤဖု ဒီးနကိးသးဘၣ်မံၤမံၤအီၤနၤ တမ့ၢ်ဘၣ်ဖုလံဧၢ, တမံၤတမံၤန့ၣ် အံၤဒ်နၣ်ရံၣ်ဆၢကတီၢ်ဒုးဘူးထီၣ်လံ, လၢပကဘၣ်ဖဲးအီၣ်ဃုာ်ဖဲးအီၣ်သံၣ် ကဘၣ်ထိၣ်လီၤဘုထိၣ်လီၤဟုန့ၣ်, အအံၤဒ် မုၢ်မ့ၢ်ထူၣ်ကကုန့ၣ် တလဲၤတဲကျၢၤဝဲဒၣ်ပှၤဒူဖိတဝီဖိန့ၣ်, ဘၣ်မနုၤန့ၣ် အဝဲသ့ၣ်န့ၣ် လဲၤဖံးလဲၤမၤန့ၣ် ဟဲက့ၤအိၣ်ဘှံးလၢမုၢ်ထူၣ်ခါလီၤ. လဲၤဖံးလဲၤမၤမ့ၢ်ဟဲက့ၤန့ၣ် လဲၤတဲကျၢၤအီၤ ခဲမနၤကီးဒုး သးကဒိ ခဲမဟါကီး 4 နၣ်ရံၣ်ဘျဲၣ် 5 နၣ်ရံၣ် 5 နၣ်ရံၣ်ဘျဲၣ်န့ၣ် သးကဒိထီၣ်ကျိး, အဃိန့ၣ် ဒိထီၣ်ကျိး မ့ၢ်ပှဲၤထီၣ်သၢထံၣ်ဒီး ဟဲတုၤလၢအဆိ လၢအချ့လၢအဆိ တၢ်တဲဟဲတုၤကိးဂၤဒဲး, သးကဘၣ်တဲလီၤတၢ်ဒ့ၣ် တၢ်တဲအီၤ, န့ၣ် တဘျီန့ၣ် ဖါတံၢ်န့ၣ် စံၣ်လီၤဒီးလွဲၢ်န့ၣ်, လွဲၢ်ထီၣ်ဝဲဟံၣ်တဖျၢၣ်ဖျၢၣ်ဒီး တဲပျးဝဲဒိၣ်မုၢ်ပှၢ်ဒိၣ်ဖုပှၢ်န့ၣ် နဖဲမုၢ်ထူၣ်ခါဟဲက့ၤအီၣ်မ့ၤအီထံခါန့ၣ် လဲၤလီၤတဲပျးဝဲဒၣ် တဖျၢၣ်ဝံၤတဖျၢၣ် တဒၢးဝံၤတဒၢး တဲပျးလၢမုၢ်ဘၣ်လီၤခဲမဟါကီးဒုး ဖုဖးဒိၣ်တဝီသးပှၢ်ဒုးကတဲလီၤတၢ်, အဃိန့ၣ် ပှၤမ့ၢ်ဒိထီၣ်ကျိးသုမ့ၢ်နၢ်ဟူဒီး လဲၤအိၣ်ဖှိၣ် မ့ၢ်တဒၢးတဂၤ တဒၢးခံဂၤ ကွၢ်ဝဲသုကလဲၤန့ၣ်, ဒီးတၢ်တဲအီၤဒိၣ်ဖုဘၣ်နီတမံၤဝဲလဲၣ် ခဲမဟါကီးဒုး မ့ၢ်ချုးမုၢ်တၢ်န့ၣ် ပလဲၤတၢ်တၢ်လီၤတၢ်တဲအီၤ, ဘၣ်မနုၤခဲဖဲန့ၣ် ဆၢကတီၢ်ခါန့ၣ် တၢ်လံၣ်တၢ်လီတအိၣ်ယံၤဘၣ် တလံၣ်တလီအီၣ်သးဘၣ် အိၣ်ဒၣ်တၢ်မုာ်တၢ်ခုၣ်တၢ်အဲၣ်တၢ်ကွံလီၤတၢ်တဲဝဲ န့ၣ် တဘျီဒီး ပမ့ၢ်တဲလၢဖုန့ၣ် တဲကျၢၤတၢ်ပှၤဟံၣ်န့ၣ်အိၣ်ဃိးဖျၢၣ်လီၤဒီး တုၤလၢတဲကျၢၤဝဲဝံၤလီၤက့ၤ ဝဲလၢကစၢ်ဟံၣ်ကစၢ်ဃီန့ၣ် တုၤလၢပှၤဒူဖိတၢ်ဖိန့ၣ် ဖံးကဒီးမၤဒီးတၢ်ဒီးန့ၣ် ပှၤမၤမၤဒီဒီနံၤ နမုၢ်ဘၣ်လီၤလီၤန့ၣ် ဟဲက့ၤအီၤန့ၣ် ဟဲက့ၤတုၤလၢဟံၣ်ဃီန့ၣ် မ့မ့ၢ်လၢတနီၤနီၤန့ၣ် တဖၠၣ်ဖိန့ၣ် တဝီသးပှၢ်န့ၣ် ဒိလီၤကျိးလံ ကျိ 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 ကျိနၤ ဝါ မ့မ့ၢ်လၢတနီၤနီၤလဲၤမ့ၢ်တချုးဒီး မၢဝဲမါန့ၣ် ဖီတ့ၢ်အီၣ်တၢ် အကစၢ်န့ၣ်လဲၤအိၣ်ဖှိၣ် လဲၤဝဲတဒၢတဂၤ တဒၢတဂၤန့ၣ် ပှၤလဲၤအိၣ်နွံအဃိးဂၤန့ၣ် တၢ်ဟံၣ်နၢ်ကသ့ၣ်တၢ်ဃိးဖျၢၣ်ဒီး တဘျီန့ၣ် အဝဲသ့ၣ်လဲၤတုၤလီၤန့ၣ် တၢ်ဖျီၣ်တၢ်တဲအီၤဖုဖးဒိၣ် တၢ်ဒိထီၣ်ကျိးဒီးဘၣ်မံၤမံၤဟီအဒၣ် ကဲ ကဲဖိသ့ၣ်လံၤသ့ၣ်ဧၢ, အအံၤဒုးနၣ်ရံၣ်ဆၢကတီၢ်တုၤဒီးလံ, အံၤဒုးဖုဒုးကတဲလီၤကဒီးတၢ်ဒီးလီၤတၢ်တဲအီၤ, ဘၣ်မနုၤလဲၣ်ခါခါအံၤနီၢ်တနွံဧါ တနွံအဘျဲၣ်ဘျဲၣ်န့ၣ် အံၤဒုးပကဘၣ်သူၣ်လီၤ ပကဘၣ်ထိၣ်ဃုာ်ထိၣ်သံၣ်လီၤ, အံၤဒုးပကဘၣ်ဂိၢ်သုး ပကဘၣ်သူၣ်လီၤဒံး တမံၤမံၤန့ၣ်, အံၤဒုးပအိၣ်ဒၣ်ဒူသဝီတဖျၢၣ်အံၤလီၤ, ပကဘၣ်မၤလၢတၢ်သူၣ်တဖျၢၣ်ဃီသးတဖျၢၣ်ဃီ တၢ်ဃူတၢ်ဖိးလီၤ, တၢ်မၤဒီးတၢ်မၤကါ တၢ်တဲအီၤ တဲပျးလီၤဝဲအဒံၣ်အဖိတီဘၣ်တီတီဘၣ်တီဝံၤလီၤန့ၣ် ဟဲက့ၤဝဲလၢတဂၤကစၢ်ဟံၣ်ဒီးကစၢ်ဃီနၤ, ဟဲက့ၤဒီးကစၢ်ဟံၣ်ဒီးကစၢ်ဃီန့ၣ် တၢ်မၤဒ်သိးဖဲဝဲဃုာ်ဘုဖဲတဘၣ်တဘၣ်ခါန့ၣ် တနီၤနီၤဟးဃုအီၣ်ဃာ်အီၣ်တၢ်, ဟးခူၣ်အီၣ်တၢ်တံၢ်တၢ်ဘိဒီးတၢ်ဒိတၢ်လၢတၢ်ဂုၤတၢ်ဂၤအိၣ်လီၤမးနီၤ, တုၤလၢနၣ်ရံၣ်ဆၢကတီၢ်တုၤလံ, တဲဝဲဒၣ်ကဘၣ်ဖဲးဃုာ်ဖဲးသံၣ်လီၤ, ပှၤပှၤဖဲးစုလီၤသးလံနၤ, ပှၤတဝီဖျၢၣ်န့ၣ် မၤတၢ်ဃူဃူဒ်သိးသိး, ပှၤအဲၣ်လီၤသးကွံလီၤသးဂ့ၤမး တဂၤမးတပဒိးပဒ့ၣ်တၢ်ဘၣ်နၤ ပှၤ ဒ်န့ၣ်တဂၤန့ၣ် တၢ်တဟံၣ်န့ၣ် ပှၤလဲၤဖဲးစုအဃုာ်အသံၣ်န့ၣ် ပှၤဖဲးဖဲးဖဲးဝံၤ ပှၤဂိၢ်ပှၤဂိၢ်ဝံၤ ပှၤဒွဲၣ်နၤ, ဝံၤလီၤန့ၣ် တဲဝဲဒၣ် မၤကဒီးလၢဃၣ်ဃၢၤတဂၤဒီး တဒၢဒီးမၤ မၤ မၤပၢၢ်တုၤလၢအဝဲဝံၤကဒီးန့ၣ် ပမ့ၢ်တဲလၢဖုၣ်န့ၣ် ပှၤဝဲမၤဝဲမၤ မၤပၢၢ်တုၤလၢသူၣ်လီၤဘုသူၣ်လီၤဟုဝံၤန့ၣ်နၤ, ပှၤတုၤလၢသူၣ်လီၤဘုသူၣ်လီၤဟုဝံၤဒီးလီၤန့ၣ် တၢ်ဖံးတၢ်မၤဒ်ပှၤအိၣ်ဘှံးဝဲဒီးလံနၤဧၢ တစဲးဝဲနၤ, ပှၤတဘျီန့ၣ် အဝဲသ့ၣ်န့ၣ် အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤ, ပှၤထီၣ်ဘးလၢအလါဘျီဒီး ပှၤအဘုန့ၣ်ကသ့ၣ်ဟဲထီၣ်လါတၢ်လံ အဘုန့ၣ်ဟဲထီၣ်လံနၤဧၢ, အိၣ်မးလါကံလီၤနၤ, ပှၤတဘျီန့ၣ် ဘူးထီၣ်လၢတၢ်စူၤလီၤလံနၤ တၢ်တဲဝဲဒၣ် တဘျီခီန့ၣ် ပှၤနကွၢ်လၢတၢ်ကစၢၢ်ခိၣ်ကလိကျါန့ၣ် သ့ၣ်တီၢ်ဝၣ်တီၢ်ပၠးယဲန့ၣ် တၢ်ခုၣ်ယဲန့ၣ် ကသွံ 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 ထီၣ်ဒီးလၢမူခိၣ် ထီၣ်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 လီၤန့ၣ် အဝဲလီၤန့ၣ်ကဲဒီးတၢ်စူၤခါလီၤ တဘျီတခါန့ၣ် တၢ်ကိၢ်ခါနာ်က့ လၢထံဒိၣ် လၢခ့သီၣ်ပှၤသီၣ်ကျါန့ၣ် မူခိၣ်စူၤလီၤ တၢ်တဲဝဲဒၣ် တဒ်သိးလၢပအိၣ်တၢ်ဒူပူၤတဝီပူၤကဲန့ၣ်တမ့ၢ်ဘၣ်. အဃိန့ၣ် တၢ်တဲဝဲတုၤလၢအဘုန့ၣ်ထီၣ်လါတၢ်လံ နလဲၤကျီန့ၢ်အနီၣ်န့ၣ်နၤ ဖါတံၢ်အီၤန့ၣ် မ့မ့ၢ်လၢမုၢ်ဂၤဒီးအမါဖိမုၣ်အီၤဒီး အိၣ်ဝဲလၢဟံၣ်လၢဃီန့ၣ် ဖီမ့ၤဖီထံဝံၤဒီး လဲၤထီၣ်ဆှၢန့ၢ်သီခါဆိ လဲၤခွဲလီၤပျီ ဖၠၣ်ပူၤ လဲၤထိလီၤပျီနၤ မ့မ့ၢ်သီခါပှၢ်တပၤန့ၣ်ဒီး ပှၤတၢ်အူတၢ်ပီဒီး ပှၤဖးန့ၢ်နၤဘၣ်ဒီးန့ၣ် လၢကသံၣ်ကပၢ်တကပၤနာ်က့သ့ၣ်ဒီး ပှၤမုၢ်နီၣ်လၢပှဲၤနၤဧၢ မ့ၢ်ဖါတံၢ်န့ၣ် လဲၤဝဲလၢအဃုာ်န့ၣ် လဲၤဝဲဒၣ်န့ၣ်တနွံ ဟဲက့ၤဟံးအီၣ်ဒၣ်တၢ်အီၣ်တၢ်အီန့ၣ်တဘျီ, လဲၤဝဲဒၣ်တနွံ ဟဲက့ၤဟံးအီၣ်ဝဲတၢ်အီၣ်တၢ်အီန့ၣ်တဘျီနၤ. အဃိန့ၣ် အဝဲအိၣ်အိၣ်ယံာ်ထီၣ်ယံာ်ထီၣ်န့ၣ် အဘုန့ၣ်ဟဲသၣ်ထီၣ်လံ. ပှၢ်န့ၣ် အဘုန့ၣ်ဟဲသၣ်ထီၣ်ဘျီဒ်န့ၣ် အကစၢ်န့ၣ် ကဘၣ်လဲၤမံတ့ၢ်လၢတီၤလၢဒဲန့ၣ် မ့ၢ်ချုးမ့ၢ်ဒါန့ၣ် ကျီဝဲဒၣ်အဘုန့ၣ်အနီၣ်န့ၣ် ကျီပဲာ်ကျီပဲာ် ကျီက့ၤနီၣ်ဝဲထဲးဝဲခီခီ ကျီဝဲခီခီနၤ. အိၣ်ဒီးဖဲန့ၣ်တယံာ်မး အဘုန့ၣ်သၣ်ထီၣ် သၣ်ထီၣ်သၣ်ထီၣ်လံ ဘူးထီၣ်လၢကဘီထီၣ်လံနၤ. ဘူးထီၣ်လၢကဘီထီၣ်န့ၣ် ဖါတံၢ်န့ၣ် ပှၢ်တၢ်ဖံးတၢ်မၤအါထီၣ်တမံၤယံာ် ဘၣ်ဃးလၢထိၣ်ပှ့ၤသ့ၣ်တဖၣ်န့ၣ် ပှၢ်ဟဲလီၤမၤတၢ်ဘု ဟဲလီၤအီၣ်ဝဲဘုပှၢ်ကၢ်ထီၣ်မးနၤ. ဘၣ်မၤတၢ်တလီၢ်လီၢ်နၤ ဘျီခီန့ၣ် ပှၢ်ပှၤမၤအီၣ်ဃုာ်မၤအီၣ်သံန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်အံၤလီၤ. ပှၢ်နၤ ဖါတံၢ်န့ၣ် တၢ်တဲဝဲဒၣ်ဝဲဘၣ်လၢမ့ၢ်လၢအဃုာ်န့ၣ် မၤဝဲဒၣ်ဖဲန့ၣ်တနံၤနံၤ တသီသီ အတၢ်လဲၤဝဲယံၤနၤ လဲၤကယီကယီ လဲၤကၠီဝဲဒၣ်လၢညၣ်အုၣ်ထံဧါ ဒီးပကတဲမး ဒီးဘီၣ်ဆံၣ်ဧါ ဆံၣ်ဆံၣ်ပာ်ဝဲမၤပာ်ဝဲမၤဝဲတၢ်ဒီးတၢ်လၣ်ဒီး ပှၤကညီကစၢၢ်ခိၣ်ကလိကျါလၢညါဒီး အဝဲဖံးအီၣ်တၢ်မၤအီၣ်တၢ်ဒီးန့ၣ်သ့ၣ်ညါတၢ်လီၤ. ဖါတံၢ်န့ၣ် အိၣ်အိၣ်တလါဘၣ်တလါ တလါဘၣ်တလါန့ၣ် ပှၢ်တဘျီန့ၣ် အဘုန့ၣ်ဘီထီၣ်လံနၤ. ဘူးထီၣ်ဘူးဒီးလၢကဘၣ် အဝဲဒၣ်ကိးဝဲဒၣ်လံ နကိးလီၤဘုသ့ၣ်န့ၣ် ပှၢ်တၢ်တနံၣ်ညါအံၤဒီး မၤဘုသၣ်ဂ့ၤတၢ်ဖးညါ ဘီဂီၤ မၤတၢ်မၤဒ်ခဲန့ၣ်ဒီး မူခိၣ်စူၤဒီးတဝဲၢ်တဝၢ်ဒံးဘၣ်. မူခိၣ်စူၤဒီး ဝဲဒၣ်စူၤပဲာ်ပဲာ် စူၤစဲးပြဲးစဲးပြဲးဒီးဘျီခီန့ၣ် ဘူးထီၣ်လၢတၢ်ကယီၤတၢ်န့ၣ် မူခိၣ်စူၤဒီးတစဲးစဲးဒံးဧါ. အဃိန့ၣ် ဘုနာ်က့သ့ၣ်အဝဲဘီတချဲၣ်တဝၢ်ဒံးဘၣ်. ဝါ ဖါတံၢ်န့ၣ် အိၣ်အိၣ်အိၣ်လၢကစၢၢ်ခိၣ်ကလိကျါန့ၣ် အိၣ်တဂၤ အိၣ်လၢတဂၤလၢဃုာ် တဂၤလၢသံၣ်တၢ် တဂၤလၢတၢ်ဖံးတၢ်မၤလီၤတဘျီခီန့ၣ် နဟးအိၣ်သကိးသးနာ်က့သ့ၣ်ဒီး တချုးတဝၢ်ယဘၣ် တတုၤတဘၣ်ယဘၣ်တဘျီခီန့ၣ် တၢ်ဘၣ်ဖံးဘၣ်မၤဘၣ်ဆိလီၤခိၣ်ဒီးဘၣ်အီၤလီၤ. ပှၢ်ဝဲအိၣ်အိၣ်န့ၣ် အဘုန့ၣ် တၢ်တဲဒၣ်ပှၤ ဘူးထီၣ်လၢကဘၣ်လံနၤဧၢ, ဘူးထီၣ်လၢကဘၣ်ဒံးဘၣ်နီၤ တနွံတအိၣ်ဘၣ်ဒီး ကဘၣ်ကိးလီၤနၤ. ပှၤတၢ်ယီၤထီၣ်လံ, တၢ်ယီၤထီၣ်ဘျီဒ်န့ၣ် တၢ်တနံၤန့ၣ် ဖါတံၢ်န့ၣ် အိၣ်ဖဲအဃုာ်န့ၣ်, အိၣ်ဖဲအဃုာ်န့ၣ် တၢ်တဲဝဲပှၤန့ၣ် တၢ်ကၢၣ်တၢ်ကျူမၤသးအ့ဟ့, တမံၤမံၤဒီး မုၢ်ဟါလီၤမုၢ်ဘၣ်လီၤလံ, မုၢ်ဟါတုၤလံနၤ, ဟ့ ကလဲၤဃုလ့အီၣ်ကျီဒ့ၣ် ကလဲၤဃုလ့အီၣ်ဒ့ၣ်ထံၣ်ဧဲ ဆိကမိၣ်ဒၣ်, တဘိတယံၤဒီးဃုနၢ်ပာ်ထံန့ၣ် အိၣ်ဒီးထံကျိဖိဖဲန့ၣ်တဘိယ့ၣ် ဆှံတံၢ်လီၤတၢ်တဲဝဲ, ဝါ တဘျီဒီး အဝဲဟံးန့ၢ်ဝဲတၢ်ဖိတၢ်လံၤလံ, အကုဖိအဃဲၤဖိ, တဘျီန့ၣ် အဝဲကၠီထီၣ်လၢအိၣ်ဆီဒၢတဖျၢၣ်, အိၣ်ဆီဒၢခံးလၢညါန့ၣ် တၢ်တဲဝဲဒၣ်တမ့ၢ်ဒ်သိးခါခါအံၤဘၣ်, ခါအံၤပထံၣ်ဒီးယိၤတနီၤနီၤတၢ်သ့ၣ်မၤဒီးအိၣ်ဒီးပလ့အိၣ်ဘၢဝဲအိၣ်ဆၢထံၣ်ဧါ, ဝ့ၢ်ဒိၣ်ဝ့ၢ်ဆံးန့ၣ်, ဘၣ်ဆၣ်သနာ်က့န့ၣ် မ့မ့ၢ်လၢပှၤကညီတၢ်လၢညါလၢပျၢၤသ့ၣ်တဖၣ်န့ၣ် အဝဲမၤတၢ်လၢဝၣ်ပီၤလီၤနၤ, ဒီပုၢ်ဒီဝဲၢ်သ့ၣ် မၤလၢဝၣ်ပီၤလီၤ, တၢ်မၤဒ်ယတထံၣ်ဘၣ်နီတဘျီဘၣ်, လၢညါသ့ၣ်တဖၣ်န့ၣ် တဲလၢဝၣ်ပီၤသ့ၣ်တဖၣ်န့ၣ် ထံၣ်ဘၣ်နီတဘျီဘၣ်, ထံၣ်ဘၣ်လၢခံခါလီၤ. ဝါ အဝဲမၤတၢ်လၢအိၣ်ဆီဒၢန့ၣ် မၤဝဲလီၤ အဝဲလဲၤလီၤဖဲထံကျိနၢ်ပာ်ထံန့ၣ် အဝဲလဲၤထီၣ်ဃီၤဖဲထံကျိပူၤန့ၣ် မ့ၢ်ထံၣ်ညၣ်ဒီးလ့ကျီဝဲ မ့ၢ်ထံၣ်ဒ့ၣ်ဒီးပှီၤန့ၢ်ဝဲ မၤဝဲန့ၣ်, အဝဲလဲၤထီၣ်ဃီၤ လဲၤထီၣ်ဃီၤ လဲၤထီၣ်ဃီၤ လဲၤထီၣ်ဃီၤန့ၣ် ပှၤအတၢ်န့ၣ်ကဘၣ်လၢ 9 နၣ်ရံၣ်လံ, 9 နၣ်ရံၣ်ဘျဲၣ်ဘျဲၣ်ဝဲနၤဧၢ, ကွၢ်လီၤအကုပူၤန့ၣ် တၢ်တဲဒ့ၣ်ဖိညၣ်ဖိ ဆွဲၣ်ဖိတဒီဖိ ပှၤန့ၣ်တဘျုးနၤ, ပှၤဘၣ်ပိာ်နၤ ယိၤအီၣ်ဘၣ်ဒီးကသူဒီးဟီဘီၣ်ဒီးလံနၤဧၢ, ကွၢ်လီၤဝဲမုၢ်နၤခီယီၤလံ တမံၤမံၤဒီးကဘၣ်က့ၤဒီးလီၤ. တဘျီတၢ်န့ၣ် ဖါတံၢ်တဂၤန့ၣ် အဝဲဟဲက့ၤဝဲနၤ, ဟဲက့ၤဒီးဟဲက့ၤ, ဟဲက့ၤန့ၣ် သူၣ်ဖှံသးဖှံဒီး ဆိကမိၣ်လၢသးဝဲဒီး မ့ၢ်ဒ့ၣ်အီၣ်ဒ့ၣ်န့ၢ်အီၣ်ညၣ်ဒီး သးဖိသးမါဝဲပျးဝဲသးခံဒီး တၢ်ကသူၣ်ခုသးခုနၤ, ဟဲက့ၤ, ဟဲက့ၤ ဟဲက့ၤန့ၣ် တၢ်တဲဘူးထီၣ်လၢအဃုာ်နၢ်ပာ်ထံလံနၤဧၢ, ဘူးထီၣ်လၢအဃုာ်နၢ်ပာ်ထံန့ၣ် တၢ်တဲဝဲဘၣ်ဒီးတၢ်တနံၤန့ၣ်နာ်က့သ့ၣ် အကိးနံၤကၢ်နံၤ, ဘၣ်လၢမုၢ်နံၤကတၢၢ်ယၤတဲတဘၣ်ဘၣ်, ဟဲက့ၤလီၤဖဲတၢ်လီၢ်တတီၤန့ၣ်ဟီဒုန့ၣ် မၤသးတၢ်ခဲတစဲးဝဲဒၣ် မ့ၢ်ဂုၢ်တဘိန့ၣ်အိၣ်ဒီးဖးလဲၣ်သ့ၣ်ညါဘၣ်, မ့ၢ်အိၣ်လၢတပှီၤလၢ် အိၣ်လၢသ့ၣ်ကဆိးဝၣ်ကဆိးအတဲတဘၣ်ဘၣ်, အဝဲဟဲက့ၤယိထီၣ်ဖဲန့ၣ်ဒီး ဂုၢ်တဘိန့ၣ် ဘၣ်ဒီးဒၣ်ဖုးကပျၢ်ကယၤန့ၣ်, ဂုၢ်မနုၤလၢယတဲတဘၣ်ဘၣ်နၤ, တၢ်ဖျးဝဲခီဒီးဆူ ဝဲပှၤပျဲၢ်ကိးပသူ လ့ကွၢ်ဝဲချၢ ဂုၢ်တဘိန့ၣ် တၢ်ဘျီလီၤမး တၢ်လဲၤမၤသူသူသူနၤ ဂုၢ်တဘိန့ၣ်, အီတဘျီန့ၣ် ဖါတံၢ်အီၤန့ၣ် အိၣ်ဆီဒၢလီၤလီၤတဲာ်ပူၤဒီး, လီၤတဲာ်ပူၤလီၤဒီး အကုၢ်သ့ၣ်ရ့းလီၤလၢကၠီညါန့ၣ် လီၤဆံးဖဲကပိာ်ကပၤန့ၣ်, ကၠိဖိန့ၣ် ဖါတံၢ်အီၤန့ၣ် ကိးပသူတက့ၢ်လၢၤဒီး, မဲာ်ခံးသူဒီး မဲာ်ခံးသူဒီးတၢ်သံနၤ, သံလီၤဒ်မၤတဘၣ်လၢၤ, မ့ၢ်အဖိမါဒ်အိၣ်လၢခံန့ၣ်တကျၢၤဘၣ်, တဘျီန့ၣ်မုၢ်ဂၤန့ၣ် အိၣ်ထီၣ်က့ၤဒီးအဖိမုၣ်တဂၤန့ၣ် မၤဝဲဒ်သိးမုၢ်ဆ့ၣ်မုၢ်ဂီၤ ဒ်သိးလၢညါမၤဝဲပူၤကွံာ်န့ၣ်, အိၣ်ဒီးဖဲန့ၣ် တနံၤဘၣ်တနံၤ, တသီဘၣ်တသီနၤ, အပှၤ တဘျီဒီးတၢ်တဲအိၣ်ဝဲဒၣ်န့ၣ် ပှဲၤဒၣ်တနွံလံဒီး, အမါန့ၣ်န့ၣ် ဆိကမိၣ်တၢ်လီၤမၢကမၣ်အံၤနၤ, ကိးဘျီကိးဘျီန့ၣ် တနွံမ့ၢ်ပှဲၤန့ၣ် သးဝၤန့ၣ် ဟဲက့ၤဟံးအီၣ်တၢ်အီၣ်တၢ်အီမးမးလီၤနၤ, ဒီးတၢ်တဘျီညါအံၤ တနွံပှဲၤလံဒီး တဟဲက့ၤပၢၢ်ထီၣ်ဒံး, မ့ၢ်အတၢ်ဖံးတၢ်မၤအါဟီဧါ, တဘျီဝဲအိၣ်ဒီး, အိၣ်အိၣ်တၢ်ဆၢကတီၢ်န့ၣ် လဲၤတရံးသးဝဲန့ၣ် ခံသီ သၢသီလွံၢ်သီလံနၤ အဟ့, အဖိမုၣ်မးန့ၣ် တၢ်လီၤကမၢကမၣ်ဘၣ်န့ၣ်ဒီး တၢ်တဲအီၤမိၢ်, ဒီးဖဲလဲၣ်ပၢ်ပၢ်ရၤဒီးတၢ်အံၤဒီး, အလဲၤလၢဃုာ်ဒီး ကိးဘျီကိးဘျီန့ၣ် တနွံတဘျီန့ၣ် ဟဲက့ၤဟံးအီၣ်တၢ်အီၣ်တၢ်အီမးမး အံၤတနွံဘျဲၣ်ကဘိးထီၣ် ခံနွံလံဒီး, မ့ၢ်အဘၣ်တၢ်မံၤမံၤဟီဧါ, တသ့ၣ်ညါဘၣ်နၤ အမိၢ်န့ၣ် သူၣ်ချံလီၤသးချံလီၤ ဘၣ်ဒီးဘၣ်ဒီးတၢ်မံၤမံၤဟီဧါ, ကဲတၢ်တဲအဖိမုၣ်နီၤ မိၢ်တဲ, ပလဲၤဆီလၢနပၢ်ဃုာ်ဒံး, ပကလဲၤဃုဆီဘျးဘျးဒံး, မ့ၢ်အမၤဝဲကလဲၣ်အီၣ်ဝဲကလဲၣ် တဲဟဲက့ၤဟံးအီၣ်တၢ်အီၣ်တၢ်အီန့ၣ် မ့ၢ်ဘၣ်တၢ်မံၤမံၤဟီဧါ, န့ၣ်ဒီးပသူၣ်ကိၢ်သးဂီၤလၢအဂီၢ်ယဲဒီး ကဲမိၢ်တဲပလဲၤတခီ တၢ်ပိာ်မုၣ်န့ၣ် မိၢ်နၢ်လိၤနီၤယဲနၤ, ပျးထီၣ်ဝဲမိၢ်ခံဒီးလဲၤဝဲဒီးပိာ်မုၣ်ခံဂၤန့ၣ်, တၢ်မၤကဘၣ်လဲၤလဲၤဃုာ်ဒီး, ဘူးထီၣ်လၢအနၣ်ရံၣ်ယဲနၤ, ပှၤတဘျီန့ၣ်ဝဲလဲၤ, လဲၤဒီးလဲၤ, လဲၤဒီးလဲၤနၤ, လဲၤလဲၤတၢ်ဘၢၣ်စၢၤန့ၣ် ထံၣ်လၢပှၤဒူဖိတဝီဖိဟးဃုအီၣ်ဃးတၢ် လဲၤလၢဃုာ်လၢသ့ၣ်ဟဲက့ၤဒီး အိၣ်ဖၠးပူၤတီၤပူၤတီၤနၤ ဖျီၣ်ထီၣ်ဝဲဒီမုၢ်ပှၢ်ဒီဖိပှၢ်, ဒီးသုတထံၣ်ဘၣ်ယဝၤတဂၤန့ၣ်ယါ သုတိၢ်ဘၣ်တၢ်ယၤ ဒီးနဝၤဘၣ်လီၤ, ဘၣ်မနုၤလဲၣ်ဘၣ်မနုၤ ယတဲယၤတဘၣ်ဒံးဘၣ်တဲဝဲ, တၢ်မၤဒုးတၢ်တနွံဘျဲၣ်ဘျဲၣ်လံဒီး တဟဲက့ၤဟံးအီၣ်တၢ်အီၣ်တၢ်အီဒံးဒီးတဲဝဲ, သ့ၣ်ညါဘၣ်ဒီးဒီမုၢ်ပှၢ် ဘၣ်ဒီးတၢ်တီၤညါအံၤတၢ်ဒီးအဘုန့ၣ် လၢညါတတီၤဒီး သးလဲၤစးဘၣ်တၢ်လၢအဃုာ်နၢ်ပာ်ထံးတဘျီဒံးကဲ, အဘုန့ၣ်ဘီဂ့ၤမးဒီးထိၣ်ပိာ်ဝံၤဧါ မ့ၢ်ထိၣ်ပှ့ၤသ့ၣ်တဖၣ်န့ၣ် ဟဲလီၤအီၣ်ဘုကစၢ်ဘံဘူစၢၤသၢတချုးတဒါဘၣ်, အဘၣ်နီတမံၤက့ပၠးလဲၣ်နၤ သးဆိကမိၣ် သးမုၢ်လၢ်က့လီၤမး ဒီမုၢ်ပှၢ်တဲဝဲ, တဘျီဆဲးလဲၤဒီးဆူညါနီၤ ဒီဖိမိၢ်ခံဂၤန့ၣ်, လဲၤ, လဲၤလဲၤလဲၤတုၤလီၤဖဲအဃုာ်ပူၤန့ၣ် ကွၢ်ဖှၣ်ဘုသၣ်ဒီးဂ့ၤမးနၤဝဲနၤ ပှၢ်တချုးတချုးချုးတၢ်ကိးဘိလီၤဘျးလံနၤ အိၣ်ဒီးက့ၤလၢကဘၣ်ကိးလီၤဒၣ်န့ၣ် ဆၢကတီၢ်ဘၣ်လံနၤ ကဘၣ်ကိးန့ၣ် တဘျီဒီးဝဲ မ့မ့ၢ်လၢအဖိမုၣ်န့ၣ် လဲၤတုၤဝဲပၢ်, ဝဲပၢ်ဧၢ, ကိးဝဲအပၢ်န့ၣ် အပၢ်တကိးဆၢယံၤဘၣ်, ဒီးအမိၢ်ဒီးလဲၤထီၣ်တုၤလၢဒၢးပူၤဒီး ဖဲလဲၣ်ပိာ်ဖုပှၢ်ဧါ, ဝဲပိာ်ဖုပှၢ် အိၣ်ဘှ့ၣ်ယုၢ်လီၤနၤ တၢ်တသီၣ်တၢ်တသဲ တၢ်တစံးဆၢအီၤတၢ်နီတမံၤဘၣ်နၤ, မ့ၢ်အဒီမုၢ်ဖိမိၢ်ခံဂၤန့ၣ် ဆိကမိၣ်မ့ၢ်သးပၢ်န့ၣ်ကိးဘုဟါ, ကွၢ်ဝဲဒၣ်လၢအဘုကွၢ်ကၠိလၢအယံၤန့ၣ် လၢဝဲဒၣ်ဃုာ်ခိၣ်ဒီးဃုာ်ခံန့ၣ် တထံၣ်လၢတၢ်ဃိးတၢ်သီၣ်တၢ်သဲတၢ်နီတမံၤ, အမိၢ်ဒီးအီၤခဲန့ၣ် လဲၤထီၣ်ဝဲဒဲပူၤနၤ, လဲၤထီၣ်တုၤဝဲဖဲဒဲပူၤဒီး ကွၢ်ဝဲဒီးပှၤကူပှၤကညီတအိၣ်နီတဂၤယဲဘၣ်, လဲၤကွၢ်ကဒီးလၢတပၢၤ မ့ၢ်တပၢၤပူၤဒီး မဲာ်ဆွံန့ၣ်အိၣ်ထီၣ်တလိၣ်န့ၣ် ထီဘိတကဲလံဒီး တဘျီန့ၣ် အမိၢ်န့ၣ်ကွၢ်တၢ်ဖဲဟံၣ်ပူၤဃီပူၤန့ၣ် မ့မ့ၢ်လၢအဖိမုၣ်န့ၣ် စံၣ်လီၤဖဲကီၢ်လါဒ့န့ၣ်, နဲစၢ်ကွၢ်လၢအဃုာ်နၢ်ပာ်ထံနၤ, အဝဲဟးလူၤစၢ်ကွၢ်တၢ်ယၢ်ဟီ, ယၢ်ဟီယၢ်ဟီလၢၤဘၣ်လၢဃုာ်နၢ်ပာ်ထံဖဲအပၢ်သံလီၤတတီၤန့ၣ် ဝ့ၢ်တကၠိဖိန့ၣ် ဝဲထံၣ်ဒံးဝဲဖုမၤဆၢဖုနၤ ကိးပသူလီၤလံ, ကိးပသူလီၤဒီး အမိၢ်တဲအီၤ ဖိမုၣ်နီၤ နဘၣ်လီၤ ဖိမုၣ်န့ၣ် ကိးပသူဟီသီၣ်ဖးဒိၣ်ကံနၤ, ဘျီန့ၣ် အဝဲစံၣ်လီၤ တိၢ်တၢ်လဲၤထီၣ်နံၣ်န့ၣ် ပၢ်မုၢ်ကွၢ်ကံလဲၤစံၣ်လံန့ၣ် လဲၤစံၣ်မးတိၢ်တိၢ်တုၤလီၤန့ၣ် အဝဲထံၣ်ဒီးပှၤသံကၠိတဂၤန့ၣ်ဒီး ကွၢ်အုၣ်ပိာ်ဒီးလၢအီၤတကဲလံဒီး မဲာ်သၣ်ဒ်နကွၢ်တဘၣ်ဘၣ် မ့ၢ်ကၠီၤသူကၠီၤဝါ တၢ်မဲာ်ကွၢ်လၢဆ့ကူဆ့ကၤဒီး ဒီးအကုဒီးတၢ်ဖိတၢ်လံၤဒီး သးဝးဝဲတကျီဃီ, အကုဘုန့ၣ်ဘၣ်ဃးလၢဒ့ၣ်ဖိညၣ်ဖိသ့ၣ်ဒီး အီၣ်တက့ၤလၢအဃ့ခွဲသၣ်ဘျါဖီမနၤဖီဒီးလၢထီၣ်မနၤထီၣ်နၤဧၢ, ဝဲမုၢ်ကွၢ်ကံန့ၣ် ဃီလဲၤလိၤဒီးတၢ်န့ၣ် ပှၤအိၣ်ဒီးအဝၤတအိၣ်ဒီးဖိဒီးမုၢ်လံ အဝၤန့ၣ်သံသဒၣ်အီၤနၤ, ပှၤမုၢ်ကွၢ်ကံန့ၣ်ထီၣ်လိာ်သးန့ၣ် ပှၤဃီလဲၤလိၤနၤ တဘျီဒီး ဖိမုၣ်န့ၣ်ကသ့ၣ်ဃီဝဲကံလီၤ တၢ်ပှၤပၢ်သံ နၤဂ့ၤပှၤဂ့ၤဒုးဃီဝဲသ့ ပှၤသူၣ်ဘၣ်ဖှီၣ်သးဘၣ်ဖှီၣ်ခဲန့ၣ်မၤတဘၣ်နၤ, တဘျီဒီး မ့မ့ၢ်လၢအမုၢ်အီၤန့ၣ် ကွၢ်ဃီၤတၢ်တၢ်ကဲဖိမုၣ်နီၤ, တမံၤတမံၤန့ၣ် အိၣ်ခိးဝဲဒၣ်နပၢ်ဖဲထံနီၤ တၢ်တဲအီၤ သးကက့ၤလီၤလၢတဝီပူၤတဘျီ ကက့ၤတဲကျၢၤဝဲတဝီသးပှၢ်ဒီးပှၤဒူဖိတဝီဖိ, အဖိမုၣ်န့ၣ် တၢ်န့ၣ်တဲဝဲဒၣ်တပျံၤတၢ်ကြီကြီယဲၢ်ဘၣ်နၤ တၢ်မုၢ်ဆါခီယဲၢ်န့ၣ်, တဘျီန့ၣ်အမိၢ်န့ၣ်က့ၤကံၣ်လံ, က့ၤကံၣ်ဒီးက့ၤကံၣ်, က့ၤကံၣ်က့ၤကံၣ်က့ၤကံၣ် ပှၢ်မ့ၢ်တဲလၢဖုၣ်န့ၣ် က့ၤကံၣ်တုၤလၢဝဲဒူပူၤသဝီပူၤယဲၢ်နၤ, က့ၤကံၣ်တုၤဝဲဒူပူၤသဝီပူၤဒီး လဲၤကံၣ်ဘျီဃီလၢသဝီသးပှၢ်ဟံၣ်န့ၣ် လဲၤကံၣ်တူၢ်တူၢ်ကိးဝဲဖု, ဝဲဖုဖးဒိၣ် လီၤမတၤတဂၤဟဲကံၣ်ကိးပသူကိးပတီၤတၢ်လီၤတၢ်လံၤမုၢ်, ကွၢ်ဘၣ်လၢမုၢ်ဂၤတဂၤန့ၣ်နၤ, ကွၢ်မုၢ်အဖိလီၤ တၢ်တဲအီၤဖိဒိၣ်မုၣ်ဘၣ်မံၤမံၤအီၤတ့ဒဲး, တၢ်လံၤမုၣ်, ဖုဒဲး ဘၣ်မံၤမံၤအီၤ, တဝဲအံၤဒ်သးဝးသံလံ, တမံၤတမံၤဒီးဃ့န့ၢ်ဝဲသးလၢပှၤဒူဖိတဝီဖိတၢ်မၤစၢၤဒုမး, မ့ၢ်လဲၤဟံးက့ၤသးဝးကၠိတထံၣ်တၢ်တဲအီၤ, ဟါ, ဒ်နဝဲတၢ်ဘၣ်မနုၤလီၤတၢ်လံၤမုၣ်, တယၤတဘၣ်ဘၣ်ဒိဒၣ်အံၤဒ်သံအိၣ်ပှဲၤဒီးတဘျုးနံၤတဘျုးသီလံ, ပှၢ်တဝီသးပှၢ်န့ၣ်တမၤယံာ်မၤနီၢ်သးယဲၢ်ဘၣ်, ဒီးအိၣ်ထီၣ်ကျိးယဲၢ်လၢနၤ, ဒီးအိၣ်ထီၣ်ညါကျိ, ကျိ, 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 ကျိန့ၣ်, ဖၠါဖိန့ၣ် ပှၢ်ပှၤဒူဖိတဝီဖိဒီးအိၣ်ဃုအီၣ်ဃးတၢ်ဖဲတၢ်ခိၣ်တၢ်ဃၢၤန့ၣ် ဟ့ၣ်, တဘျီတၢ်အံၤမတၤဒုး, ကဲထီၣ်သးတခါလီၤ, တဝီသးပှၢ်ဒီးတိဒိထီၣ်ကြီကျိးလၢ ဝဲဒၣ်ကလဲၤတဲာ်လၢတၢ်ပူၤဂီၤနီၢ်ကယဲၢ်နီတဘျီဒီး ဝံၤ, တဘျီန့ၣ်ပှၤဟဲက့ၤ, နဟဲက့ၤယဲက့ၤလီၤ ဖီတၢ်တဲအီၤဖု, မ့ၢ်တဒိကျိးဟဲ မ့ၢ်သိၣ်ချ့လီၤသးချ့လီၤရၤလီၤနၤအံၤ ဘၣ်မံၤမံၤအီၤ, အပှၤ, ကဲတၢ်တဲအီၤဖိသ့ၣ်လံၤသ့ၣ်ဧၢ, အံၤဒ်ပှၤဖုဒုးကတဲသုတၢ်ကစီၣ်လၢတမုာ်ဂၤတခါ, တၢ်အံၤဒ်တၢ်လံၤမုၣ်ဂၤဒ်အဝၤဒ်သံလံ တဲဝဲဒၣ် ဟါ, ဘှ့န့ၣ်သီၣ်ညါပလုာ်ပလၢ် တဲဝဲတဲအါတဲကၢ်ဒုးကဲပကလဲၤပကလဲၤ ပကလဲၤသကိးလၢအဃုာ်တတီၤန့ၣ်တၢ်တဲအီၤ အပိာ်မုၣ်န့ၣ်အိၣ်ခိးထီၣ်လၢနတဂၤလီၤ ပလဲၤတခီ, အိၣ်ကွဲသးဝဲန့ၣ် လဲၤဝဲဒ်သိးသိးန့ၣ် တဲဝဲလဲၤဃူဃူလီၤဒၣ်တၢ်တဲဝဲ, တဘျီန့ၣ်တမ့ၢ်လဲၤဃူဒီးရဲၣ်သးတဂၤတဂၤယဲၢ်တမ့ၢ်ဘၣ် မ့ၢ်လဲၤန့ၣ်လဲၤဒ်သိးသိးလီၤ တဘျီန့ၣ်အဝဲသ့ၣ်န့ၣ်လဲၤ, လဲၤလဲၤလဲၤတုၤ, လဲၤတုၤန့ၣ်ကွၢ်ဒီး မ့ၢ်ဝဲကဲဃဲ, နကွၢ်တၢ်ပာ်တၢ်နအုၣ်နပူၤဝဲ တနီၤနဘၣ်ပံာ်ထးခိၣ်ဘီတအိၣ်တကဲမၤဘၣ်, တဘျီန့ၣ်ပှၤဘိၣ်ထီၣ်က့ၤဝဲ ပှၤမၤဝဲမူနီၢ်လၢပှၤဟဲက့ၤယီၤဝဲနၤ, ဟဲက့ၤယီၤ, ဟဲက့ၤဟဲက့ၤယီၤတုၤလီၤဖဲဒူပူၤတဝီပူၤလီၤဒီး ပှၢ်ပှၤမၤတၢ်န့ၣ်အခီန့ၣ်မူမူနီၢ်နီၢ်, ပှၤမၤန့ၢ်န့ၣ်အခီန့ၣ် ပှၢ်ပှၤဘၣ်ပံာ်မူနီၢ်နီၢ်ဧၢ, ပှၤနအုၣ်တၢ်ဖီညါ, တၢ်ပှၤသံတဂၤခံသီသၢသီလွံၢ်သီဒီးနအုၣ်ဝဲဒီး တဘျီတဘျီန့ၣ်န့ၣ် ပှၤဟ့ၣ်ဂံၢ်ဟ့ၣ်ဘါဝဲမုၢ်ဂၤတဂၤန့ၣ် ပကကိးက့ၤလၢမုၢ်ဂၤမုၣ်ကမဲနၤနီၤ, တၢ်ဝၤသံလံဒီး, ပှၢ်မုၢ်ဂၤမုၣ်ကမဲန့ၣ် ဃီဒီးဖဲညါ, ဒီးဒိၣ်မုၢ်ပှၢ်ဒိၣ်ဖုပှၢ်တၢ်တဲအီၤ ဒိၣ်မုၢ်ပှၢ်ဧၢ မၤတသ့မၤတဘၣ်လၢၤဘၣ်တၢ်တဲအီၤ, ခါခါအံၤဒီးနဝၤဒုးဒိၣ်ဖုဒုးလဲၤပူၤကွံာ်ဝဲလံ ဘၣ်ဆၣ်သနာ်က့န့ၣ် ခါဒုးနဲနသးနံၣ်ဒုးဘီၣ်ဒုးဘီလီၤ တၢ် 30 ဘျဲၣ်လီၤဒီး, ပှၤဒုးလၢခံဒုးဃုဘၣ်လီၤ မ့ၢ်တဝဲတဘၣ်နီတမံၤဘၣ်, ခါခါဒီးနဘၣ်ပာ်သးမ့ၢ်ဆူၣ်အီၤတၢ်တဲဝဲ, အိၣ်ဒီးနဖိမုၣ်တဂၤဒီး နကဘၣ်အံးထွဲကွၢ်ထွဲအီၤ တၢ်တဲအီၤ ကုကုဒီးနမ့ၢ် တအံးထွဲကွၢ်ထွဲဒီးပၢ်သံနာ်က့သ့ၣ်ဒီး တၢ်သူၣ်ကိၢ်သးဂီၤအိၣ်ဒီးတၢ်သူၣ်တမုာ်သးတမုာ်ဘၣ်, ပှၢ်ပှၤဟ့ၣ်ဂံၢ်ဟ့ၣ်ဘါ နဟ့ၣ်ဂံၢ်ဟ့ၣ်ဘါလီၤဒီး, ကနၣ်ဒီးမ့ၢ်ယ့ၣ် တၢ်အိၣ်မူဒီး တၢ်ပှၤက့ၤလီၤဒီးကဘၣ်က့ၤလီၤ ပှၤလၢအိၣ်မူသ့ၣ်တဖၣ်ဒီး ကဘၣ်ဖံးကဘၣ်မၤအီၣ်တၢ်, သူၣ်ဘၣ်ဖှီၣ်သးဘၣ်ဖှီၣ်လဲၤလိာ်ဒီးတၢ်ဖံးတၢ်မၤဒီးတကဲထီၣ်ဘၣ်နီၤ န့ၣ် တဘျီန့ၣ် ပှၤလဲၤဖံးန့ၢ်ဖုသီခါပှၢ်န့ၣ်, ဖုသီခါပှၢ် ပတဲပှၤဟဲမၤဂ့ၤမၤဝါခံဝံၤန့ၣ် ဆၢကတီၢ်ခါန့ၣ် တဝီဘၣ်တဖျၢၣ်ဖျၢၣ်န့ၣ် သီခါတအိၣ်ဘၣ်. မ့မ့ၢ်ကနဲတဝီဖိဖျၢၣ်န့ၣ် သီခါန့ၣ်အိၣ်တပၤမးယဲလီၤ. လၢတၢ်လီၢ်ဃၣ်ဃၢၤန့ၣ် သီခါတအိၣ်သ့ၣ်တဖၣ်န့ၣ် အါတက့ၢ်လၢပှၤဘါသ့ၣ်ခိၣ်မုၣ်ဃါ, ဘၣ်ဃးလၢပှၤအီၣ်ဃ့အီၣ်ကွၢ်အိၣ်တၢ်တၢ်သ့ၣ်တရၢန့ၣ်လီၤ. မ့ၢ်သဝီတဖျၢၣ်အံၤန့ၣ် အိၣ်တၢ်တပၤမးန့ၣ် ပှၤတဃဲဃုပီဘၣ်ယဲလီၤ. ဝဲဒၣ်တၢ်တဲဝဲတုၤလၢပှၤမၤဂ့ၤမၤဝါ ပှၤမၤဘူၣ်မၤဘါဝံၤနီၤ ပှၤလဲၤဒွဲထီၣ်ဘျီဒ်န့ၣ်, ဝါ မုၢ်ပှၢ်ကံန့ၣ် ကဘၣ်အိၣ်လီၤတဲာ်က့ၤဒီးအဖိမုၣ်န့ၣ်, မ့မ့ၢ်လၢအဃုာ်လၢအသံၣ်မၤဘၣ် တဘျီဒီးပှၤဟ့ၣ်ဂံၢ်ဟ့ၣ်ဘါဘၣ်နီတမံၤဘၣ်နဘုနဟုန့ၣ်, အဃိန့ၣ်ဒီး ပကကိးစၢၤလိာ်သး တၢ်ကိးဒီးကိးကးလီၤ. ပှၢ်တုၤလၢ န့ၣ်ဝဲဒၣ်မုၢ်နံၤမုၢ်သီဘၣ်လံ ဘၣ်ကိးဘုကိးဟုန့ၣ် ပှၢ်နၤကိးစၢၤယၤကိးစၢၤ နၤကိးစၢၤယၤကိးစၢၤ ပှၢ်ပမ့ၢ်တဲလၢဖုန့ၣ် ကိးဘုဝံၤ တၢ်ဖံးတၢ်မၤလၢတၢ်ကိၢ်ခါဘၣ်ဃးလၢဘုဟုတခါန့ၣ်ဒီးဝံၤမးယဲလီၤနၤ. တုၤလၢဝံၤလီၤဒ်န့ၣ် မုၢ်ပှၢ်ကံန့ၣ် တၢ်တဲဝဲဒၣ် အိၣ်လီၤတဲာ်က့ၤဒီးအဖိမုၣ်န့ၣ် မုၢ်ဂီၤခီမုၢ်ဂီၤခီ တၢ်တဲဝဲဒၣ် ဝဲထၢပျၢ်မဲာ်ပျၢ်နါ ဖီတ့ၢ်အီၣ်တၢ်မ့ၢ်ဝံၤန့ၣ် အီဒီးအဖိမုၣ်ဟဲန့ၣ် လဲၤထီၣ်လၢဖၠါန့ၣ်နၤ, လဲၤထီၣ်ဆှၢန့ၢ်သီခါဆိန့ၣ် တၢ်သီခါဝဲတၢ်ညါပှၢ်တလၢာ်လံ ကဟးဒီးစိဒီး အတၢ်အိၣ်ဆူၣ်အိၣ်ချ့ဒီး တဂ့ၤထဲန့ၣ်တဲယဲၢ်ဘၣ်နၤ ဖုသီခါပှၢ်တပၤ လၢစုကမဲခီၣ်ကမဲတကဲဒီးကိးကိးခဲခဲမးယဲလီၤနၤ. ဘၣ်ဆၣ်သနာ်က့ဒီး ဒီဖိမိၢ်ဟဲန့ၣ် လဲၤထီၣ်လၢဖၠါထီဘိ လဲၤခွဲလီၤ လဲၤထိလီၤ မၤဝဲဒၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီနၤ. ပှၢ်မ့မ့ၢ်လၢမုၢ်ဂၤဝဲဒၣ်မုၣ်ကမဲတဂၤန့ၣ်ဒ်န့ၣ် ပှၢ် အကျီၢ်န့ၣ်အိၣ်ဒၣ်ခံဒုဧါ အကျီၢ်န့ၣ်အိၣ်တခိၣ် တၢ်မၤဒီးအဒိၣ်မုၢ်ပှၢ်ဒိၣ်ဖုပှၢ်န့ၣ် အိၣ်ဖဲန့ၣ်တဒၢခံဒၢယဲၢ် တၢ်ဟဲဃ့ငါဝဲဒၣ်အကျီၢ်ပနၢ်န့ၣ် အကဘၣ်ထဲဒၣ်လၢဝဲတကပၤနီၤဒ်န့ၣ် လိၣ်ဘၣ်ကျီၢ်လိၣ်ဘၣ်ပနၢ် ဘၣ်ဃးလၢဘၣ်ယိၤတၢ်သ့ၣ်မတၤဒီးကျီၢ်အိၣ်ယဲၢ်ဒံးဧါ. အဃိန့ၣ် အကျီၢ်တအိၣ်ဘၣ်ဒီး အဝဲဘၣ်ဟဲဃ့လၢမုၢ်ဂၤမုၣ်ကမဲအိၣ်န့ၣ် တုၤလၢမၤမ့ၢ်ဝံၤဒီးတစူၤဒီး မ့မ့ၢ်ဒီး ယဲၢ်နၤဒီးယဲၢ်နၤ နၤ 10 ဒီးနၤ 10 မ့ၢ်လဲၣ်တလၢလၢဃ့နၤ 10 ယဲၢ်န့ၣ် အတၢ်န့ၣ်မၤဝဲယဲၢ်န့ၣ်နၤ. မၤထီၣ်ဖဲန့ၣ်တနံၤဘၣ်တနံၤ တသီဘၣ်တသီနၤ ပှၤ တဘျီဒုးဖုသီခါနၢ်ကသ့ ဘၣ်တနံၤန့ၣ် ဘၣ်ဖဲအဝဲအီၣ်ဆိမူၣ်ထူၣ်ခါဝံၤန့ၣ် အဝဲဆ့ၣ်နီၤဆိကမိၣ်တၢ်ယါဟီ ယါဟီ ယါဟီနၤ သးဝဲဒၣ်သးသးပှၢ်တၢ်သးညါပှၢ်ထီၣ်ဖးဒိၣ်လံမး, တၢ်အံၤဒီးတၢ်ဆူးတၢ်ဆါအီၣ်ပၠးကိးကိးခဲခဲဘၣ်ယဲဒုး, ခိၣ်လီၤဘၢဒုးစ့စ့မီၤ မၤတယာ်တဘၣ်လၢၤဘၣ်, အံၤသးခိၣ်မ့ၢ်လီၤဘၢဒုး ဖၠၣ်တဖျၢၣ်ဒုးမ့ၢ်ပှၤပၢပှၤတြၤဝဲကသ့ဒီးယါနၤ, တဘျီကွၢ်ဃီၤမုၢ်ဂၤမုၢ်ကမဲမဲာ်သးန့ၣ်, တၢ်တဲအီၤတကးမုၣ်ပှၢ် တ့ၢ်ဘၣ် တၢ်တဲအီၤဘၣ်လီၤဖုသီခါ, ကဲနမံၤမ့ၢ်အံၤန့ၣ် နက့ၤလီၤလၢသဝီပူၤန့ၣ် က့ၤတဲကျၢၤဝဲဒၣ်တဝီသးပှၢ်န့ၣ် တဲဝဲဒၣ်အံၤဒုး မ့ၢ်ဟဲထီၣ်လၢသးအိၣ်တကၠိဖိ, ဟဲထီၣ်ဒီးပှၤသူၣ်က့သးပှၢ်တၢ်ဂုၤဂၤန့ၣ် ပှၤနီၢ်ဒိၣ်န့ၣ် ဟဲထီၣ်ခဲလၢာ်န့ၣ်အီၤ တၢ်တဲအီၤ, မ့ၢ်အဝဲတကးက့ၤကးကီယိာ်ဘၣ် အၢဒီး ဘၣ်လီၤဝဲဖုသီခါဝံၤလီၤဒီးက့ၤလီၤဝဲဒၣ်န့ၣ် မုၢ်ဂၤမုၢ်ကမဲတၢ်န့ၣ်, က့ၤလီၤ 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 တုၤဒၣ်ဖဲတဝီသးပှၢ်ဝံၤန့ၣ် တဲတၢ်တဲဝဲဒၣ်ဖုဖးဒိၣ်ဧၢ, အံၤဒုးဖုသီခါဒုးတၢ်မၢလီၤနၤ မၢနလဲၤထီၣ်လၢအိၣ်တဘျီဖိတဝဲ, မ့ၢ်မတၤဒုးတၢ်ဂ့ၢ်တၢ်ကျိၤဒုးယတဲတဘၣ်ဒံးဘၣ်, လဲၤထီၣ်ကိးဒီးပှၤဒူဖိတဝီဖိန့ၣ်အီၤ အ့ နတဝီသးပှၢ်န့ၣ် ကနၣ်ထံထီၣ်ယၢ်ဟီ, ယၢ်ဟီ ယၢ်ဟီ, ဒီးဖုသီခါတပၤအံၤဒီး လၢညါလံၤလံၤတမၢလီၤကြီဝဲကဲအံၤဘၣ်နၤ, မ့ၢ်မၢလီၤယဲမ့ၢ်တၢ်ဂ့ၢ်တၢ်ကျိၤအရ့ဒိၣ်အိၣ်ဟါ, တဘျီန့ၣ်တဝီသးပှၢ်န့ၣ် ဒိးထီၣ်ကျိးန့ၣ် ကိးထီၣ်လၢပှၤဒူဖိတဝီဖိန့ၣ် အဝဲသ့ၣ်သ့ၣ်န့ၣ် ဟဲထီၣ်ဝဲဒၣ်နၤ, ဘၣ်မနုၤဃိလဲၣ် သဝီတဖျၢၣ်န့ၣ် ဒုးအဲၣ်တၢ်ဘူၣ်တၢ်ဘါဂ့ၤမးနၤဧၢ, မ့ၢ်ဘၣ်ဒ်သိးလၢလါသံလါပှဲၤ နံၣ်ဒိၣ်လါထီန့ၣ် အဝဲသ့ၣ်သ့ၣ်န့ၣ် လဲၤမၤဘူၣ်မၤဘါလၢ ဖၠၣ်ပှဲၤဒီးတၢ်သူၣ်ဖှံသးဖှံ လဲၤမ့ၢ်တ့ၢ်ဒီဒီနၤပၢၢ်တုၤလၢမုၢ်ဂၤထီလီၤနၤ ခံန့ၣ်ခါဒုးဘၣ်ဃးလၢပှၤဂဲၤကရံၣ်လၢစးတကပၤဒုးတအိၣ်ဘၣ်, တၢ်သူၣ်ဝံၣ်သးဆၢမ့ၢ်မၤလၢအုၣ်ထၢဂဲၤကရံၣ်ဆးလၢဃၣ်ဃၢၤဒုးအိၣ်လီၤဒီး တၢ်မၤလၢဂဲၤစးခါန့ၣ်ဒုးတၢ်တဲတအိၣ်ဒံးဘၣ်နၤခဲန့ၣ်, ဝဲနၤတဘျီန့ၣ် အဝဲသ့ၣ်သ့ၣ်န့ၣ် လဲၤ လဲၤ လဲၤထီၣ်တုၤဝဲဖၠၣ်လီၤတံၢ် ဖုသီခါန့ၣ် အတၢ်ဆ့ၣ်နီၤအါထိးလၢဖဲတဘိဃဲ ဃဲဃဲလဲၤထီၣ်တုၤလီၤဒုး ပှၤဘါလီၤဖုသီခါဝံၤလီၤ ဖုသီခါန့ၣ် ကၠီထီၣ်မဲာ်သၣ်န့ၣ် တဘျီတဝီသးပှၢ်တၢ်တဲအီၤဖဲလီၤဖုသီခါ ဝဲမ့ၢ်နမၢလီၤဘၣ်မ့ၢ် တၢ်ဂ့ၢ်တၢ်ကျိၤအိၣ်ဒီးမံၤမံၤယါ တၢ်တဲတကးမုၢ်ပှၢ်တကးဖုပှၢ်သ့ၣ်ဧၢ, တၢ်တဲကနၣ်နီၤ, အံၤဒုးဖုသီခါဒုးကတဲပျးန့ၢ်သုတၢ်တမံၤ, ကဲ, အံၤဒုးဖုသီခါဒုးသူၣ်က့သးပှၢ်တၢ်လံ, တဲဝဲဒၣ်အံၤဒုးကက့ၤသဒၣ်န့ၢ်သုဒုးစ့စမီၢ်လၢဒုးတဲတဘၣ်ဘၣ်, ကဘၣ်ခဲမုၢ်ဆ့ၣ်ခဲမုၢ်ဂီၤဒုးတဲယၤတဘၣ်ဘၣ်. အဃိန့ၣ်ဒီးတချုးသးခိၣ်လီၤဘၢတဝဲန့ၣ် မ့ၢ်သုအဲၣ်ဒိးမၤတပှဲၤသုဒ်သုဖိပျဲကးထီၣ်တၢ်ဘီပျဲကးထီၣ်နဲၣ်မ့ၢ်အိၣ်ဒီးတဂၤယၤ, မ့ၢ်အိၣ်ဒ်န့ၣ် သုပျဲကးထီၣ်ဆိ, တၢ်တဲအီၤမ့တမ့ၢ်အသးခိၣ်မ့ၢ်လီၤဘၢဒုး သုဒ်သုဖိလၢခံသုကမၤတပှဲၤ သုကပျဲကးတၢ်ဘီနာ်က့သ့ၣ်တအိၣ်လၢၤဘၣ် တၢ်တဲအီၤ. ပှၤတနီၤနီၤန့ၣ်ကွၢ်သးမ့ၢ်အမံၤဒီးယဲၢ် ဖုသီခါန့ၣ်တဲအဘၣ်အံၤနၤ, ပှၤတဘျီန့ၣ်တဲသကိးတၢ်ဖဲန့ၣ် နံၤနူၤနံၤနူၤ ပှၤကကးတၢ်ဘီဒုးအိၣ်မးဖဲန့ၣ်လွံၢ်ဂၤယဲၢ်ဂၤယဲၢ်မး ဖိသၣ်သ့ၣ်တရၢန့ၣ် ဒီးမ့ၢ်ဘၣ်ဃးလၢပှၤမိၢ်ပှၤပၢ်သ့ၣ်တဖၣ်န့ၣ် တၢ်တဲအီၤဖုသီခါ မ့ၢ်ကဘၣ်ပျဲကးထီၣ် မုၢ်နံၤဖဲလဲၣ်တနံၤနံၤလီၤ. တၢ်တဲအီၤ ခုခုတနွံ, ခုခုတနွံဒီး ပကစးထီၣ်န့ၢ်အတၢ်ရဲၣ်တၢ်ကျဲၤလီၤ တဲအီၤ. န့ၣ် တဘျီန့ၣ် အဝဲသ့ၣ်န့ၣ်တဲသကိးတၢ်နၤ, တဘျီတဲသကိးတၢ်ဝံၤလီၤဒီးက့ၤလီၤဝဲဒၣ်န့ၣ်, က့ၤလီၤ က့ၤလီၤတုၤဝဲဒူပူၤတဝီပူၤန့ၣ် တၢ်ဖဲတချုးလၢတနွံပှဲၤထီၣ်ဘၣ်ဒီး ကဘၣ်ဟဲမၤ ကတဲာ်ကတီၤဘၣ်တၢ်ဖိတၢ်လံၤအိၣ်ယဲၢ်, တၢ်ဖၠါလၢညါနာ်က့သ့ၣ် အါတက့ၢ်လၢပှၤသူၣ်တခီ, ပှၤသူၣ်ဝဲဒၣ်ပနွဲၣ်, ပှၤသူၣ်ဝဲဒၣ်တကွံ, ဝဲအါရမး တၢ်လၢဖၠါန့ၣ်အကရၢဒီး လဲၤယဲၢ်နၤဧၢ အိၣ်နၤတၢ်တအိၣ်ဒီးဝဲန့ၣ် တနံၤဘၣ်တနံၤ တသီဘၣ်တသီနၤဧၢ, တုၤလၢပှဲၤထီၣ်တနွံဘျီန့ၣ် ပှၤဟဲထီၣ်လံ, ပှၤဟဲထီၣ်ပျဲကးတၢ်န့ၣ် ဖိဒံဖိသၣ်တၢ်ဘီန့ၣ် အိၣ်ဖဲန့ၣ်လွံၢ်ဂၤယဲၢ်ဂၤဃုဂၤနၤ, အိၣ်လွံၢ်ဂၤယဲၢ်ဂၤဃုဂၤန့ၣ် ပှၤပှၤမၤဘူၣ်မၤဘါ ပှၤဖီအီၣ်တ့ၤအီၣ်နၤဧၢ, ဒီးပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ဖီတ့အီၣ်တဝီဖျၢၣ်န့ၣ် မုၣ်ကနီၤဒုးအိၣ်မးလွံၢ်ဂၤယဲၢ်ဂၤ, ဖိသၣ်ခွါဒုးအိၣ်မးဃုဂၤနွံဂၤ တဝီလၢန့ၣ် အိၣ်ဃိးဖျၢၣ်နာ်က့သ့ၣ်ဒီး ဘၣ်ဃးလၢပှၤကညီနီၣ်ဂံၢ်ဒီး ဂၤ 20 30 30 ဘျဲၣ်ဘျဲၣ် အိၣ်ညါယဲၢ်နၤ လၢဖိဒံဖိသၣ် တနီၤနီၤန့ၣ် ဖိအိၣ်လွံၢ်ဂၤယဲၢ်ဂၤ, ပှၤကညီသူၣ်က့သးပှၢ်လၢညါဒီး တနီၤနီၤဝဲဟုးဒုးမၤဒံၣ်မၤဖိအီၤဒီးအိၣ်အါယဲၢ်, ဘၣ်ဃးလၢ ကသံၣ်အီၣ်လီၤတဲာ်ဖိ ကသံၣ်လၢအီၣ်ဒၢတန့ၢ်ဘၣ် တၢ်သ့ၣ်တရၢၢ်န့ၣ် တအိၣ်ဘၣ်မးနီၤ, အဃိန့ၣ် ပျၢ်ယဲၢ်န့ၣ် မ့ၢ်ဒၢတဒၢ တဒၢဘၣ်ဝံၤလီၤတၢ်န့ၣ် ဝဲတုၤလၢပှၤမၤဘူၣ်မၤဘါန့ၣ် ပှဲၤဒီးတၢ်သူၣ်ဖှံသးဖှံဂဲၤကရံၣ်ပာ်ပဝ့ၤ နံၤကဝဲၢ်ပျီကဒီနၤ, ပှၤတုၤလၢကးတၢ်ဘီဖိသၣ်တၢ်ဘီဝံၤဘျီန့ၣ်န့ၣ် တဘျီန့ၣ် အဝဲသ့ၣ်န့ၣ်ဘါလီၤဝဲသီခါဝံၤလီၤ သီခါန့ၣ်ဟီတရါ ထူၣ်ဖးသးကမဲာ်ဒၣ်ဝံၤလီၤဒီး ပှၤမိၢ်အပၢ်သ့ၣ်တဖၣ်န့ၣ် တၢ်တဲအီၤဖီလီၤဖုသီခါ, တၢ်ပှဲၤနံၤပှဲၤသီမးလီၤ ဖိသၣ်သ့ၣ်တဖၣ် တပှဲၤဖိသ့ၣ်တဖၣ် အဝဲကရီၢ်ဝဲဒၣ်န့ၣ်န့ၣ် အတၢ်ဒုးကဘၣ် 15 သီ တၢ်တဲအီၤတကးမုၢ်ပှၢ် တကးဖုပှၢ်သ့ၣ်, အီ မ့ၢ်မ့ၢ်မ့ၢ်တဝဲဒၣ်, ပှၤတဘျီန့ၣ် တုၤပှၤဒူဖိတဝီဖိသ့ၣ်တဖၣ်န့ၣ်က့ၤလီၤန့ၣ် အိၣ်ဒီးလၢတပှဲၤဖိသ့ၣ်တဖၣ်န့ၣ်, တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်တနံၤဘၣ်တနံၤ တသီဘၣ်တသီနၤ အဃိန့ၣ် ပကတဲညီလၢအဖုၣ်လီၤ ခုဒုးပှၤကနၣ်တကဲဘၣ်ဖုဝဲဒီး ဝဲနၤ, အဝဲအိၣ် အိၣ်အိၣ်ဒီးတၢ်န့ၣ် 15 သီပှဲၤထီၣ်လံ, 15 သီပှဲၤထီၣ်လီၤဒီး ပှၤဒူဖိတဝီဖိဒီးတဝီသးပှၢ်ဒီးသူၣ်က့သးပှၢ်န့ၣ် ဟဲထီၣ်န့ၣ်, ဟဲထီၣ်တုၤဝဲဖၠါလီၤန့ၣ် ပှၤဖုသီခါန့ၣ် ထူၣ်ဖးသးကမဲာ်ဟီတရါဒီး ဟ့ၣ်လီၤတၢ်ဆိၣ်ဂ့ၤဝံၤလီၤန့ၣ် ဖုသီခါန့ၣ်တဲလီၤကဒီး တၢ်တဲကဲ တကးမုၢ်ပှၢ်တကးဖုပှၢ်သ့ၣ်ဧၢ, ဘၣ်ဃးလၢသုဒံၣ်သုဖိသ့ၣ်တဖၣ်အံၤ မ့ၢ်အတၢ်ကရီကိးဂၤဒဲးလၢ်, မ့ၢ်အတၢ်တကးတီတၢ်ဘီတအိၣ်နီတဂၤလၢၤဘၣ်နီၤ. တနီၤနီၤဒုးကးတချုး တၢ်ကဘၣ်ဖံးအီၣ်စုမၤအီၣ်စုအမိၢ်ပၢ်တၢ်ဖံးတၢ်မၤယဲ, ပှၤတကးတီနီတဂၤဒီး ဘၣ်ဆၣ်သနာ်က့လၢအကျါတဂၤန့ၣ် တပှဲၤဖိအိၣ်ဒၣ်တပၤနီၤ, တပှဲၤဖိတပၤန့ၣ် အသးနံၣ်ဒ်ကအိၣ်နံၣ် 10, 11 နံၣ်, တရဲၣ်ဃီဒီး အိၣ်ဝဲဒၣ်မုၢ်ဂၤမုၢ်ကမဲဂၤန့ၣ် အဖိမုၣ်န့ၣ်, ဝဲနၤတၢ်တဲအီၤ တၢ်တဲတကးမုၢ်ပှၢ်တကးဖုပှၢ် မ့မ့ၢ်လၢသးဒ်သးတရီညါဘၣ် တၢ်တဲအီၤ, သးကအိၣ်ညီလၢဖုသီခါပှၢ်ဖဲလီၤ. ဖုသီခါပှၢ်နံၤအမူလံ, မူလံ မူလံ နံၤအကမူကမူနီၤ. ဒီးအမိၢ်ပၢ်န့ၣ်တတဲအါတဲကဲဝဲ ဒီးတၢ်တဲအီၤဒီးတပှဲၤဖိဒီးကွၢ်လၢနၤန့ၣ်, ကးတၢ်ဘီဒီးနအိၣ်နဖုဒီး အံးထွဲကွၢ်ထွဲနဖုအီၤယံၤအီၤ တၢ်တဲအီၤ. တလိၣ်ဘၣ်ဒိ စုထံးခီၣ်ထံးန့ၣ် တသ့ဖဲအသ့န့ၣ် သးကဂုာ်ကျဲးစၢးဒၣ်ဝဲ, ပှၤဖိသၣ်နာ်က့သ့ၣ်တၢ်တဲဝဲဒၣ် တဲဒၣ်သညိးသပှၢ်လီၤနၤ. ဒီးမၤဘၣ်, လၢအဂုၤအဂၤသ့ၣ်တဖၣ်န့ၣ် ရီညါလၢကၠီ, ရီညါလၢကၠီလီၤဒီး အိၣ်တၢ်ကဲတပှဲၤဖိဒီး ဖုသီခါခံပၢ်န့ၣ် တဘျီန့ၣ် ဘၣ်မၤဒီးတၢ်ဖံးတၢ်မၤလဲၤနီၤ လၢတဂၤလၢတၢ်ဖံးတၢ်မၤန့ၣ် မ့မ့ၢ်လၢမုၢ်ဂၤမုၢ်ကမဲဒီးတဖံးတမၤလၢၤဘၣ်, တၢ်အဘုလၢအိၣ်တနံၣ်န့ၣ် တၢ်နအီၣ်တူၢ်ဒီဒီနံၣ်ညါဒီး ခံမံၤတမံၤန့ၣ် အဝဲငါလီၤကဒီးအကျီယဲန့ၣ် ပှၤတဘၣ်လိၣ်ဖံးတဘၣ်လိၣ်မၤလၢၤဘၣ်, အဃုာ်အသံၣ်န့ၣ် ပှၤဂုၤဂၤမ့ၢ်ဘၣ်သးမၤဒီးမၤဒၣ်ဝဲန့ၣ် မုၢ်ဂၤမုၢ်ကမဲန့ၣ် ဟဲထီၣ်မၤတၢ်ဘူၣ်တၢ်ဘါမုာ်ဂ့ၤမး, အဲၣ်တၢ်ဘူၣ်တၢ်ဘါဂ့ၤမး တၢ်တဲဝဲ. အိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤ, ဖုသီခါနာ်က့သ့ၣ် ပှၤဆိကမိၣ်ဒၣ် သးဒံၣ်သးဖိသးဖိသးလံၤသ့ၣ်တဖၣ်ဒီး ဘၣ်ဃးလၢအိၣ်လၢကစၢၢ်ခိၣ်ကလိကျါလဲၣ်လံၤလဲၣ်လဲၣ်ဒီး အတၢ်တကျၢၤဘၣ်မးနၤတၢ်အံၤ, တချုးလၢသးခိၣ်လီၤဘၢဘၣ်ဒီး သးကဘၣ်သဲၣ်လိနဲၣ်လိလံၤညီထံၣ်ဧဲ တဲဝဲ. ဘၣ်မနုၤအခံဝဲန့ၣ် ဆၢကတီၢ်ခါန့ၣ် ဘၣ်ဃးလၢထီၣ်ကၠိထီၣ်ကီၢ်ဒီး တအိၣ်ယံၤဘၣ်, အါတက့ၢ်လၢပှၤလဲၤမၤဘူးလိတၢ်လၢဖၠၣ်ယဲန့ၣ်လီၤနၤ. တဘျီန့ၣ် ဘၣ်တနံၤန့ၣ် ဖုသီခါန့ၣ် ကိးဒီးဝဲမုၣ်ကမဲတဂၤန့ၣ် တၢ်တဲကဲတကးမုၢ်ပှၢ် တ့ဘၣ် တၢ်တဲဖုသီခါဘၣ်လီၤ. ကဲ နက့ၤလီၤတဲကဒီးတဝီသးပှၢ်တဘျီဒီး မ့ၢ်ဟဲလၢသးအိၣ်နီတဘျီဖိ တၢ်တဲအီၤ. န့ၣ် တဘျီန့ၣ်န့ၣ် ပှၤမုၢ်ဂၤမုၢ်ကမဲန့ၣ် က့ၤလီၤဒီးနၤ က့ၤလီၤတဲကျၢတဝီသးပှၢ်ဝံၤဘျီဒီး အဝဲဟဲထီၣ်ဒီးလံနၤ. ဟဲထီၣ်တုၤအူဆးလီၤဝဲဒၣ်ဘါလီၤဝဲဖုသီခါမူမူနီၤလၢတဝီသးပှၢ်ကးကဒီးန့ၣ် ဒီးဘျီဖုသီခါ ဘၣ်ကဒီးမံၤမံၤဟီနၤအံၤ ဘၣ်မၤစၢၤနၤ အိၣ်တကၠိကၠိဧါ. တၢ်တဲတကးဖုပှၢ်ဧၢ ဒိၣ်ဒၣ်အအံၤဒုး ပှၤနၤ ကွၢ်ဒီးလၢတပှဲၤဖိ ဘၣ်ကွၢ်ဒီးလၢပှၤဒူဖိတဝီဖိလၢအဂုၤအဂၤသ့ၣ်တဖၣ်န့ၣ်ဒုး တကျၢၤလံၤတကျၢၤလဲၣ်ဘၣ်နၤဧၢ. မ့ၢ်ဒီးနမ့ၢ်က့ၤလီၤကုဒီးတဲကျၢၤဝဲဒၣ်ပှၤဒူဖိတဝီဖိန့ၣ် မုၢ်လံၤဂ့ၤမုၢ်ပှၢ်ဂ့ၤ နီၢ်ဒိၣ်ဂ့ၤနီၢ်ဆံးဂ့ၤ မ့ၢ်အသူၣ်အိၣ်သးအိၣ်မၤလိလံၤယါ မ့ၢ်သူၣ်အိၣ်သးအိၣ်မၤလိလံၤန့ၣ် သးဒုးသးကသိၣ်လိနဲၣ်လိတထံၣ် ဘၣ်မနုၤဃိလဲၣ် သးမ့ၢ်သံကကုာ်န့ၣ် သးမ့ၢ်ပျးဒီးမူကကုာ်ဘၣ်ဖုးန့ၣ် အဃိန့ၣ်ဒီး ဘၣ်ဃးလၢလံာ်လဲၢ်တၢ်ကူၣ်ဘၣ်ကူၣ်သ့ဒီး ကလီၤမၢ်လီၤတၢ်တဲအီၤ ကကုာ်ဒီးတကျၢၤလံၤတကျၢၤလဲၣ်ဘၣ်ဒီး ဂ့ၤတပ့ၤဘၣ် မ့ၢ်ကျၢၤလံၤကျၢၤလဲၣ်ဒီး ကိးညီတစဲးဖိဒီး န့ၣ် တမံၤမံၤသးကက့ၤတဲကျၢၤဒံး တဲဝဲဒၣ်. တဘျီန့ၣ် တုၤလၢတဲသကိးတၢ်ဝံၤလီၤဒီး တဝီသးပှၢ်န့ၣ်က့ၤလီၤကဒီးနၤ. တဝီသးပှၢ်န့ၣ်က့ၤလီၤဘျီန့ၣ် တၢ်တဲဒၣ်က့ၤလီၤတဲကျၢၤဒိဒီးကျၢၤမုၢ်ဘၣ်လီၤန့ၣ် ဒိအကျီညါကျိ ကျိကျိ ပှၤဟဲအိၣ်ဖှိၣ်ရိဖှိၣ်လီၤလံ. လီၤတဲလၢဝဲဒၣ်မ့ၢ်သုအဲၣ်ဒိးမၤလိလံာ်မၤလိလဲၣ်ယါ, မ့ၢ်အဲၣ်ဒိးမၤလိလံာ်မၤလိလဲၣ်န့ၣ် သ့တဲအီၤဘၣ်နီတမံၤဘၣ်. ပှၤမုၢ်လံၤမုၢ်ပှၢ်တနီၤနီၤန့ၣ် က့ၤတဲပၠးဖိ က့ၤတဲပၠးဝၤ လၢအိၣ်ဖှိၣ်လၢဝၤဆၢန့ၣ် က့ၤတဲပၠးဝဲအဖိ က့ၤတဲပၠးမါန့ၣ် အဲၣ်ဒိးမၤလိလံာ် အဲၣ်ဒိးမၤလိန့ၣ် မၤလိတခီ တၢ်ခံးဖဲန့ၣ်ဆၢကတီၢ်ခါန့ၣ် ဘၣ်လၢတၢ်ဖံးအီၣ်တၢ်မၤတၢ်ခံးဧါ, ပှၤတလဲၤမၤလိလံာ်နီတဂၤဘၣ်နၤ, တၢ်ကဘၣ်ဖံးမၤတၢ် တလဲၤမၤဒီးပှၤတတဲအါယံၤဘၣ်. ဘၣ်ဆၣ်သနာ်က့န့ၣ် လၢကျါန့ၣ် အိၣ်ဒီးတၢ်ပိာ်ခွါဖိခံဂၤနၤဧၢနၤ, ကအိၣ်ဖဲန့ၣ် 15 နံၣ်ခံဂၤန့ၣ် တရဲၣ်ဃီအံၤလီၤ, 15 နံၣ်ခံဂၤန့ၣ် တဘျီန့ၣ် အဝဲသ့ၣ်ခံန့ၣ် ဟဲထီၣ်ဝဲလၢဖၠါန့ၣ်, ဟဲထီၣ်ဝဲလၢဖၠါလီၤဒီး ဖိလီၤ, ဟဲထီၣ်လၢတဝီသးပှၢ်န့ၣ်, ဖိလီၤ ဟဲထီၣ်မၤလိထီၣ်ခံဂၤလၢ တဝီသးပှၢ်အိၣ်ခံဂၤလီၤ, တၢ်တဲဖုသီခါ တၢ်လၢပှၤဂုၤပှၤဂၤဃၣ်ဃၢၤဒီး တၢ်ကဘၣ်ဖံးကဘၣ်မၤဝဲဒၣ် တၢ်မၤဘၣ်, မ့ၢ်န့ၢ်ဆူၣ်ဒီးမ့ၢ်န့ၢ်ဆူၣ်တသ့ဘၣ် တၢ်တဲ ဘၣ်နီတမံၤဘၣ် သးနါပၢၢ်လီၤ တၢ်ကဘၣ်ဖံးဘၣ်မၤဒီး မၤလိလံာ်မၤလိလဲၣ်ချုးဝဲလဲၣ် တၢ်အိၣ်ထီၣ်လၢကစၢၢ်ခိၣ်ကလိကျါ, ခံဂၤဘၣ်လံတဲဝဲဒၣ်, မၤဝဲဒၣ်တၢ်ခံဂၤကၠီသီဖိခံဂၤအံၤဒီး တပှဲၤဖိတပၤဘၣ်လံတဲဝဲ, စးထီၣ်ဝဲမုၢ်တနံၤဒီးခါဆူညါန့ၣ် တပှဲၤဖိတပၤန့ၣ်ဒီး ကၠီသီဖိဖဲန့ၣ်ခံဂၤန့ၣ် သဝီဖၠါခံန့ၣ်ခံဂၤန့ၣ် ပှၤမၤလိလံာ်မၤလိလဲၣ်လံ, မၤလိဒၣ်တနံၤဘၣ်တနံၤ တသီဘၣ်တသီနၤ, မၤလိဖဲန့ၣ်ကပှဲၤဒၣ်တနွံလီၤဒီး ပှၤမုၢ်ဂၤမုၢ်ကမဲဒီး အဖိမုၣ်န့ၣ် ကွၢ်ပှၤမၤလိလံာ်မၤလိလဲၣ်လီၤဒီး ပှၤစံၣ်ဝံၤစါယဲနၤ မ့ၢ်တဲပယီၤကျိာ်န့ၣ် ဘၣ်သးမၤလိဝဲယဲနၤ, တဘျီမုၢ်ဂၤမုၢ်ကမဲန့ၣ် ကွၢ်ဝဲဒၣ်ဖုသီခါမ့ၢ်သးန့ၣ် ဒီးဘံၣ်ဒီးကမ့ၢ်ဘၣ် တၢ်တဲဖုသီခါ, မ့ၢ်သးဝဲဒၣ်သးမ့ၢ်မၤလိလံာ်ကန့ၢ်နီၤယၤ သးညါပှၢ်ဘၢဘၢအံၤ ဖုသီခါတၢ်တဲအီၤမၤလိသ့ဝဲဒီး ညါဘီၣ်ဂ့ၤညါပှၢ်ဂ့ၤ တၢ်လၢလံာ်န့ၣ် တယွ့ဝဲဒၣ်ပှၤညါဘီၣ်ညါပှၢ်ဘၣ်, နသူၣ်မ့ၢ်အိၣ်သးမ့ၢ်အိၣ်ဒီးဂ့ၤဝဲတဲဝဲဒၣ် မၤလိတခီဘၣ်နီတမံၤဘၣ်. လၢမ့ၢ်အမုၣ်ကမဲဒီးအဖိမုၣ်ဟဲန့ၣ် တၢ်မၤလိကဒီးလံ မၤလိကဒီးလဲၣ်နၤ အိၣ်ဝဲဒၣ်ယဲၢ်ဂၤလံနၤ. မၤလိတၢ်ကိးမုၢ်နံၤ ကိးမုၢ်နံၤ ကိးမုၢ်နံၤ မၤလိ တနံၤဘၣ်တနံၤ တသီဘၣ်တသီ တလါဘၣ်တလါ ထီၣ်ဘးလၢအနံၣ်အယဲၢ်လၢနၤ. မၤလိ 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 ပှၢ်ပမ့ၢ်တ့လၢဖုန့ၣ် ဖုသီခါန့ၣ် ဟ့ၣ်လီၤသးသပှၢ်ကတၢၢ်န့ၣ် ပှၢ်ပှဲၤထီၣ်ဝဲ 7 နံၣ်နၤ. တုၤလၢပှဲၤဝဲ 7 နံၣ်လီၤဒီး ပှၢ်ပှၤယဲၢ်ဂၤနၤနကသ့ၣ်ဂ့ၤဒီး ကွဲးလံာ်ဖးလံာ်ဒီး ပှၢ်ဘၣ်လၢာ်ကၠီနၤ. ဘၣ်ဆၣ်သနာ်က့န့ၣ် ဖုသီခါန့ၣ် ကွၢ်ဒီးလၢအကျါအဝဲသ့ၣ်သ့ၣ်ယဲၢ်ဂၤန့ၣ် မ့ၢ်ဘၣ်ဃးလၢတကးမုၢ်ပှၢ်မုၣ်ကမဲတဂၤန့ၣ် အညၣ်မူလီၤကတၢၢ်လီၤနၤ. အညၣ်ပှၢ်ညၣ်ပှၢ်လီၤကတၢၢ်လီၤ. တနီၤနီၤပှၤတဲဝဲသးပှၢ်မ့ၢ်ခိၣ်နူာ်ဃၢ ဖိသၣ်န့ၣ်ခိၣ်နူာ်ဂ့ၤ. ဘၣ်ဆၣ်သနာ်က့န့ၣ် မုၢ်ဂၤမုၣ်ကမဲန့ၣ် တၢ်ဟ့ၣ်သါတမံၤလၢတၢ်မၤလိမီၤဒီးန့ၣ် ပှၢ်ဖျဲးတပှၢ်တၢၢ်နၤ. မၤလိန့ၣ် ဘၣ်ဆိန့ၣ်လၢဖိဒံဖိသၣ်ဂုၤအဂၤမဲာ်ညါန့ၣ် တုၤလၢပှဲၤထီၣ် 7 နံၣ်လီၤဒီး ပှၤသ့ၣ်တရၢၢ်န့ၣ်ဒီး မၤလိလံာ်ကွဲးလိလံာ်ဘၣ်လၢာ်ကၠီနၤ. ဘၣ်လၢာ်ကၠီလီၤဒ်န့ၣ် ဖုသီခါန့ၣ် ကွၢ်လီၤကျဲၤကျဲၤခိၣ်ကျဲၤကျဲၤကျဲၤ နသုတရၢၢ်ဒီး သုမၤလိလံာ် သုမၤလိလဲၣ်ဒီး ဖျိလံ တၢ်တဲအီၤ. ပှၤဝဲသ့ၣ်သ့ၣ်န့ၣ် သူၣ်ခုသးခု ဖးဘၣ်ကွဲးဘၣ်သၢ တဘျီန့ၣ် ဖုသီခါန့ၣ် ကွၢ်ဃီၤဒီးကဲ တၢ်တဲအီၤ တကးမုၢ်ပှၢ် တၢ်တဲအီၤကၠီသးဖိ ဘၣ်ဃးလၢတပှဲၤဖိသ့ၣ်ဧၢ, မ့ၢ်နသုတရၢၢ် သုအဲၣ်ဒိးမၤလိတၢ်အူတၢ်ပီယၤ, ပှၤမၤလိလံာ်ဖဲန့ၣ်ခါန့ၣ် တမ့ၢ်ကးဒိၣ်ခးကဝီၤ တၢ်စံးကၢ်ဝဲမ့ၢ်ဘၣ်, ခဲန့ၣ်ခါပှၤမၤလၢလံာ်တလးညၣ် မ့ၢ်လံာ်ဆီဝဲဧါ တၢ်တဲဝဲလံာ်လၢ ဘၣ်ဃးပကတဲမး လံာ်ဒ်တၢ်အူတၢ်ပီလံာ်ယဲလီၤသ့ တၢ်န့ၣ် ကမၤလိဝဲလၢညါဒီး မၤလိဝဲလံာ်ယဲလဲၣ် ပှၢ်လၢဒီး ပတဲတဘၣ်ယဲဘၣ်မးနီၤ တၢ်ပတထံၣ်သ့ၣ်ညါယဲဒီး ဖုသီခါစံးဝဲသ့ၣ်ဒီး အဲၣ်ဒိးမၤလိတၢ်အူတၢ်ပီယၤ, ဘၣ်မနုၤဃိလဲၣ် သးခိၣ်မ့ၢ်လီၤဘၢကခုဒီး တၢ်အူတၢ်ပီသ့ၣ်တရၢၢ်ဒီး ကလီၤမၢ်ပၠးသးခံလီၤ. ပှၤပာ်ဃုာ်ပှၤသ့ၣ်တရၢၢ်န့ၣ်ဒီး သူၣ်အိၣ်သးအိၣ်နၤ, ပှၤတၢ်အူတၢ်ပီဒီး မၤလိမုာ်ဝဲသ့ ဖုသီခါတဝဲ. ပှၤတဘျီန့ၣ် ဖုသီခါဒီးစးထီၣ်နဲၣ်လိအီၤ သဲၣ်လိအီၤလံာ်ဖိလဲၣ်ဖိလံ. ပှၤသဲၣ်လိတၢ်အူတၢ်ပီလံနၤ. သဲၣ်လိတၢ်အူတၢ်ပီန့ၣ် တသဲၣ်လိဝဲဒ်သိးလံာ်လဲၢ်တဘျီဃီယဲန့ၣ်ပြးဘၣ်. သဲၣ်လိတၢ်န့ၣ် တၢ်ဒိတဂၤတနၣ်ရံၣ် တဂၤတနၣ်ရံၣ်, တဂၤတနၣ်ရံၣ်မ့ၢ်ဝံၤန့ၣ် မၤထီၣ်သီကဒီးတဂၤ, မၤလိန့ၣ် ဖၠၣ်ပူၤလံန့ၣ်တဂၤ, ဘျီန့ၣ်လဲၤလၢဖၠၣ်ခီၣ်ထံး ဘျီမၤလၢတခီထူၣ်ခီၣ်ထံး မၤဝဲန့ၣ် သဲၣ်လိဝဲတဖှဲးသ့ၣ်တရၢၢ်န့ၣ်နၤ. ပှၤတဘျီန့ၣ် မၤလိဝဲသ့ၣ်သ့ၣ်ယဲၢ်န့ၣ် မၤလိဝဲဒၣ်တၢ်အူတၢ်ပီန့ၣ် မၤလိဒီးမၤလိ ပှဲၤထီၣ်ဝဲန့ၣ် 6 လါနၤ. ပှၤပှဲၤထီၣ် 6 လါလီၤန့ၣ် ဖုသီခါန့ၣ် ပှၤတၢ်ဆါနၢ်ကသ့ၣ်နးထီၣ်လံနၤ, ပှၤကိးနးထီၣ်က့လီၤနၤ, ဒ်အံၤဒ်နးထီၣ်နၤဧၢ, ကစၢ်နၢ်ကသ့ၣ်ကဘၣ်ဂုာ်ကျဲးစၢးမၤလိလဲၤလိယဲၢ်လီၤ, တၢ်အံၤသးကက့ၤဆံးဆံးဒီး ပှၤခိၣ်က့ၤခံက့ၤလၢကစၢ်ဂီၢ်န့ၣ်, ပှဲၤထီၣ်ဖဲန့ၣ် 6 လါန့ၣ် တၢ်ဆူးတၢ်ဆါနးထီၣ်လံ, တၢ်မုာ်အကွၢ်လၢအကျါန့ၣ် တကးမုၢ်ပှၢ်မုၣ်ကမဲတဂၤန့ၣ်ဒီး ပှၤတၢ်အူတၢ်ပီန့ၣ် ဖျိးဆိလီၤကတၢၢ်လီၤနၤဧၢ, လၢအဝဲသ့ၣ်သ့ၣ်ဖိသၣ်လွံၢ်ဂၤန့ၣ်ဒ်န့ၣ် ပကတဲမးလၢပှၤနၤ ဖျဲးဒုးဖျဲးယဲၢ်လီၤ, တၢ်မုာ်လူၤဝဲဒၣ်မုၢ်ဂၤမုၣ်ကမဲခံဂၤန့ၣ် တချုးနီတဂၤဘၣ်, လၢဃုာ်ဒီးအဖိမုၣ် လၢဃုာ်ဒီးတပှဲၤဖိ လၢဃုာ်ဒီးဖိသၣ်ခံဂၤန့ၣ်နၤဧၢ, ဖိသၣ်ခံဂၤနၢ်ကသ့ၣ်ကကါဒီးအသးနံၣ်န့ၣ် ပကတဲမးပှၤ 23 ယဲၢ်လံနၤဧၢ, တၢ်မၤလိတၢ်ဖဲန့ၣ် 7 နံၣ်ဘျဲၣ်လံဒီး 23 နံၣ်ဘျဲၣ်, မ့မ့ၢ်လၢ ပကတဲမးတပှဲၤဖိတပၢ် ဒီးမုၢ်ဂၤမုၣ်ကမဲအဖိမုၣ်န့ၣ် ပှၤကညီဒီး 17 နံၣ်ဘျဲၣ်လံ ခဲန့ၣ်ပှၤပာ်လၢဒိၣ်တုာ်ခိၣ်ပှဲၤယဲၢ်လံ မုၣ်ကနီၤကြၢးလံ ခဲန့ၣ်ပှၤပာ်ဝဲဒၣ်. ဝံၤဘျီန့ၣ် ဖုသီခါန့ၣ် ဂုာ်ကျဲးစၢးသဲၣ်လိကဒီးဝဲတၢ်အူတၢ်ပီန့ၣ် မၤကဒီးဖဲန့ၣ် တနံၤဘၣ်တနံၤ တသီဘၣ်တသီ လၢထီၣ်ဘးလၢအလါလံ တလါဘၣ်တလါ တလါဘၣ်တလါနၤ. ပှၤနၤ ပမ့ၢ်တ့လၢဖုန့ၣ် အဝဲဖုသီခါန့ၣ် သဲၣ်လိဝဲသ့ၣ်သ့ၣ်န့ၣ် ပှဲၤထီၣ်ဝဲတနံၣ်ဒီး အတၢ်ဆါန့ၣ်နးထီၣ်သဲၣ်လိက့ၤလံာ်တက့ၤလၢဘၣ်အိၣ်လၢမံနီၤလၢကီၢ်လီၤနၤဧၢ. ပှၤနၤ ဘၣ်အိၣ်လၢမံနီၤလၢကီၢ်လီၤဒီး သဲၣ်လိဝဲတနံၣ်ဒံးတၢ်တဲဝဲဒၣ်ပှၤ တၢ်ကူၣ်ဘၣ်ကူၣ်သ့ဒ်သ့လၢၤမးယဲလၢနၤ မ့ၢ်ဘၣ်ဃးလၢမုၢ်ဂၤမုၣ်ကမဲအီၤဒ်န့ၣ်ဝဲ ဖုသီခါန့ၣ် တၢ်အူတၢ်ပီန့ၣ် ပှၤဒီးကဆိးဒီးကတ့တကဲမးတအိၣ်တီဘၣ်. မ့မ့ၢ်လၢဖိသၣ်လၢန့ၣ်လွံၢ်ဂၤဒီး ပကတဲမးသ့ဒ်သ့ယဲ တၢ်မ့မ့ၢ်ဘၣ်ပျဲဒုး ဒုးမုၣ်ကမဲတနၢၤနီတဂၤဘၣ်နၤဧၢ. အဃိန့ၣ် အဝဲသ့ၣ်န့ၣ် ကၢ်န့ၢ်မုၣ်ကမဲဖးဒိၣ်ညါ တၢ်မၤမုၣ်ကမဲန့ၣ် ကဲဒၣ်ပှၤကညီလၢအဲၣ်တၢ်ဘူၣ်တၢ်ဘါ တၢ်မၤဒီးတဆိကမိၣ်တၢ်လၢအဂၤနီတမံၤဒံးဘၣ် ခဲန့ၣ်ခါန့ၣ် အိၣ်နၤ ဖုသီခါဒီးမၤတပၢၢ်လၢမုၢ်နၤကီၢ်လီၤန့ၣ် ထူပှဲၤလၢတၢ်ပျဲပျဲအီၣ်တဘျုးတၢ်ယါန့ၣ် ပှၤ တဘျီကွၢ်ထီၣ်ဝဲဒၣ် မုၢ်ဂၤမုၣ်ကမဲမဲာ်သၣ်ဒီးပှၤဂုၤပှၤဂၤန့ၣ် တၢ်တဲကဲတပှဲၤဖိ ကၠီသးဖိ တကးမုၢ်ပှၢ် ကဲ တကးမုၢ်ပှၢ်ဧၢ တဲဝဲဒၣ်တမ့ၢ် တဲဝဲဒၣ်ကၠီသးဖိခံဂၤန့ၣ် ကဲတၢ်တဲကၠီသးဖိဧၢ ခါခါဒ်သးကမၢအီၣ်နသုတဘျီ လဲၤလၢဒူပူၤတဝီပူၤန့ၣ် လဲၤတ့ကျၢဝဲတဝီသးပှၢ်န့ၣ် မၢဟဲလၢသးအိၣ်တဘျးဖိ တချုးလၢသးခိၣ်လီၤဘၢဘၣ်ဒီး သးကအဲၣ်ဒိးတဲသကိးတၢ် တဲတ့ၢ်ဘၣ်တၢ်ကတိၤနီတစဲးဖိ တၢ်တဲအီၤ တဘျီကၠီသးဖိယဲန့ၣ် တၢ်ပှၤကညီဖိသၣ်ခွါယဲန့ၣ် ပှၢ်ညါဘီၣ်ညါ ဟးခိၣ်ဖှံခံဖှံ ခံဂၤန့ၣ် က့ၤစံၣ်လီၤဖဲဒူပူၤတဝီပူၤန့ၣ် က့ၤစံၣ်လီၤတဲဒီးဝဲတဝီသးပှၢ်န့ၣ် ပှၢ်တဝီသးပှၢ်နာ်က့သ့ၣ်သးပှၢ်ဒ် တၢ်ပှၤကညီ 80 ဘျဲၣ်ယဲလံဒီး တမုာ်ဂ့ၤကျါဒ်တၢ်ဆူးတၢ်ဆါတအီၣ်ဘၣ် ပှၤဆိၣ်တ့ၢ်ဒ့နၤ ပှၤဝဲန့ၣ်. တမုာ်သီခါတဖၣ်န့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်လၢဘၣ်မနုၤဃိလဲၣ် တၢ်လၢကဲသီခါအီၣ်တၢ်အီၣ်တၢ်အီတၢ်သ့ၣ် နကဘၣ်ဒူၣ်နကဘၣ်ထုဘၣ်ဒုးမ့ၢ်တနံၤတဘျီဧါ တနံၤခံဘျီဧါ နကဘၣ်မၤမးမးယၤနၤဒ်န့ၣ် ဘျီဃီလၢ ဘၣ်ဒိဘၣ်ထံးလၢတၢ်အိၣ်ဆူၣ်အိၣ်ချ့ဒုးအိၣ်ယမးနီၤ ပူၤဂၤပူၤဂၤန့ၣ်တယၤ အတၢ်န့ၣ်လဲၤသးယဲန့ၣ် ဝါ မ့မ့ၢ်လၢတဝီသးပှၢ်န့ၣ်တၢ်လံ ဒီးဘီနီၣ်ထီၣ်တဘိ တဲကျဲကျဲ တဲကျဲကျဲနၤ ဝါ ဟဲထီၣ် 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 ဟဲထီၣ်တုၤမးလၢဖၠါယဲနၤ ပှၤကစၢ်ဂုာ်ကျဲးစၢးဝဲဒၣ်န့ၣ် တုၤလၢဟဲထီၣ်တုၤလၢဖၠါန့ၣ် ဘၣ်လီၤဝံသီခါန့ၣ် ဝံသီခါန့ၣ် တၢ်တဲတၢ်လၢမံနီၤန့ၣ် တၢ်ဂဲၤထၢၣ်တုၤက့ၤလီၤဒီး ဒီးဖျီတၢ်တဲအီၤဝံသီခါ တၢ်အံၤဒ်ပှၤပှၤပှၤ တၢ်အံၤနအီကသံၣ်အီကသီဒီး တၢ်အံၤတကိၢ်ညၣ်လီၤနီတစဲးယၤ ကိၢ်ညၣ်လီၤန့ၣ် တဲတဂ့ၤ တကးဖုဖှၣ်ဧၢ ဒိဒၣ် ယအိၣ်တၢ်ကလၢနးထီၣ်နးထီၣ်ကွ့ၢ်ကွ့ၢ်လီၤ. သးဒုးသးသ့ၣ်ညါတၢ်ကစီဒီလီၤ. သးအိၣ်မူတယံာ်လၢၤဘၣ် အံၤဒ်သးကဘၣ်က့ၤလီၤ တဲဝဲဒၣ်. အဃိန့ၣ် တချုးလၢသးက့ၤဘၣ်န့ၣ် သးကတဲတ့ၢ်ဘၣ်သုတၢ်ကတိၤ အိၣ်လၢမုၢ်ဂၤမုၢ်ကမဲတပှဲၤဖိကၠီသးဖိန့ၣ် အိၣ်ကနၣ်ဖဲကပိာ်ကပၤန့ၣ် ကနၣ်ဝဲဖုသီခါတဲဒၣ်တဝီသးပှၢ်န့ၣ် ကဲ တၢ်တဲအီၤတဝီသးပှၢ်ဧၢ တၢ်တဲအီၤ အဃိန့ၣ်ဒီး တကးဖုဖှၣ် အံၤန့ၣ် တုၤမ့ၢ်သးခိၣ်မံလီၤဘၢန့ၣ် န့ၣ်ဒၣ်ဖဲနအိၣ်မူဒံးခါဒီး ကဟုကယာ်အီၤ သိၣ်လိနဲၣ်လိအီၤနဖိနလံၤ လၢတၢ်အဲၣ်တၢ်ကွံ မၢအ့ၣ်လိာ်ဆိးက့လိာ်အသးတဂ့ၤ တဂၤဒီးတဂၤန့ၣ် တဲဘၣ်ဃးလၢတၢ်အဲၣ်တၢ်ကွံ တၢ်ဖံးအီၣ်မၤတၢ်ဂ့ၤန့ၣ် ဘၣ်ဃးလၢတၢ်ဃူတၢ်ဖိး တၢ်လၢပှၤကညီဖိဒံဖိသၣ်စးထီၣ်လၢခီၣ်ထံးန့ၣ် မ့ၢ်တဲန့ၢ်ညီနုၢ်အီၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် အိၣ်တီၢ်လၢသူၣ်ကံၢ်သးလဲန့ၣ် ဒိၣ်ထီၣ်န့ၣ် အဝဲသ့ၣ်သ့ၣ်န့ၣ် မၤပၠးပိာ်ထွဲကန့ၣ်လီၤ. အဃိန့ၣ်န့ၣ် ဒ်သိးသးမၢလီၤနၤအသိးန့ၣ် တၢ်တဲအီၤမၤလၢပှဲၤအီၤ ဝဲတဘျီန့ၣ် တပှဲၤဖိန့ၣ် မဲာ်ထံလီၤ ပှၤဂုၤပှၤဂၤကနၣ်သ့ၣ်တဖၣ် မဲာ်ထံလီၤမးတဂၤ တဂၤတဂၤ ပှၤသ့ၣ်ညါလၢဖုသီခါဒီးကက့ၤသဒၣ်အီၤ ဘျီတဝီသးပှၢ်ဒီး ဟ့ၣ်ဂံၢ်ဟ့ၣ်ဘါဒီးဖုသီခါန့ၣ် တဘၣ်နီတမံၤဘၣ် တၢ်တဲအီၤ သးဒ့သးဖိသးဖိသးလံၤန့ၣ် သးကသဲၣ်လိနဲၣ်လိဒၣ်ဝဲ တၢ်မုၢ်ပအိၣ်ထီၣ်ဖဲကစၢၢ်ခိၣ်ကလိကျါသ့ၣ်ဒီး တၢ်နံၣ်ပှဲၤလါပှဲၤအံၤ ပှၤတအ့ၣ်လိာ်ဆိးက့လိာ်သးနီတဂၤ ခံမံၤတမံၤန့ၣ် တၢ်အီၣ်ဝဲမနုၤလီၤ ဆီတလဲအီၣ် တလဲမ့ၢ်တန့ၢ် ပျဲအီၣ်သးက့န့ၣ် အိၣ်တၢ်ဃူဃူဖိးဖိးလီၤ တၢ်တဲအီၤသုးကိၢ်သးဂီၤတဂ့ၤ တဲသကိးဒီးဝံၤလီၤဒီး တဝီသးပှၢ်န့ၣ်က့ၤလီၤန့ၣ် တုၤလၢက့ၤလီၤဒီး ပှၤတဝီဖိခံဂၤန့ၣ် ကၠီသးဖိခံဂၤန့ၣ် က့ၤလီၤဆှၢဝဲတဝီသးပှၢ်န့ၣ် ပှၤက့ၤလီၤလဲၤလီၤဒီး တဝီသးပှၢ်န့ၣ် ကွၢ်ထီၣ်မုၣ်ကမဲမဲာ်န့ၣ် တၢ်တဲတကးမုၣ်ပှၢ် နတလိၣ်က့ၤလီၤဘၣ် သးအဲၣ်ဒိးတဲသကိးတၢ်နၤတစဲးဖိ တၢ်တဲအီၤ တဘျီပှၤက့ၤလီၤလၢ ဘျီန့ၣ် ဖုသီခါန့ၣ်ဆ့ၣ်နီၤ ဖုသီခါန့ၣ်တဲသကိးတၢ်တကးမုၣ်ပှၢ်န့ၣ် တကးမုၣ်ပှၢ်တဲအီၤဒီးဖျီ ဖုသီခါဘၣ်မံၤမံၤအီၤနၤ ကဲ နဒၣ်န့ၣ် တကးမုၣ်ပှၢ် နနမ့ၢ်ပှၤကညီလၢ အိၣ်ဖဲမၤလိတၢ်ကူၣ်ဘၣ်ကူၣ်သ့ဒီး နသ့နဘၣ်လီၤကတၢၢ်လီၤ. အဃိန့ၣ် သးအဲၣ်ဒိးဟ့ၣ်ပလီၢ်နၤ ဘၣ်ဃးတၢ်ကူၣ်ဘၣ်ကူၣ်သ့တၢ်အူတၢ်ပီလၢ သးသဲၣ်လိနဲၣ်လိနၤတခါန့ၣ် မၤလၢတၢ်ဂ့ၤတၢ်ဝါနီၤ တကးမုၣ်ပှၢ် နန့ၣ်နမ့ၢ်ဒၣ်ပှၤကညီလၢပှၤအဲၣ်တၢ်ဘူၣ်တၢ်ဘါလီၤ. အဃိန့ၣ် တၢ်အူတၢ်ပီလၢအဝါသ့ၣ်တရၢန့ၣ် သူအီၤလၢကျဲဂ့ၤကျဲဘၣ်, တၢ်အူတၢ်ပီလၢ ဂုၤဂၤဂၤန့ၣ် သူလၢကျဲဂ့ၤကျဲဘၣ်, နမ့ၢ်သူလၢကျဲတဂ့ၤကျဲတဘၣ်ဘၣ်ဒီး ကကဲထီၣ်နၤတၢ်ဒဲးတိၢ်တၢ်ဒဲးဘး ဒီးနကမၤနၢၤမၤဃၣ်ဘၣ်ဖုးဒီးပှၤဒူဖိတဝီဖိဒီး အဝဲသ့ၣ်သ့ၣ်ဒီးတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ကကဲထီၣ်တၢ်သံတၢ်ပှၢ် ကုဒီးမ့ၢ်ကဲထီၣ်တၢ်မဲာ်ထံမဲာ်နိဒီး ကကဲန့ၢ်နတၢ်ဒဲးတိၢ်တၢ်ဒဲးဘးဒီး အဃိန့ၣ် ထဲသိးမ့ၢ်န့ၣ် တကးမုၣ်ပှၢ် တၢ်တဲအီၤ တကးမုၣ်ပှၢ်န့ၣ် တၢ်အၢၣ်လီၤဝဲဖုသီခါန့ၣ် မုၢ်မုၢ်နီၢ်နီၢ် တၢ်တဲဖုသီခါ တလိၣ်သူၣ်ကိၢ်သးဂီၤတဂ့ၤတဝဲဒၣ်. အန့ၣ်ဘၣ်ဃးတၢ်ကူၣ်ဘၣ်ကူၣ်သ့လၢနဟ့ၣ်လီၤသးခါန့ၣ် သးကမၤလၢကျဲဂ့ၤကျဲဘၣ်လီၤ. တသ့ဖဲသ့န့ၣ် ပှၤကညီပှၤဒူဖိတဝီဖိမ့ၢ်လီၤဘၣ်တၢ်ကီတၢ်ခဲန့ၣ် သးကမၤစၢၤထီၣ်ဝဲတသ့ဖဲသ့န့ၣ် အဃိန့ၣ် သးကဆိၣ်လီၤသးသး, သးမ့ၢ်မၤဘၣ်ဖုးတၢ်အၢတၢ်သီန့ၣ် အဃိန့ၣ် သရၣ်အိၣ်လၢအယံၤ သရၣ်အိၣ်လၢအဘူးန့ၣ် အဃိန့ၣ်ဒီး အကျၢၤတၢ်အူတၢ်ပီဆူၣ်ဂ့ၤတဆူၣ်ဂ့ၤ လၢအသူၣ်က့ၣ်သးလဲလၢပှၤဂ့ၤပှၤဝါသ့ၣ်တဖၣ်န့ၣ် မ့ၢ်အမၤနၢၤသးန့ၣ်တက့ၢ်. ထူးပာ်သးမဲာ်ဝဲယဲန့ၣ် ဘၣ်မနုၤသီခါန့ၣ် ဘၣ်သးအၢဝဲဒၣ်လၢ သရၣ်တနီၤနီၤဒီး မၤဝဲဒၣ်မုၣ်ကမဲတဂၤတန့ၢ်ဘၣ်, ဘၣ်မနုၤအတၢ်ဆူၣ်မး, ဘၣ်မနုၤသီခါသ့ၣ်ညါဒၣ်လၢ မုၣ်ကမဲတဂၤန့ၣ် တၢ်န့ၢ်တၢ်ကူၣ်ဘၣ်ကူၣ်သ့ခဲလၢာ်လီၤအဃိန့ၣ် သီခါန့ၣ် သူၣ်ကိၢ်သးဂီၤန့ၣ် မၢလီၤတ့ၢ်ဘၣ်ဝဲယဲန့ၣ်, အီၣ်န့ၣ်ဝဲအၢၣ်လီၤသီခါဆိၣ်လီၤပာ်သးမုၢ်မုၢ်နီၢ်နီၢ်လီၤ. န့ၣ်ဘျီန့ၣ်အိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤ ပှဲၤထီၣ်ဖဲန့ၣ်တနွံဘျီဒီး သီခါန့ၣ်ပျးဒီးမူနၤ, အိၣ်တုၤလၢသီခါပျးဒီးမူလီၤန့ၣ် ပှၤဒူဖိတဝီဖိဒ်သူၣ်ဘၣ်ဖှီၣ်သးဘၣ်ဖှီၣ်မၤဘၣ်, တဘျီပှၤဟဲမၤဂ့ၤမၤဝါ ပှၤမၤဘူၣ်မၤဘါဂ့ၤကွံာ်သီခါဝံၤ, တဘျီအိၣ်ဒီးဂဲၤတပှဲၤဖိတဖၣ်န့ၣ်, တပှဲၤဖိတဖၣ်န့ၣ် တချုးထီၣ်န့ၢ်ဒံးဒီး အသီခါန့ၣ် ပျးဒီးမူန့ၣ်ဘျီဒီး အိၣ်ဒီးဘၣ်အီၣ်က့ၤဝဲဖၠါန့ၣ်, အိၣ်တပာ်လီၤဒီး တၢ်ဂုၤတၢ်ဂၤတအိၣ်ဒီး ဘၣ်ကွၢ်က့ၤတၢ်လၢသီခါလီၢ်န့ၣ် ကွၢ်မၤဘၣ်, တဘျီဒီးတုၤလၢမၤဘူၣ်မၤဘါဝံၤဒီးပှၤက့ၤအိၣ်ဒီးလၢတဂၤကစၢ်ဟံၣ်တဂၤကစၢ်ဃီ ဘၣ်ဖံးအီၣ်မၤဝဲဒၣ်, အဃိန့ၣ် ဖဲဖၠါန့ၣ်ဒီး အိၣ်ထီၣ်ဝဲတပှဲၤဖိတပၢ်, ဘၣ်ဒီးကၠီသးခံဂၤန့ၣ် အိၣ်လၢတဝီပူၤဘျီဘျီ, အိၣ်လၢဖၠါဘျီဘျီ, မ့မ့ၢ်လၢမုၢ်ဂၤမုၣ်ကမဲဒီးဖိမုၣ်န့ၣ် အိၣ်လၢဖၠါဘျီဘျီ, အိၣ်လၢအကစၢ်ဟံၣ်ဘျီဘျီနၤဧၢ, မၤ ဖံးအိၣ်တၢ်မၤဝဲဒၣ်တနံၤဘၣ်တနံၤ, တသီဘၣ်တသီနၤ, ပှၤဖံးအိၣ်တၢ်မၤတၢ်ယံာ်ဒီး ယံာ်ဒီးယံာ်ဒီးန့ၣ် ပှၤတလါဘၣ်တလါ, တလါဘၣ်တလါနၤ, ပှၤ ယဲလီၤမုၢ်အမုၢ်ကမဲန့ၣ် ဟဲက့ၤလီၤလၢပကတဲမးအဒူအတဝီပူၤန့ၣ် မ့မ့ၢ်အဖိမုၣ်န့ၣ် မၢအိၣ်တီၢ်ဝဲလၢဖၠၣ်န့ၣ်, မၤစၢၤတၢ်ခွဲလီၤဖၠၣ်ပူၤ ထိးလီၤဖၠၣ်ပူၤ ဟဲက့ၤလၢဟံၣ်န့ၣ် ဆၢဆၢမးတဘျီလီၤ အဖိမုၣ်န့ၣ် တဟဲက့ၤလၢဟံၣ်ကကြီဘၣ်. အမိၢ်မၢအိၣ်တီၢ်ဖဲန့ၣ် မၤစၢၤတၢ်လၢစုထံးခီၣ်ထံးန့ၣ် တၢ်အိၣ်ဒီးတပှဲၤဖိတပၤလီၤဒီး န့ၣ် မုၢ်ဂၤန့ၣ် ဟဲက့ၤလၢဟံၣ် မုၢ်မ့ၢ်မုၢ်မ့ၢ်ဝါထီၣ်ဒီး လဲၤဆှၢဆိ မၤကဝဲဒ်သိးလၢညါန့ၣ်နၤ, မၤဝဲတနံၤဘၣ်တနံၤ တသီဘၣ်တသီ, ပူၤထီၣ်လၢအဝဲဒၣ်တၢ်ကကိၢ်ထီၣ်ဖဲတၢ်ဒိးအဆ့ၣ်န့ၣ်နၤဧၢ, တၢ်ဒိးအလါန့ၣ်, ပှၤနီၢ်တၢၢ်ဒိးဧါ မ့ၢ်ကၠီကွီၤဒီးကွၢ်မနုၤလဲၣ်သ့ၣ်ညါဘၣ် တၢ်ဒိးတၢ်လါဒုးကိးဝဲဒၣ်မံၤဒီဒူၣ်ယဲ ယကိးဘၣ်တလၢာ်ဘၣ်နၤ. အိၣ်မုၢ်မုၢ်ကမဲန့ၣ် အိၣ်တၢ်ကၢၣ်တၢ်ကျိၤသး ကလဲၤဃုညီတၢ်ဒိးတၢ်လါနၢ်တပဲာ်ဝဲ, ကဟဲက့ၤ ဖီအီၣ်တံၤအီဟံၣ်ကၠိထံဒီး ကလဲၤဆှၢန့ၢ်တပှဲၤဖိအစိတထံၣ်. ပှၤတဘျီန့ၣ် တၢ်တဂီၤန့ၣ် တၢ်တဲကဘၣ်ဖဲ 7 နၣ်ရံၣ်ဘျဲၣ် 8 နၣ်ရံၣ်န့ၣ် မုၢ်မုၢ်ကမဲန့ၣ် တၢ်တဲဝဲဒၣ် ဝံၤထီၣ်ဒီးအကုတဒု ဒီးအဃဲၤတဘ့ၣ်နၤ, ဒ်သိးပှၤမုၢ်လၢညါန့ၣ် တၢ်တဲဝဲဒၣ်မ့ၢ်ဟးထီၣ်ဟးလီၤသ့ၣ်မတၤန့ၣ် ဃဲၤန့ၣ်ပာ်ထီဘိလီၤ. ခီဖျိလၢမ့ၢ်ဟးထီၣ်လီၤတဘျီခီ မ့ၢ်တိဒီးတၢ်ကီတၢ်ခဲသ့ၣ် ဃဲၤနာ်က့သ့ၣ်မၤစၢၤနၤသ့လီၤ. မ့ၢ်တိလၢပှၤပိာ်ခွါလၢပကတဲမၤသူၣ်က့ၣ်သးကါလၢကဖီၣ်န့ၢ်ဆူၣ်ပိာ်မုၣ်န့ၣ် နကျီသ့ဒံးဧါ. အဃိန့ၣ် ဃဲၤန့ၣ်ပာ်ထီဘိလီၤ မ့ၢ်ဟးထီၣ်ဟးလီၤလၢပှၢ်ပူၤန့ၣ်. တဘျီန့ၣ် မုၢ်မုၢ်ဂၤမုၢ်ကမဲန့ၣ် လဲၤထီၣ်ဃုဝဲတၢ်ဒိးနၤ, အဝဲလဲၤ လဲၤလဲၤလဲၤထီၣ်ဃီၤဝဲထံကျိန့ၣ် ဟးဒဲးဝဲဒၣ်မ့ၢ်နီၢ်တိၢ်ပျိၢ်ဒိးဧါ မ့ၢ်နီၢ်တၢၢ်ဒိးဧါ မ့ၢ်ကံၢ်ကူၣ်ဒိးဧါနၤ, ပှၤလဲၤထီၣ်ဒဲးလီၤန့ၣ် လဲၤထီၣ်ဒဲးတုၤလၢဒဲးဝဲဝံၤန့ၣ် ဟဲက့ၤလီၤန့ၣ် အဝဲကၠီၣ်ဝဲန့ၣ် မၤဝဲဟံၣ်ကၠိထံ လဲၤထီၣ်ဆှၢန့ၢ်တပှဲၤဖိအစိန့ၣ်, မၤဝဲန့ၣ် လဲၤဃုအီၣ်တၢ်ဒိးကိးမုၢ်နံၤနၤ, အိၣ်လၢဟံၣ်ဒ်အိၣ်တမုာ်ယဲၢ်ဘၣ်. ပှၤဝဲလဲၤတနံၤဘၣ်တနံၤ တသီဘၣ်တသီနၤ, ပှၤ ဘၣ်တနံၤန့ၣ် အဝဲလဲၤထီၣ်ဃုတၢ်န့ၣ် လဲၤထီၣ်ယံာ်လၢ ထံခံလၢန့ၣ် လဲၤထီၣ်ဝဲယံာ်တစဲးဝဲနၤ, လဲၤဃုဝဲဒၣ်တၢ်ဒိးတၢ်လၣ်ဒီး တၢ်ဒိးတၢ်လၣ်ဒီးန့ၢ်ဖးအါလံနၤဧၢ, အိၣ်ဒၣ်က့ၤလၢကဟဲက့ၤလဲၣ်. အမဲာ်ချံန့ၣ် လဲၤတကျ့ၣ်ဘၣ်လၢ ထံခံလၢတၢ်ဒိးခိၣ်ဖဲန့ၣ်တကုာ်န့ၣ် လဲၤမၤညါဘီ မတၤဒုလဲၣ်. တဘျီဝဲကွၢ်ကၠိဃီန့ၣ် ကွၢ်ကၠိကွၢ်ထံအပှၤ အတၢ်ဘၣ်လၢတၤဃိတဒုနၤဧၢ, ကွၢ်တၤဃိတဒုန့ၣ်တပြံဘၣ်, နၤန့ၣ်နကွၢ်ဂ့ၤနၤ, ဝ့ၢ်မုၢ်ပှၢ်ကံကွၢ်ဃီ အ့ဘၣ်ပိာ်ဝဲဒၣ်တအီၣ်ဘၣ်တၤဃိညါဘၣ်ဖးယံာ်လံဒီး, တၢ်ကဘၣ်မၤဒီးကလဲၣ်နၤ, မ့ၢ်လဲၤစံၣ်ကျီလၢဃဲၤယဲဒီး နစံၣ်လူၤချုးဝဲလဲၣ် တၢ်တၤဃိဒီး, ခံမံၤတမံၤခဲအံၤ ခံဖဲန့ၣ်ခါဒီးကျိတအိၣ်ဘၣ်နၤ, ကျိတအိၣ်ဘၣ်, ကျိမ့ၢ်အိၣ်နီၢ်ကသ့ၣ် ပိာ်မုၣ်န့ၣ်တဖီၣ်ကြီကျိကၢဘၣ်နၤ, ချံပျၢ်ဒုးအိၣ်ဒုးအိၣ် တၢ်မၤဒုးအတၢ်အီၣ်ဒုးတမ့ၢ်တၢ်မိၤဆိဒီး, အချံအပျၢ်ကပာ်ဝဲလဲၣ်, အိၣ်ဒၣ်ဃဲၤတဘ့ၣ်န့ၣ်နၤ, ဆ့ၣ်နီၤဆိကမိၣ်ယါဟီ ယကဘၣ်မၤကလဲၣ်နၤ, တၤဃိဒုးဘၣ်သးအီၣ်နၤဧၢ, မၤမ့ၢ်န့ၢ်ဒုး က့ၤနီၤလီၤဖဲဒူပူၤတဝီပူၤဒုး ပှၤကအီၣ်ဘၣ်ပၠးခံဒီဒူၣ်ညါက့ၤ ပှၤကသူၣ်ခုသးခုဒီး ပှၤကအဲၣ်ဘၣ်အီၤဒီးက့ၤနၤ, ပှၤဝဲဆိကမိၣ်ယါဟီ ယါလၢနတၤဃိတဒုန့ၣ် အီထံပျဲၢ်ပျဲၢ်သူၣ်ဃ့သးဃ့ယၤဒီး တၢ်တဲဝဲ မုၢ်ဂၤမုၢ်ကမဲန့ၣ် ဆိကမိၣ်လဲၤလိာ်ဆိကမိၣ်ခိၣ်နူာ်ပီနၤ, ပှၤဝဲဆိကမိၣ်ဆိကမိၣ်လီၤတကၠိၢ်ပူၤန့ၣ် ခိၣ်နူာ်ပီထီၣ်တမံၤနၤဧၢ, ဘၣ်ပိာ်နၤ, တၢ်သ့တၢ်ဘၣ်ဘၣ်ဃးလၢတၢ်အူတၢ်ပီအိၣ်ဒီးသးဒီး သးကဘၣ်ထိၣ်လီၤကဲသးလၢဘီသိၣ်နၤဧၢ, မ့ၢ်ထိၣ်လီၤကဲသးလၢဘီသိၣ်ဒီး လူၤတကွီၢ်ဘၣ် မ့ၢ်တၢ်တဒုဒီး, ပှၤ တဲယဲန့ၣ်ဝံၤလီၤန့ၣ် ဆိကမိၣ်ယဲန့ၣ်ဝံၤလီၤဒီး, အဝဲဘ့ၣ်လီၤဝဲအကုၢ်အထၢဖိမီၤဖိအဃဲးအကွါပာ်လီၤဝံၤန့ၣ် ပှၤမုၢ်ပှၢ်ကံန့ၣ် စံၣ်နီၤတဝါက့ၣ်လီၤခီ ရိးတၢ်အူတၢ်ပီလံနၤ, ရိးတၢ်အူတၢ်ပီတဖျၢၣ်ဖိန့ၣ် ကၠိဖိန့ၣ် ကိးပသူလၢဘီသိၣ်ကလုၢ်နၤ ဝါကိးပသူကညီၤလၢဘီသိၣ်ဖးဒိၣ်ကလုၢ်န့ၣ်, တကၠိဖိန့ၣ်လၢတၤဃိဒုန့ၣ် နၢ်ဟူဒီးဘီသိၣ်ကလုၢ်န့ၣ် ပှ့ၢ်တနီၤန့ၣ်, ပှ့ၢ်ကၠိန့ၣ်ကံၣ်ညါဖြါ, တၤဃိန့ၣ် တၢ်အခီၣ်ထီပၠးယဲန့ၣ် ညီထီမးနၤဧၢ, တကၠိဖိန့ၣ် ဘီသိၣ်လူၤလံနၤ, ဘီသိၣ်န့ၣ်လူၤတလူၤ လူၤတလူၤ, ဝါ တၤဃိဒုန့ၣ် အတအံၤဒီးကံၣ် ကံၣ်ကံၣ်ကံၣ်ကူန့ၣ် တၢ်ဘီသိၣ်ဒုန့ၣ်လူၤညါ တကျၢၤဒီးတၢ်ဘှံးတၢ်တီၤဘၣ် တၢ်အူတၢ်ပီကၠိကမီၤ ဝဲလူၤဒၣ်တၤဃိဒုန့ၣ် တၢ်ကံၣ်ထီၣ်ဝဲတၢ်လူတလူန့ၣ် ကံၣ်ထီၣ်လူၤန့ၣ် ပှၤလီၤဒီးကစၢၢ်နၤ, လီၤကဒီးကစၢၢ် ကံၣ်ဒီးဝဲတၢ်မဲာ်ညါတကုာ်ပူၤလဲၣ် တၢ်တဲဝဲ, ဘီသိၣ်န့ၣ်လူၤချၢကၠိ တၢ်ကျးညါကိာ်ဘိန့ၣ် တၢ်ကျးဝဲအကိာ်ဘိဝံၤန့ၣ် တၢ်လၢဘီသိၣ်န့ၣ် အဝဲအ့ၣ်တၢ်ဖိတၢ်လံၤမ့ၢ်န့ၢ်န့ၣ် အဝဲကၠိဝဲဒၣ်သွံၣ်ဒံးဧါ, ဝါဘီသိၣ်ဒ်န့ၣ် အီၣ်ညါသွံၣ်ကြူကြူ အတၢ်ဂဲၤပျုၢ်ဖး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 , ဂဲၤပျုၢ်နာ်က့သ့ၣ် ဂဲၤပျုၢ်န့ၢ်ဝဲလဲၣ် ဘီသိၣ်တၢ်အူတၢ်ပီဒ်န့ၣ် တပျံၤဘီသိၣ်ဒီး ကျးဝဲဒၣ်တၢ်ဟိဒ်န့ၣ် ကိးကၢၢ်ထံန့ၣ် အဝဲတဝံၤအီၣ်သွံၣ် ကြီ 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 တဝံၤအီၣ်သွံၣ်တဖျၢၣ်ဘျီဒီး အတၢ်တဒုန့ၣ်သံညါယလၢနၤ, တုၤလၢသံလီၤဒီး တၢ်တဲဝဲဒၣ်မုၢ်မုၢ်ကမဲန့ၣ် အဝဲထိၣ်လီၤကဲထီၣ်က့ၤသးလၢပှၤကညီနၤ, ထိၣ်လီၤကဲသးပှၤကညီလၢအဝဲထိၣ်က့ၤဝဲထးခိၣ်တၢ်သွံၣ်တၢ်သွဲဝံၤလီၤန့ၣ် ကွၢ်ဒၣ် တၢ်ဟဲလူၤပသ့ထၢဒီးတၢ်ဟိဒုတဘိမတၤအံၤ, က့ၤယီၤန့ၢ်ဝဲလံဒီးတၢ်ဖးယံၤနၤဧၢ, ပှၤတကၠိဖိန့ၣ် က့ၤတွံဝဲဒၣ်လံ, က့ၤတွံဒၣ်လၢတၢ်ဟိန့ၣ် က့ၤတွံမးတကိးကိး တကိးကိးနၤ, က့ၤတွံ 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 က့ၤကီတွံဝဲတၢ်လူၢ်န့ၣ် ပှၤနးနးကျုၤကျုၤနၤ, တၢ်လူၢ်တလူၢ်န့ၣ် တမံၤနီၣ်ဒိၣ်ယံၤဘၣ်. အဝဲပာ်ဝံၤပှၤတဲ အိၣ်ညါဒီဒီနၣ်ရံၣ်နၤ, တုၤဝဲထီၣ်တုၤဒီးဝဲတၢ်လူၢ်ဒီခိၣ်န့ၣ် ကအိၣ်ညါတစဲးဖိ, ဘၣ်န့ၣ်တိရ့လီၤဝဲဒၣ်တၢ်ဟိဒ်န့ၣ် တၢ်လီၤတလ့ညါကျိမူ ကျိမူ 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 ပှၤဟူ ထီၣ်ဒ်န့ၣ် ဖဲတၢ်လူၢ်ခီၣ်ထံးန့ၣ်, ဘျီဒီးဟဲက့ၤလီၤ, ဟဲက့ၤလီၤက့ၤလီၤ တနီၤနီၤတဲဒီးဝဲဒၣ်ဒီး တၢ်အံၤနတထိၣ်လီၤကဲသးဘီသိၣ်နတဲတွံၢ်ဘၣ်လီၤ, တနီၤနီၤကဆိကမိၣ်ယန့ၣ်အိၣ်မး တၢ်မ့ၢ်တယၤတဘၣ်ယဘၣ် တၢ်တဲယန့ၣ်ဒ်တအိၣ်ဘၣ်ဒီး ပတဲတသ့ယဘၣ်. အိၣ်ဝဲ မုၢ်ဂၤမုၢ်ကမဲန့ၣ် ဟဲက့ၤလီၤတုၤဝဲတၢ်လူၢ်ခီၣ်ထံးန့ၣ် က့ၤတွံၢ်ဒီးဝဲတၢ်ဟိဒ်န့ၣ် က့ၤတွံၢ်လၢတကိးကိး တကိးကိး ကိးကိး က့ၤတွံၢ်လၢတုၤနၤဖဲအပာ်လီၤဝဲအဃ့အကွါတၢ်ဒိးတၢ်လၣ်လီၢ်န့ၣ် အိၣ်ဝဲ ကစၢ်သ့ၣ်ညါ ဆ့ၣ်နီၤတဖိညါ ကူနံၤ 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 ပှၢ်တၢ်ဘှံးတၢ်တီၤကွၢ်ဒီး မုၢ်ဘၣ်လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ်လံမ့ၢ် ပၢပၢပၢဒီနံၤဒီးတွံၢ်လၢတၢ်ဟိဒုအံၤ, ပှၢ် တမံၤမံၤတမံၤမံၤဒီး က့ၤတွံၢ်တကဲလၢၤဘၣ်ဧါ, ကဃိညီကကါညီဖဲဒ်ယဲဒ်ဝဲ, ပှၤဃုပာ်ဝဲသ့ၣ်မုၢ်ဘၣ်ဘိန့ၣ် တၢ်အိၣ်ဖဲထံကျိဖိကပၤဒီး, ပှၤဘျီန့ၣ် အဝဲဃိဝဲဒၣ်တၢ်ဟိန့ၣ် အဝဲဃိပၠးခီခီ ကွၢ်ပၠးခီခီ ဃိခီခီ ကွၢ်ခီခီနၤ, ပှၤတုၤလၢဃိဝဲဝံၤန့ၣ် သ့ဃုာ်ဝဲမၤဝဲဒၣ်ဘီကံနၤ အဘ့ၣ်န့ၣ်, ပှၤကွၢ်ဝဲဆူၣ်တဘိတအိၣ်တီၢ်ယဲဝဲနၤဧၢ, ပှၤမၤတၢ်မုာ်နီၢ်ယဲနၤ, တဘျီန့ၣ် ဒီလီၤဝဲ, ဒီလီၤဝဲတလိၣ်တလိၣ် တက့တက့တကုာ်တကုာ်တကုာ် ဒီလီၤဝဲဃဲ ဃဲဃဲ တုၤလၢဒီလီၤဝဲဝံၤဘျီန့ၣ်, တၢ်ဒိးသ့တရၢၢ်န့ၣ်ဒီး အဝဲလူလီၤဝဲနၤဧၢ, လူလီၤဝဲဝံၤလီၤဒီး အဝဲမၤန့ၢ်နၤလၢယၤဒုးလၢ်ဝဲန့ၣ်, အဝဲပုၢ်န့ၢ်ဝဲဖဲကုပူၤလီၤန့ၣ် ပုၢ်န့ၢ်ဝဲတၢ်ဃိညၣ်သ့တရၢၢ်န့ၣ် ပှဲၤဝဲကုန့ၣ် ပှၤပုၢ်န့ၢ်ဝဲတၢ်ဃိညၣ်န့ၣ် ပှၤတၢ်အကုတဒုန့ၣ် ဖးဒိၣ်ညါယဲနၤ, ပတုၤလၢတၢ်ဃိဒီဒီဒုပုၢ်န့ၢ်အဘ့ၣ်ဟီန့ၣ် တၢ်နတုၤလၢနကျီညါန့ၣ်ဝံၤလီၤဒီး အ့ၣ်အဆ့ၣ်နတၢ်ဂ့ၤန့ၣ် ပှၤတၢ်ကြီညါလီၤနၤ, ပှၤလဲၤမၤညါဃၢဒီးဝံၤထီၣ်ဝဲန့ၣ် မ့ၢ်ဝဲတၢ်ဒိးတၢ်လၣ်ဒီး ဝဲကဒိၣ်ထီၣ်ဝဲတကဒိၣ်တကဒိၣ် ဟဲက့ၤကၠီဝဲလၢအစုလိၤညါန့ၣ်, ဟဲက့ၤ ဟဲက့ၤ ဟဲက့ၤန့ၣ် ပှၤဟဲက့ၤတုၤလီၤဖဲဒူပူၤတဝီပူၤန့ၣ် ပှၤ 3 နၣ်ရံၣ်ဘျဲၣ်ညါယဲနၤ, ဟဲက့ၤတုၤလီၤဖဲဒူပူၤတဝီပူၤ 3 နၣ်ရံၣ်ဘျဲၣ်လီၤန့ၣ် ကလဲၤပျဲနီၤလီၤအီၣ်ဝဲဒၣ်ပှၤဒူဖိတဝီဖိလီၤတဝီသးပှၢ်န့ၣ် တဒၢန့ၣ် တဂၤတကပၢၤခံကပၢၤ, တဂၤတကပၢၤခံကပၢၤနၤ, တၢ်ပှၤကညီလၢညါန့ၣ် အိၣ်ဒီးတၢ်မုာ်တၢ်ခုၣ်န့ၣ် ဃုအီၣ်ဃာ်တၢ်မ့ၢ်ဘၣ်တဂၤန့ၣ် အါတက့ၢ်လၢနီၤလီၤသးလီၤ တၢ်တဲဝဲဒၣ် အိၣ်နၤ တဘျီဒီး ပှၤတနီၤနီၤသံကွၢ်ဒီး ဖျီၣ်ဒိၣ်မုၢ်ပှၢ်, ဒီးလဲၤမၤန့ၢ်ဒီးတၢ်ဟိညၣ်ဖီလီၤနၤအံၤ, တၢ်ဘျုး တၢ်ဘျုး တၢ်တအီၣ်ဝဲတၢ်မံၤလၢညၣ်ဖးယံာ်လံဒီး မၤတဃုာ်မၤတသံၣ်ယံာ် ဃုအီၣ်ဃာ်တၢ်တချုးနၤ, တဲဝဲတၢ်ဟိတဒုတဲဝဲဒၣ်, တယၤတဘၣ်ယံာ်ဘၣ်တဲဝဲ, ဒီးသးထံၣ်လၢတၢ်ထီၣ်ထီၣ်လီၤလီၤထီၣ်ထီၣ်လီၤဖးဖိဝဲတၢ်လူၢ်တဂၤန့ၣ်ဒီး, သးလဲၤလဲၤသးကျီမၤညီကိးကၠီထံဒီး, လဲၤဃဲၤယံလီၤမၢတၢ်တဲအီၤ ပှၤ အဝဲန့ၣ်ဒ်လံအီၣ်တၢ်လံ, တၢ်လၢမၤတၢ်အူတၢ်ပီဟးလံဟးလီတၢ်ယဲန့ၣ် ပှၤကညီလၢညါန့ၣ် တၢ်တလံအီၣ်တၢ်ကကျီဘၣ်ဒ်ဧါ, အဝဲလဲၤလံကမၣ်ဘၣ်တၢ်နၤ, လဲၤလံကမၣ်ဘၣ်တၢ်လီၤဒီး တၢ်မၤလၢပှၤဂုၤပှၤဂၤဒီး ဆိကမိၣ်ဒီးမ့ၢ်လီၤသး ပှၤလၢညါန့ၣ် ပှၤတဲလံလီၤသးကကျီ, ပှၤတဲတၢ်မ့ၢ်တၢ်တီလဲၤလဲၤလီၤ ပှၤတသူၣ်ထီၣ်သးဖျိးလိာ်သးဘၣ်, အဝဲလဲၤလံဝဲလၢလဲၤကျီဝဲဒၣ်ဒီး တတဲဝဲဘၣ် လၢထိၣ်လီၤကဲသးလၢဘီသိၣ်န့ၣ် တဘျီဒီးပှၤတပာ်သူၣ်ပာ်သးယံာ်ဘၣ်, အကစၢ်န့ၣ်ဆိကမိၣ်ဆိကမးနီတမံၤယံာ်ဘၣ်, ဝဲနၤဝဲဟးနီၤလီၤန့ၣ် ပှၤကစၢ်ဒီးတဲဝဲဒ်သိးလၢအတဲပၠးဝဲပှၤခိၣ်တီကတၢၢ်တဂၤန့ၣ်, သးကျီသံဘၣ်ဒီးဃဲ, ပှၤမၤနီၣ်ယံာ်န့ၣ်နၤ, ပှၤပှၤန့ၣ်အီၣ်ဘၣ်ကသူဃီဘီဝံၣ်မး, နတၢ်တဲဝဲ, အိၣ်ဒီးဝဲန့ၣ်ခံသီသၢသီ လဲၤဃုအီၣ်ဃာ်ကဒီးတၢ်တဘျီ, လဲၤဃုအီၣ်ဃာ်တဘျီန့ၣ် ဒီးတဲလဲၤမ့ၢ်ထံၣ်ဒီးတၢ်ဟိတၢ်ဃီန့ၣ်, မၤဝဲဒ်န့ၣ်လီၤ တဘျီတခီၣ်ဟဲက့ၤတွံၢ်ဝဲမ့ၢ်တန့ၢ်အီၤန့ၣ် မၢဝဲပှၤဒူဖိတဝီဖိလဲၤယီၤန့ၢ်ဝဲဒၣ်, တဲဝဲဒၣ်လၢဘီ တဲဝဲဒၣ်ပှၤမ့ၢ်သံကွၢ်န့ၣ် တဲလၢ ဘီသိၣ်န့ၣ် တၢ်တဲဝဲဒၣ်, ဘီသိၣ်လဲၤတဲဝဲဒၣ်သးမၤန့ၣ် ယန့ၣ်ယန့ၣ်တဲပလဲဝဲတဲသ့လီၤနၤ, ပှၤနံၤယံာ်အသီအါလီၤန့ၣ် ပတဲမးဝဲအီၣ်ဘၣ်တၢ်သွံၣ်တၢ်သိန့ၣ်အီၤဒ်န့ၣ်, ပှၤ အတၢ်ဝံၣ်အတၢ်ဃဲၤဘၣ်လၢနၤဧၢ, ခံမံၤတမံၤန့ၣ် တၢ်ဒုးန့ၣ်ဘၣ်ဃးလၢတၢ်လံၣ်တၢ်လီသ့ၣ်မတၤန့ၣ် တၢ်အူတၢ်ပီသ့ၣ်တဖၣ်န့ၣ် နမၤကြီန့ၣ် မ့ၢ်တန့ၢ်ယဘၣ်, အဝဲလံၣ်န့ၣ် အဘျီအါဘျီဒီး ဒ်သိးလၢတၢ်အူတၢ်ပီလၢအသိတကလုာ်န့ၣ် လီၤဒၢးထီၣ်ကယီကယီလံနၤ, လၢအသးပူၤနီၤဒ်န့ၣ် တၢ်အၢတၢ်သီန့ၣ်ဒုး ဟဲကဲထီၣ်သးလံ ဝဲနၤ တဘျီန့ၣ်မၤဝဲန့ၣ် လံၣ်အီၣ်တၢ်လီၤအီၣ်တၢ်ထီဘိ အီၣ်ဝဲဆၣ်ဖိကီၢ်ဖိသွံၣ်န့ၣ် အီၣ်ဝဲခဲန့ၣ် ပှၢ်ထီၣ်ဘးလၢအလါလါလါဘျီဒီး ဆၣ်ဖိကီၢ်ဖိသ့ၣ်န့ၣ် ဆှါထီၣ်ယ့လီၤ, ဟဲလီၤတၢ်ဘူးလီၤလၢဒူပူၤတဝီပူၤသ့ၣ် ဟဲလီၤတဘူးယံာ်ဘၣ်နၤ, သ့ၣ်ညါလၢဘီသိၣ်ဝဲန့ၣ်မးဒီး, ဝဲ မ့ၢ်လၢမုၢ်ဂၤမုၢ်ကမဲန့ၣ် ဒွးဒီးအပှၤ အီၣ်ဘၣ်ဃးဆၣ်ဖိကီၢ်ဖိတၢ်ဟိတၢ်ဃီဒီးအီၣ်ဘျဲလံမး, ကလဲၤလီၤယီၤထီၣ်လၢပှၢ်ယီၤပူၤလၢပှၢ်မုၢ်သီထိဝဲနီတကုာ် ကန့ၢ်ဝဲတၢ်ဘီနုာ် မ့ၢ်ထီၣ်ဝဲဒၣ် တၢ်ဟိမံၤဧါ ကျီမံၤဧါဒီး ကျီမံၤဧါ ပနၢ်မံၤဧါဒီး ကန့ၢ်ယၤယၤသ့ဝဲဒၣ် ဆိကမိၣ်ဝဲဒၣ်, ဝဲ တၢ်တနံၤန့ၣ် တၢ်တဲဝဲဒၣ် ဝံၤဒီးတၢ်ဖိမၤဖိဃဲလီၤန့ၣ် အဝဲဒ် လွဲ လွဲလွဲတုၤလီၤလၢပှၢ်ယီၤပူၤနၤ, တုၤလီၤလၢပှၢ်ယီၤပူၤန့ၣ် ကွၢ်ကိၢ်ကွၢ်ဃီဒီး တဝၤကူဝၤကညီတလဲၤကကြီတၢ် တဘျီဒ်န့ၣ် မုၢ်ဂၤမုၢ်ဂၤန့ၣ် ပာ်လီၤဝဲတၢ်ဖိမၤဖိန့ၣ် ရိးတၢ်အူတၢ်ပီနံၤနူနံၤနူန့ၣ် တၢ်တဲဝဲဒၣ်ပၢ်နၤ အဝဲကဲထီၣ်ကဒီးဘီသိၣ်ဖးဒိၣ်တဒုဒီး က ကဲထီၣ်ဒီးဘီၣ်သိၣ်ဖးဒိၣ်တဒုန့ၣ် ကိးဖှီၣ်ဒၣ်လၢကလုၢ်ဖးဒိၣ်န့ၣ် လဲၤလီၤဝဲဒၣ်, လဲၤလီၤဖဲန့ၣ်တကၢလဲၣ်, ပှၤဘၣ်တဂၢၢ်ဒီး ထိးမံၤဖးဒိၣ်ဒုနၤဝဲ ပြံဘၣ်နၤဝဲနၤ, ဝ့ၢ်, ထိးမံၤတဒုန့ၣ် တၢ်တဲဝဲဒၣ်ပှၤ တၢ်ခးလီၤက့နၤဧၢ, ခးလီၤနာ်က့သ့ၣ်, ဘီၣ်သိၣ်မုၢ်ဂၤမုၢ်ကမဲန့ၣ် ဝၢ်လီၤတဘျ့ကလးလံနၤဧၢ, လၢထိးဒုန့ၣ် ခွဲးလဲၤလီၤယနၤ, ပှၤ အဝဲတပျုာ် တပျုာ် တပျုာ် တပျုာ်တပှၢ်တၢၢ်န့ၣ် ပှၤထိးမံၤဒုန့ၣ် မၤဝဲဒၣ်ဘီၣ်သိၣ်ဒုန့ၣ်တနၢၤနၤ, မ့မ့ၢ်ဒ်သိးဘီၣ်သိၣ်မုၢ်ဆ့ၣ်မုၢ်ဂီၤဒုဘၣ်ဒီး မၤဝဲကနၢၤယၤလၢ အတၢ်လၢတၢ်အူတၢ်ပီကၠိကမီၤလီၤဒီး တၢ်ထူၣ်ဝဲ, ထူၣ်လီၤဒီး ထိးမံၤဒုန့ၣ် မၤဝဲန့ၢ်ဘၣ် ပှၤထိးမံၤဒုန့ၣ် ပျံၤတၢ်န့ၣ် စံးအိၣ်ယန့ၣ် လၢစံၣ်န့ၣ် အဝဲလူၤတုၤလၢချၢန့ၣ် ကလးဝဲန့ၣ်, လၢကလးကိာ်ဘိချၢန့ၣ် တၢ်ဘၣ်ဒိပာ်လံဒီး ကလးဝဲဒၣ်ကိာ်ဘိချၢဖၣ်ဃီန့ၣ် ကၠိဝဲသ့ၣ်န့ၣ် ကြီ, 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 တုၤလၢကၠိဝဲသ့ၣ်ဝံၤလီၤန့ၣ် အဝဲဟဲက့ၤတွံၢ် ဝဲဟဲက့ၤတွံၢ်တွံၢ်ဘူးဒီးလၢတဝီဃုာ်လီၤဒီးပှၤ တဘျီန့ၣ် ပကတဲမးလၢက့ၤမၢဝဲဒၣ်ပှၤဒူဖိတဝီဖိန့ၣ်, မၢပှၤဒူဖိတဝီဖိဟဲန့ၣ် ပှၤကွၢ်ဒီး အ့ အိၣ်ဒီးဘီၣ်သိၣ်လီၤ, စုမဲာ်ခီၣ်မဲာ်တၢ်ဒုတဖီလီၤ. တဲဝဲဒၣ်ဘၣ်လၢဘီၣ်သိၣ်ဒုန့ၣ် အတၢ်အ့ၣ်သ့ဝဲဒၣ်တဟိန့ၣ် အီၣ်အသ့ဝံၤလီၤဒီး တၢ်ထံၣ်သးတၢ်စံၣ်မးနၤ, အဝဲလံအီၤဒီးဝဲယန့ၣ်နၤ, လံအီၤဒီးယလီၤဒီး ပှၤတဆိကမိၣ်ဆိကမးနီတမံၤယဲဘၣ်, မ့ၢ်လီၤဒီး တၢ်တလံအီၤလီၤနီၤ လံနာ်က့သ့ၣ်အဘျုး တအိၣ်နီတမံၤဝဲလဲၣ် ပှၤဆိကမိၣ်ညါန့ၣ်, ပှၤ တုၤလၢဝဲနီၤအီၣ်လီၤဝဲဝံၤနၤ အိၣ်ဒီးဖဲန့ၣ်တယံာ်တမီၢ်လီၤန့ၣ်, ပှၤမ့ၢ်ဃုအီၣ်ဃာ်ဒီးတၢ်ဖိတၢ်လံၤနာ်က့သ့ၣ်, ဘၣ်လဲၤဃုဃာ်လၢအယံၤထီၣ်တစဲးဖိနၤဧၢ, ပှၤယံာ်လီၤဒၣ်ဝဲတၢ်ကၢၣ်ဒီးသးယ့, ခံမံၤတမံၤန့ၣ် အသူၣ်အသးန့ၣ် အၢထီၣ်အၢထီၣ်ကယီယီလံ, တၢ်အူတၢ်ပီလၢအသူတကလုာ်န့ၣ် လုၢ်ယီၢ်န့ၢ်ထီၣ်ကယီယီလံနၤ, ပှၤကစၢ်ကဆိကမိၣ်ဒီးအါပှၤ, တမံၤမံၤတမံၤမံၤအံၤဒုးဘၣ်ဒီး တၢ်အံၤဒုး ကဘၣ် အီၣ်ဝဲဖဲပှၤဒူဖိတဝီဖိအထိၣ်အဆီ အထိးအထွံၣ်သ့ၣ်တဖၣ် တဘျီတခီၣ်ဒုးဘၣ်နီတမံၤယဲၢ်ပၠးလဲၣ်နၤ, တၢ်တဲဒၣ်မုၢ်မ့ၢ်ဟါ မုၢ်မ့ၢ်ဟါန့ၣ် ဒ်အသးကိၢ်အူ သူၣ်ဃ့သးဃ့လံဘၣ်သးအီၣ်တၢ်သွံၣ်တၢ်သွဲန့ၣ်သု, တၢ်မၤမ့မ့ၢ်လၢအဖိမုၣ်န့ၣ် တၢ်တဲဝဲဒၣ်, အိၣ်ဝဲလၢဖၠၣ်န့ၣ် ဘျီခီန့ၣ် ဟဲက့ၤလီၤဆၢဆၢတဘျီ ဟဲက့ၤနာ်က့သ့ၣ် တတိၤဒီးအမိၢ်ယဲၢ်ဘၣ် အမိၢ်န့ၣ်ဟးဃုအီၣ်ဃာ်တၢ်ဆူၣ်, အီၣ်တၢ်တမၤဖိမုၣ်တၢ်နီတမံၤယဲၢ်ဘၣ်နၤ အထဲသးန့ၣ်ဒ်ယဲၢ်လီၤတၢ်မၤဒ်န့ၣ် တၢ်မၤလၢအဝဲဘၣ်သးအီၣ်တၢ်တခါန့ၣ်နၤ, ပှၤပတုၤလၢမုၢ်ဟါလီၤန့ၣ် တၢ်တဲပှၤ အိၣ်ဝဲလၢဟံၣ်ပူၤန့ၣ် တၢ်တနၤန့ၣ် ဘၣ်ကဒီးဖဲ လါပှဲၤခိၣ်ထံန့ၣ်သု, အိၣ်ဖဲဟံၣ်ပူၤန့ၣ် တၢ်တဲဝဲဒၣ် ဆ့ၣ်နီၤရူၤတၢ်အူတၢ်ပီတဖၠၣ်ဖိန့ၣ်, အက့ၢ်အဂီၤန့ၣ် ပျီတလဲသးလၢတၢ်နါသိယုၢ်တဒုန့ၣ်ဧၢ, ဝ့ၢ် ဒီးခိၣ်ဒၣ်ဃံဖုရူမတၤဖုရူ, ဒီးဒိၣ်တဒိၣ်န့ၣ် လီၤလီၤကျီၢ်ပနၢ်ဒီဒီဒုနၤ, ဝ့ၢ် မုၢ်ဂၤမုၢ်ကမဲန့ၣ် တၢ်တဲဝဲဒၣ်တၢ်ဘူၣ်ဒီးထွံၣ်တဒုယဲၢ်, တဘျီဒုလီၤန့ၣ် ပှၤ ဘၣ်ဖဲပှၤမံမုာ်န့ၣ် အဝဲမၤမံအညါဒီးပှၤတနီၤနီၤမံတနီၢ်သူၣ်နီၢ်သး, ပှၤပျဲၢ်စံၣ်လီၤဖဲကီၢ်လါဒ့န့ၣ်, စံၣ်လီၤတုၤဖဲကီၢ်လါဒ့န့ၣ် အထွံၣ်တဒုန့ၣ် အထံၣ်လီၤန့ၣ် မီၤထီၣ်မးတသီၣ်ဘၣ်, တၢ်တဲအ့ၣ်တနီၤတကၢကၢန့ၣ် အထွံၣ်န့ၣ်မီၤထီၣ်တသီၣ်ဒီး, တၢ်ကိးပသူဒီးကိးပသူတသီၣ်လၢၤဘၣ်, တၢ်ပျံၤဝဲဒၣ်ပှၤတၢၢ်န့ၣ်, အဝဲကွၢ်ဃီၤအထွံၣ်ဒုန့ၣ်, တဘျ့ဖီၣ်န့ၢ်ဝဲဒ်, ပှၤပျဲၢ်ဘီးဝဲကိာ်ဘိကြီ, အီၣ်ဝဲအထွံၣ်တဒုန့ၣ် လဲၤကၠီနၤ အီၣ်အထွံၣ်ဒုန့ၣ်လဲၤကၠီလီၤန့ၣ် ဟးလူၤစၢ်ကွၢ်တၢ်လၢ ပှၤဟံၣ်ခီၣ်ထံး ပှၤဟံၣ်ခိၣ်ဟံၣ်ဃၢၤ, ဟးအီၣ်ဝဲဒၣ်ပှၤထိၣ် ဟးအီၣ်ဝဲဒၣ်ပှၤဆီနၤဧၢ, တုၤလၢဟးအီၣ်အီၣ်ဝဲဘျဲဘျီဒီး အဝဲဟဲက့ၤဝဲန့ၣ်, ဟဲက့ၤတုၤဘျီဟံၣ်လီၤဒီး ပှၤမံမံမုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤလၢပှၤဒူဖိတဝီဖိကတၢၢ်လီၤနၤ အ့ သးထိၣ်သးဆီသ့ၣ်တဖၣ်ဒီးအသံဒီးတၢ်ဘၣ်ဒီးက့ၤမတၤဒုလဲၣ်နၤ ပှၤတပာ်သူၣ်ပာ်သးယံၤဘၣ် ပှၤဆိကမိၣ်လၢတၢ်ဆူးတၢ်ဆါအီၣ်မ့ၤကၠိကၠိဟါ ပှၤလဲၤခူၣ်လီၤဒီး, ပှၤလဲၤခူၣ်လီၤဘျီန့ၣ် တၢ်တဲပှၤမၤဝဲဒၣ်တနံၤဘၣ်တနံၤ တနၤဘၣ်တနၤနၤ မုၢ်ဂၤဒၣ်န့ၣ် တၢ်တဲဝဲဒၣ် မုၢ်ဂၤမုၢ်ကမဲန့ၣ်, မ့မ့ၢ်လၢမုၢ်ဆါခီန့ၣ် အတၢ်တဲလီၤပှၤကညီဒ်သိး မုၢ်မုၢ်နီၢ်နီၢ်ယံၤလီၤ တဲဒၣ်ဒီးနံၤဒဲးအ့ ဒ်သိးပှၤကညီတဂၤယံၤလီၤ, တၢ်မၤမုၢ်မ့ၢ်ဟါလီၤဒ်န့ၣ် အဝဲပၢၤသး control သးတန့ၢ်လၢၤဘၣ်, ကဘၣ်အီၣ်ဘၣ်တၢ်လီၤ, မ့ၢ်တအီၣ်ဘၣ်တၢ်ဘၣ်ဒီးအိၣ်တမုာ်ဘၣ်နၤ, ပှၤတဘျီန့ၣ် ဟးအီၣ်ဝဲဒၣ်ပှၤထိၣ် ဟးအီၣ်ဝဲဒၣ်ပှၤဆီ, ယံာ်န့ၣ် အဝဲပၢၤဝဲဒၣ်လၢထီ, ထီဒီးအဝဲမၤဒီးလၢမဲာ်တဲးလဲး, မဲာ်တဲးလဲးန့ၣ် အဝဲပၢၤလၢပှၤကျီနၤဧၢနၤ, အိၣ်ပှၤကျီဒီးလွဲၢ်တဘျီဒုယ့ၣ်, မုၢ်ဂၤလၢအဟံးဆိဝဲဒၣ် မုၢ်ဂၤမုၢ်ကမဲအကျီၢ်ပနၢ်ခံဒုန့ၣ် နာ်က့သ့ၣ်ဂ့ၤ, မုၢ်ဂၤမုၢ်ကမဲလီၤအီၣ်က့ၤအကစၢ်ကျီၢ်ခံဒုန့ၣ်ဒီး လွဲၢ်ခံဂၤန့ၣ် သူၣ်ဘီၣ်ဖှီၣ်သးဘီၣ်ဖှီၣ်ယ့ၣ်, ပှၤကျီၢ်ပှၤပနၢ်သံ ပှၤကျီၢ်ခံဒုသံလီၤဒီး ပှၤကစၢ်ကတဲာ်ဒီးပှၤမံၤမံၤဟါနၤအံၤ, ပှၤဒူဖိတဝီပာ်ဖှိၣ်သးန့ၣ် ပှၤလဲၤတဲဝဲလၢတဝီသးပှၢ်န့ၣ် ဒီးတၢ်တဲအဖုဖးဒိၣ်ဧၢ, ဒ်တၢ်ဘၣ်မနုၤလဲၣ်ဘၣ်မနုၤလီၤတံၢ်တဘၣ်ဘၣ်နၤ, အံၤဒီးကျီၢ်ဒီးပနၢ်ဒီးသံ ဒီးထိၣ်ဒီးဆီသံ ဒီးထီၣ်မဲာ်တဲးလဲးဒီးသံဖဲလဲၣ်ဒၣ်အံၤ, ပှၤတဝီသးပှၢ်န့ၣ် ခိၣ်နူာ်ဃ့နၤ ဆိကမိၣ်ဒၣ်ယၤဟီ, ယၤခိၣ်နူာ်တပီၤဘၣ်နၤ အ့ တဝီသးပှၢ်တဲဝဲဒၣ်ဒီး ပဒူပတဝီအံၤဒီး ဖိသ့ၣ်လံၤသ့ၣ်ဧၢ, ဒီးတၢ်တကဲသးမး တၢ်တကဲသးယနီတဘျီမဲာ်, ဒီးထီၣ်ထီၣ်မီလၢဘျီအံၤ ပှၤထိၣ်ပှၤဆီသံဒီးဘၣ်မနုၤလီၤ, သ့ၣ်ညါခိးကွၢ်ဒီးတီၤဖိဒီးတၢ်တဲအီၤ တဘျီန့ၣ် တၢ်တဲဝဲဒၣ် ပှၤလဲၤခူၣ်လီၤဝဲဘၣ်ဃးလၢကျီၢ်သံပနၢ်သံန့ၣ် ပှၤလဲၤခူၣ်လီၤဖဲတဝီဃၢၤန့ၣ်, ပှၤလဲၤခူၣ်လီၤဖဲတဝီဃုာ်လီၤဒီး မုၢ်မ့ၢ်နးခီဖဲပှၤမံတုၤန့ၣ် မုၢ်မုၢ်မးန့ၣ် လဲၤဝၤထီၣ်အီၣ်က့ၤဝဲဒၣ် ကျီၢ်ကၠိပနၢ်ကၠိန့ၣ်နီၤ, အီၣ်ဝဲမ့ၢ်ဘျဲၣ်ဒီးဂ့ၤလီၤ, အီၣ်မ့ၢ်တဘျဲၣ်န့ၣ် ဟးအီၣ်ကဒီးပှၤတၢ်လၢကျီၢ်လၢဃၣ်ဃၢၤဒီးလီၤနၤ, မၤထီၣ်ယဲန့ၣ် တၢ်တဲဆၢဆၢ မ့မ့ၢ်လၢပှၤထိၣ်ပှၤဆီဒီးပှၤကျါ ထိၣ်ဖိဆီဖိသ့ၣ်တဖၣ်န့ၣ် ထိးန့ၣ်အိၣ်တီၢ်ပူၤဒုပူၤဒု, ထွံၣ်န့ၣ်အိၣ်တီၢ်ပူၤဒုပူၤဒု, မ့မ့ၢ်ဘၣ်ဃးဒီးလၢကျီၢ်ဒီး မၤသးအိၣ်ထီၣ်လၢန့ၣ်ဒုလၢဒု, ပှၤကျီၢ်တၢ်ဖိကီၢ်ဖိတၢ်ဖိတၢ်လံၤဘိကလၢၤဒူတဝီလံဒီး အဝဲအီၣ်န့ၣ်မၤဝဲဒၣ်ဒ်သိးဒီး ပှၤတစိၤဆှၢဘီန့ၣ် မၤဝဲဒၣ် ပကတဲမး တနွံခံနွံသၢနွံတဘျီ မၤဒၣ်ဖဲန့ၣ် မ့မ့ၢ်လၢကျီၢ်ဒုန့ၣ် မၤက့ၤဝဲတလါန့ၣ်တဘျီ မၤက့ၤဝဲယဲန့ၣ်နီၤ, ပှၤခိၣ်နူာ်လဲၣ်ထီၣ်ယလီၤနၤ ပှၤမၤဖဲန့ၣ် အိၣ်ဝဲဒၣ်ဖဲန့ၣ် တလါပှဲၤထီၣ်ဒီးဟးအီၣ်ဒီးပှၤကျီၢ်နီၤလံနီၤ, ပှၤတ့ဒီးတဝီသးပှၢ်ဒီးမၤဘၣ်ဘၣ်, တဝီသးပှၢ်ဒီး တၢ်ဒီးကဘၣ်ဃုဒီးသရၣ်တၢ်အူတၢ်ပီဒီးဃုဘၣ်ဝဲလဲၣ်, ဖုသီခါတအိၣ်လီၤဒီး မ့ၢ်ဘၣ်ဃုဒီးဘၣ်ဃုဖးယံာ်ကံမၢ်ဒၣ်အံၤ, အမ့ၢ်ပှၤတဝီဖိလၢကျါတၢ်တဲ တမ့ၢ်ဘၣ်တၢ်တဲအီၤဖု ဘၣ်ဃးလၢဒိၣ်မုၢ်ပှၢ်မုၢ်ကမဲတၢ်န့ၣ် ဒီးတၢ်ကူၣ်ဘၣ်ကူၣ်သ့တၢ်အူတၢ်ပီသံလီၤမၢ်, တမၢဒွးကွၢ်ကျၢၤဝဲယဲၢ်သၢနၤ, မ့ၢ်လီၤနီၤနီၤ, ဝဲ တဘျီန့ၣ် ဟဲကနၣ်တၢ်လၢပှၤကျါက့ မုၢ်အမုၢ်ကမဲန့ၣ် တၢ်တဲအီၤခဲလီၤဖိဒိၣ်မုၢ် မုၢ်ဂၤဒဲး တံၤဒဲး, ယဲ နကဲဒွးကဲကၢ်တထံၣ် မ့ၢ်ထိၣ်ဖိဆီဖိဒီး တၢ်ဖိတၢ်လံၤအသံဒီးဘၣ်ယဲၢ်မတၤဒုလဲၣ်နၤ ဒွးသးကဒွးသးကကါဒံး, ပှၤနမုၢ်ဂၤမုၢ်ကမဲန့ၣ် အဝဲဒွး အဝဲကၢ် အဝဲဆ့ၣ်နီၤအါထိးမၤဝဲမူမူတဖျၢၣ်ဖိဒီးဝဲကၠီဒီးမဲာ်သၣ်လံနၤ, ပှၤနီၤတၢ်တဲအီၤ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ဧၢ, ကျီၢ်သံပနၢ်သံန့ၣ် ခီဖျိ နသုခူၣ်လီၤအဝဲဘူးအဃိဒီး အဝဲကွဲဘၣ်ကူဘၣ်ဂာ်လီၤသး, အဃိန့ၣ် နဘၣ်တီထီၣ်လၢလ့ၣ်ဝံၤန့ၣ် နကဘၣ်လဲၤခူၣ်လၢအယံၤန့ၣ်တၢ်တဲအီၤ, အီမ့ၢ်ဧါ, ပှၤအၢန့ၣ် မၤတုၤလၢလၢခံပှၤကျီၢ်သံဒီးဘျီဒ်န့ၣ်, ပှၤလဲၤခူၣ်လီၤလၢအယံၤန့ၣ်, ပှၤလဲၤခူၣ်ဒီးလၢအယံၤလီၤန့ၣ် အဝဲမုၢ်နၤဟီမုၢ်နၤဟီန့ၣ် အဝဲလဲၤဝၤထီၣ်အီၣ်ဒီးလံ, လဲၤဝၤထီၣ်အီၣ်ဝဲဒၣ်ဘျီဒီးပှၤ တဘျီတဘျီဒီး တဝီသးပှၢ်န့ၣ် တၢ်မၢဝဲအဒွးတဘျီခံဘျီညါယဲ, အဒွးန့ၣ် အဝဲတဲပလဲၤဝဲတဲဝဲဒ်အံၤဒ်နုၤ, တၢ်ပှၤတလံၣ်တၢ်နီတဂၤ, အဝဲလံၣ်တၢ်အီၣ်တဂၤန့ၣ်ဒီး တဲဝဲဘၣ်ဝဲန့ၣ်, လၢပှၤဂုၤပှၤဂၤဒီးပှၤနာ်ကဒီးယဲနၤ, တၢ်ပှၤထံၣ်ဘၣ်လၢညါလံၤလံၤလီၤဒီး, တဘျီတဝီသးပှၢ်ဒီး ဟ့ၣ်, တမံၤမံၤန့ၣ်ကဲ ဖိသ့ၣ်လံၤသ့ၣ်ဧၢ, ဒီးကျီၢ်ဒုးအိၣ်ဒၣ်က့ၤတဒုဒီးခံဒုလီၤမၢ်, ဒီးအဝဲဒၣ်ထီၣ်ဝဲန့ၣ်ဒုခံဒုအါ အိၣ်ဒၣ်က့ၤကၢ်ကလီၤ, တမံၤမံၤဒ်အံၤ, ဟဲစၢဖိဟဲရိဖိဟဲပာ်ဖှိၣ်ဖဲတၢ်လီၢ်တၢ်ကျဲဝဲဒၣ်, ပှၤတ့အီၤန့ၣ်လဲၤကရၢၢ်တဖျၢၣ်ဖဲတဘိတယံၤဖဲန့ၣ်, ပှၤဟဲမုၢ်ဘၣ်လီၤမုၢ်ဘၣ်လီၤ ပှၤဟဲပုၢ်နုာ်ဝဲပှၤတၢ်ဖိတၢ်လံၤဖဲန့ၣ်ဝံၤ, အိၣ်ဝဲန့ၣ်တနံၤခံနံၤတၢ်လီၤမၢ်ယံၤဘၣ်, အိၣ်ဒီးပှၤဝဲန့ၣ် အဝဲဒၣ်တနွံနွံဘျဲၣ်ဘျဲၣ်လီၤဒီး ကျီၢ်န့ၣ်သံကုဒီးတဒုဒီး, ပှၤပမ့ၢ်တဲလၢဖုၣ်န့ၣ်နၤ တၢ်တဲဝဲဒၣ်ပှၤ အကျီၢ်ပနၢ်ဒီးကျါ, ထွံၣ်ဖိထီၣ်ဖိဒီးကျါ, ဘၣ်ဃးမ့ၢ်တလဲၤဆါဖိကီၢ်ဖိဒီး ဖဲတဝီန့ၣ် တၢ်တမံၤမးတအိၣ်လၢၤဘၣ်နၤ, ဝ့ၢ်, တဘျီဒီးပှၤဒူဖိတဝီဖိနာ်က့သ့ၣ်ဂ့ၤဒီး ပှၤနၤခိၣ်ကဖီထီၣ်မနၤကဖီထီၣ်လံနၤဧၢ, တၢ်တဲအဝဲအိၣ်ဒီးဝဲန့ၣ် အိၣ်အိၣ်အိၣ်ဘၣ်တကဒီးလၢ အဝဲမ့ၢ်လီၤဘဲန့ၣ် အဝဲဘၣ်ဟးဃုဒၣ်လၢပှၢ်မုၢ်သီထီဘိ ဟးဃုအီၣ်က့ၤဝဲယဲန့ၣ်နၤဧၢ အိၣ်ကဒီးဖဲန့ၣ်ဘၣ်ဒီးလၢလါပှဲၤနၤဧၢ, နံၣ်ဒိၣ်လါထီ, ပှၤပှၤဒူဖိတဝီဖိန့ၣ် တၢ်တဲဝဲဒၣ်ကွဲထီၣ်လိာ်သးတဝီသးပှၢ်န့ၣ်ဒီးဒံၣ်ဒီးဖိခဲလၢာ်, ပှၤလဲၤထီၣ်လၢဖံးလၢညါန့ၣ် တၢ်တဲလၢတၢ်အိၣ်ဒၣ်ဒၢးဃီးဖျၢၣ်ဒီးလဲၤထီၣ်ခဲလၢာ်န့ၣ်, ပှၤလဲၤဒီးဒီးနၤမုၢ်ဝါထီၣ်မးပှၤဟဲက့ၤထံၣ်ဧါ, ပှၤပှၤလဲၤဝဲဒၣ်ခဲလၢာ်နၤဧၢ, တၢ်မၤအိၣ်ထီၣ်က့ၤလၢဖါတံၢ်တဂၤနၤ, ဖါတံၢ်တဂၤန့ၣ် တၢ်တဲလဲၤလၢဃုာ်လၢသံဟဲက့ၤလီၤဘှံးလီၤတီၤအီၣ်မ့ၤအီထံဒွးလၢ ကလဲၤပိာ်ကၠိထီၣ်က့ၤအမါလဲၣ်ခံနၤဧၢ ဘၣ်ဖဲလါကပီၤလီၤခွံကၠီ, ဖဲန့ၣ်7 နၣ်ရံၣ်ဘျဲၣ်ဘျဲၣ်နၤ, ပှၤ7 နၣ်ရံၣ်ဘျဲၣ်ဘျဲၣ်ဒီး ပှၤလဲၤလၢန့ၣ်လၢာ်လံဒီး တဝီသးပှၢ်ဒီးကွၢ်ဝဲဒၣ်တၢ်ပိာ်မုၣ်တၢ်မုၢ်ပှၢ်ဖိန့ၣ် ဖျီၣ်တၢ်တဲအီၤဖိဒိၣ်မုၢ်, နဝၤတဟဲဒံးဧါ, ဒွးတၢ်ဟဲလၢခံဂၤတဲဝဲဒၣ်မုၢ်တချုးဒၣ်ဒံးဘၣ်, ပှၤတပာ်သူၣ်ပာ်သးအံၤဘၣ်, တဘျီန့ၣ်တၢ်တဲဝဲဒၣ် မ့မ့ၢ်လၢမုၢ်ဂၤမုၢ်ကမဲန့ၣ် ပှၤတဘျီညါဒီး အဝဲကဟးလူၤစၢ်ဝဲဒၣ်ဒူသဝီလီၤ, ထိၣ်လီၤကဲထီၣ်သးန့ၣ် တီၢ်မၤညါသိယုၢ်လၢအမဲာ်သၣ်ချံန့ၣ်ဂီၤဟူလီၤပျံၤလီၤဖုးဒၣ် အဝဲစံၣ်လီၤလံ, စံၣ်လီၤဟးလူၤစၢ်ကွၢ်တၢ်ယၢ်ဟီ, ယၢ်ဟီယၢ်ဟီနၤ, ပှၤလၢန့ၣ်ဖါတံၢ်န့ၣ် တၢ်တဲဝဲတဆံထီၣ်သးဝံၤဒီး ကလဲၤထီၣ်လၢဖၠါယံၤလဲၣ်, စံၣ်လီၤတုၤဖဲကီၢ်လၤဒ့န့ၣ် ဟီၣ်ခိၣ်ဒ့န့ၣ်ဒီး ကွၢ်ဖဲတဘိတယံၤတၢ်မဲာ်ညါဖျါယါတၢ်သိယုၢ်ဒုးတပြံဘၣ်, ဝ့ၢ်, တဘျီဝဲကွၢ်ဒံးဝဲဖုမၤစၢၤပှဲၤနၤ ခိၣ်ကဖီထီၣ်နၢ်ကဖီထီၣ်န့ၣ် ကွၢ်တၢ်လီၤပျံၤလီၤဖုးဒီးတၢ်တတီဝါယါယဲနီတဘျီနၤဧၢ ဘျီန့ၣ်မုၢ်ကမဲန့ၣ် ထံၣ်လၢပှၤကွၢ်ဃီၤဘျီဒီး အဝဲဟဲဃီၤနၤ, ဟ့ၣ်, ဟဲဃီၤန့ၣ် တၢ်တဂၤန့ၣ် ပျံၤတၢ်သပှၢ်ကတၢၢ်န့ၣ် တၢ်တထွဲတၢ်ခီၣ်မးတဖျိးလီၤနၤ ဖါတံၢ်တဂၤန့ၣ်, မုၢ်ကမဲန့ၣ် ဟဲဘူးထီၣ်ဘူးထီၣ်ဘူးထီၣ် တၢ်နါတဒုသူသူတဒုန့ၣ်သၢ, ဟဲဘူးထီၣ်ဘူးထီၣ် ဟဲဘူးကတုၤဒံးပၢ, အဝဲပျံၤတၢ်သပှၢ်ကတၢၢ်ဒ်လီၤထီၣ်ခိၣ်ပူၤ, အဝဲသးပ့ၤနီၣ်ဝဲသးနၤ, သးပ့ၤနီၣ်သးလီၤဒီး တၢ်တဲဒၣ် မုၢ်ဂၤမုၢ်ကမဲန့ၣ် တပှၢ်လီၤဝဲဒၣ်န့ၣ် အတၢ် သးပ့ၤနီၣ်သးန့ၣ် တနီၣ်သူၣ်နီၣ်သးလၢၤ, တၢ်မၤခဲန့ၣ်ခါန့ၣ် အတၢ်တအီၣ်ပှၤကညီဒံးဘၣ်, အတမၤစိဝဲနီတမံၤဒံးက့ဘၣ်နၤ, တုၤလၢ ဖါတံၢ်အန့ၣ် အတၢ်သးပ့ၤနီၣ်သးလီၤဒီး အဝဲလဲၤကဒီးလၢဃၣ်ဃၢၤန့ၣ်, လဲၤကဒီးလၢဃၣ်ဃၢၤန့ၣ် နဟးလူၤဃုအီၣ်ဃာ်အီၣ်ဆၣ်လၢဃၣ်ဃၢၤလၢပှၢ်မူ လၢပှၢ်ပူၤပှၢ်တ့ၢ်ယၤဒီး လၢကျိၤလၢကျါန့ၣ်, ပှၢ်နၤ ပမ့ၢ်တဲန့ၣ် အိၣ် ပမ့ၢ်တဲတုၤလၢမုၢ်ဝါထီၣ်တဂီၤန့ၣ်, တုၤလၢမုၢ်ဝါထီၣ်တဂီၤလီၤ ပှၤဟဲက့ၤလံ, ပှၤဟဲက့ၤလၢတဂၤကစၢ်ဟံၣ်တဂၤကစၢ်ဃီ, မုၢ်ဂၤန့ၣ် ဟဲက့ၤတုၤဖဲဟံၣ်ကီၢ်တ့ၢ်ထံၣ်လၢဝၤန့ၣ်ရ့လီၤဖဲန့ၣ်ဒီး, ပှၢ်ဘျီန့ၣ်ဝဲကိးပသူလီၤဒီး ပှၤဟဲလၢကၠီနၤ, ပှၤဟဲဒီဒူၣ်ဒီထၢလီၤဒီး ဟဲဃုာ်လၢမုၢ်ဂၤမုၢ်ကမဲန့ၣ်, မုၢ်ဂၤမုၢ်ဝဲမုၢ်ဆါခီန့ၣ် ပှၢ်တဲနံၤတဲအ့ၣ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤလီၤနၤ, ပှၤတပာ်သူၣ်ပာ်သး ပှၤတသ့ၣ်ညါနီတဂၤဘၣ်. တဘျီဒီး ပှၤဟဲတုၤဘျီန့ၣ် ပှၤစံၣ်ပှၤဝ့ၢ်သုး ပှၤစံၣ်ပှၤဝ့ၢ်သုးလီၤ ပှၢ်ဖါတံၢ်အန့ၣ်နီၣ်ထီၣ်သးယဲနၤ. တုၤလၢဖါတံၢ်အန့ၣ်နီၣ်ထီၣ်သးဘျီဒ်န့ၣ် ပှၤတိၤအသးပှၢ်န့ၣ် စးဖီလီၤဖိဒိၣ် ဒီးတဘၣ်နီတမံၤလီၤ တမံၤလၢဟံၣ်ပူၤဃီပူၤန့ၣ် မူၤသ့မ့ၢ်အိၣ်လီၤဒ်တဲ. မူၤသ့ဘၣ် တၢ်တဲအီၤပျံၤလၢပှၢ်တၢၢ်န့ၣ် သွ့တိထီၣ်သးပ့ၤနီၣ်သး ဒီးဘၣ်လီၤ. ဝ့ၢ် နၤကၢ်ယၤကၢ် နၤကၢ်ယၤကၢ်လီၤန့ၣ် အဝဲတဲပျးဝဲတၢ်မနၤကိးဖဲထံၣ်ဝဲတၢ်သိသိတဒုန့ၣ်, မ့ၢ်အခိၣ်တကုာ်န့ၣ် ပှၤကညီအခံတကုာ်ကျီၢ်ပနၢ်တယၤ တဘၣ်သိယုၢ်တထံၣ်အနီတဘျီဘၣ်, လီၤပျံၤလီၤဖုး, အဃိန့ၣ် သးပျံၤသပှၢ်ကတၢၢ် သးသးပ့ၤနီၣ်သးသးလီၤ. အိၣ်နၤ ပှၤဒူဖိတဝီဖိန့ၣ် ခိၣ်ကဖီထီၣ်နၢ်ကဖီထီၣ်လံနၤ. တၢ်မၤလၢတဝီခံလီၤန့ၣ် ပှၤအိၣ်ဒီးတဒူၣ်ယဲ ဟဲကွၢ်ထီၣ်န့ၣ်နၤ. တၢ်ပိာ်ခွါထီၣ်န့ၣ် အိၣ်ဒီးအဖိအမါ, အဖိန့ၣ်တဂၤ ဒီးအမါဒီးအကစၢ်န့ၣ် အိၣ်သၢဂၤနၤဧၢ. နၢ်ဟူဝဲတၢ်ဂ့ၢ်တၢ်ကျိၤယဲလိၤညါဘၣ် ပျံၤတၢ်လံနၤ, ပျံၤတၢ်ပှၤန့ၣ် ပှၤဟံၣ်ဖိဃီဖိတဒူၣ်န့ၣ် ပျံၤတၢ်လီၤဆီစဲးဝဲနၤ. ပှၤဘၣ်သးစံၣ်ယစံၣ်တဘၣ်ဒံးဘၣ်နၤဧၢ ခဲခါအံၤ. ပှၤတဝီသးပှၢ်တဲဝဲ, ကဲ, တမံၤတမံၤဒီး ပကကွၢ်ဒီးတၢ်အိၣ်သးနီတတီၤဖိဒီး မ့မ့ၢ်မၤတၢထီၣ်ကဲထီဘိဒီးဘၣ်ဒီး ပမ့ၢ်ဘၣ်ပျီဒူတဝီဒီး ပကဘၣ်ပျီလီၤ. ဘၣ်မနုၤအဃိလဲၣ် ပဒူပတဝီဒီး တၢ်တကဲသးကဲနီတဘျီဘျီဒီး တဘျီအိၣ်နၤ အိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤ, တုၤလၢဃီဒီးလၢလါပှဲၤကဒီးတနံၤနၤ, လါပှဲၤကဒီးတနၤန့ၣ် ပှၤဒူဖိတဝီဖိဒ်သိးလၢညၣ်ပူၤကွံာ်န့ၣ် လဲၤထီၣ်ဝဲလၢဖၠါန့ၣ်နၤ, ပှၤမ့မ့ၢ်ဖါတံၢ်လၢညါနၤဘျးဒီး လၢမုၢ်ဘၣ်လီၤန့ၣ် လဲၤထီၣ်လံနၤ, တမၤလၢၤဘၣ်, တိတဘျီန့ၣ် ပှၤတသ့ဘၣ်ဒီးတၢ်ဘူၣ်ဂ့ၤလီၤ. ပှၤနလဲၤ ပှၤလဲၤထီၣ်လၢဖၠါကိးဂၤဒဲးန့ၣ် တၢ်မၤအိၣ်တီၢ်လၢမုၢ်ဂၤအိၣ်ကဒီးတဂၤနၤ, အိၣ်ကဒီးဖိမုၣ်ယဲ, အိၣ်ဒီးဖိမုၣ်န့ၣ် ဘၣ်ဒီးတၢ်ဖံးတၢ်မၤအါယၤတယၤတဘၣ်ဘၣ်နၤဧၢ, အဝဲလဲၤနၤဘၣ်လၢမုၢ်ဟါတုၤလံဒီး လါကပီၤလီၤဖဲန့ၣ် ခွ့ကၠီကျါနၤ, လါကပီၤလီၤဖဲန့ၣ် ခွ့ကၠီလီၤဒ်န့ၣ် တၢ်တဲဝဲတဘျီန့ၣ် အဝဲထိဝဲဒီးခီၣ်န့ၣ် လဲၤလၢအဖိမုၣ်ဖၠါန့ၣ် ပှၤမၤခီဖျဲၣ်မး အဝဲပျံၤတၢ်ဟဲ, လဲၤမၤညါဖြး, ဖြး, ဖြး, ဖြး လဲၤဒၣ်တၢ်ဘၢၣ်စၢၤဖဲတဝီဃၢၤန့ၣ်, ဖဲဖၠါ အဝဲဒၣ်ဘၢၣ်စၢၤဒီးတဝီဘၢၣ်စၢၤန့ၣ်ဒီး အိၣ်တၢ်ဖးသိတဒုန့ၣ် ဟဲဖံးအဖဲမဲာ်ညါန့ၣ် တၢ်ကူဝါဝဲဒၣ်အဝဲသ့ၣ်ဒီဖိမိၢ်ခံဂၤန့ၣ် အိၣ်မၤညါဟ့ၣ်ယိလီၤနၤ. လၢမုၢ်ဂၤဒီးဖိမုၣ်ခံဂၤန့ၣ်ဒီး ပျံၤတၢ်ပှၢ်တၢၢ်န့ၣ် သးပ့ၤနီၣ်ကဒီးအသးနၤ, သးပ့ၤနီၣ်ကဒီးအသးန့ၣ် တၢ်တဲဝဲမုၢ်ဂၤမုၢ်ကမဲန့ၣ် တၢ်တအီၣ်ဒံးဘၣ်, တအီၣ်ဝဲဒၣ်ပှၤဒီဖိမိၢ်ခံဂၤန့ၣ်ဘၣ်, ဃုအီၣ်ဒီးဆါလၢဃၣ်ဃၢၤလီၤနၤ. တဘျီဒီးပတုၤလၢမုၢ်ဂၤထီၣ် ပှၤဟဲက့ၤလီၤပှၤထံၣ်ဒီးန့ၣ်, ပှၤထံၣ်ဘျီန့ၣ် ပှၤသံကွၢ်သံဒိး, ပှၤသံကွၢ်သံဒိးဒီးလံနၤ, တုၤလၢသံကွၢ်သံဒိးဒီး ပှၤတဲပျးဝဲဒၣ်ဒ်သိးဒီးထံၣ်ဝဲဒၣ်ဖါတံၢ်န့ၣ် ထံၣ်ဝဲဒၣ်နၤ. တဝီသးပှၢ်ဒီးဆိကမိၣ်ဒၣ် တၢ်လိၤညါလၢၤဘၣ်နၤဧၢ, ကဲ, လါမ့ၢ်ပှဲၤဒီးခုကတလါဒီး သးကအိၣ်ခိးလၢဒူပူၤတဝီပူၤထံၣ်ဧါ, သးတပျံၤတၢ်သ့ဘၣ် တဲဝဲဒၣ်. တတီၤနီၤနီၤဒီးသူၣ်ကိၢ်သးဂီၤဒီးတဝီသးပှၢ်ဂီၢ်ဒီးတၢ်တဲအီၤဖု အိၣ်တ့ၢ်တဂၤ အိၣ်တ့ၢ်ဘူးဧါ အခုတၢ်ကမၤဒီးမံၤမံၤ တလိၣ်ဘၣ်ဒီးသးတပျံၤဘၣ် တၢ်တဲအီၤဖုလံတဲဝဲဒၣ်. ဖုနာ်က့သူၣ်က့သးပှၢ်လံဒီး တၢ်မ့ၢ်ဘၣ်သးအီၣ်ဒီးအီထီၣ်မး တၢ်တဲအီၤ, သးပှၢ်တမီၢ်လံဒီး သးတပျံၤတၢ်သ့လၢၤဘၣ်. မၤဘၣ်. တဘျီန့ၣ်အိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီန့ၣ် မ့ၢ်မုၢ်ဆါခါမုၢ်ဆါခါန့ၣ် တၢ်တဲဝဲဒၣ်အဝဲ မုၢ်ဂၤမုၢ်ကမဲန့ၣ် လဲၤထီၣ်လၢဖၠၣ်ဒီးတလဲၤထီၣ်ကကျီလၢၤဘၣ်နၤဘျီညါအံၤ, အဝဲဟးဃုအီၣ်က့ၤအဆၣ်လၢပှၢ်ယိၤပူၤ မၤက့ၤဝဲယဲန့ၣ်လီၤ. အိၣ်ဝဲနီၤ အိၣ်တနံၤဘၣ်တနံၤ တသီဘၣ်တသီနၤဧၢ, တၢ်တဲဝဲဒၣ်ပှၤ တုၤဃီဒီးလါပှဲၤဒီးတနၤဒၣ်လံ. လါပှဲၤဆဲးခိၣ်ထံနီၤ တၢ်တဲဝဲဒၣ်. ပှၤဒူဖိတဝီဖိလဲၤထီၣ်ကဒီးဝဲလၢဖၠၣ်ကိးဂၤဒဲး ပှၤအိၣ်ဘူးလဲၣ် ပှၤသ့ၣ်ညါန့ၣ်လၢ လါမ့ၢ်ပှဲၤ လါမ့ၢ်ပှဲၤန့ၣ် တၢ်ဖးသိဒံးတဒုအံၤ ပှၤထံၣ်ခံဘျီလံဒီး ပှၤမ့ၢ်တဝီသးပှၢ်န့ၣ် အိၣ်လၢဟံၣ်မဲာ်ညါန့ၣ် တၢ်တဲဝဲဒၣ် တမၤကဲမုၢ်ဖးဆါဘၣ် အိၣ်ဝဲဖဲဟံၣ်မဲာ်ညါန့ၣ် အီၣ်တဘျုးအီၣ်တၢ်ယါနၤဧၢ. အိၣ်ကဘၣ်ဖဲန့ၣ် တၢ်တဲ 9 နၣ်ရံၣ် အနၣ်ရံၣ် 10 လံ. အိၣ် မ့မ့ၢ်မုၢ်ဂၤမုၢ်ကမဲန့ၣ် တလီၤကဲသးတၢ်နါဖးသိတဒုန့ၣ် တၢ်နါမိၢ်သိတဒုန့ၣ် ဟးလူၤစၢ်ကွၢ်ကဒီးဒူ ဟးလူၤစၢ်ကွၢ်ဒီးတဝီဒီးလံနၤဧၢ. မ့ၢ်ထံၣ်အီၤတၢ်အီၣ်တၢ်အီအိၣ်ဒီးယၤ ပှၤနၤ အဝဲအိၣ်နၤ တပှၢ်တၢ်ဟဲ တၢ်ဟဲဖျးထီၣ်ဖဲတဝီသးပှၢ်ဟံၣ်မဲာ်ညါန့ၣ်, တဝီသးပှၢ်ထံၣ်ဒံးဖိမးယဲနၤဧၢနၤ, တၢ်ဒူသိယုၢ် အတၢ်ဟဲဃီၤလၢတဝီသးပှၢ်န့ၣ် ထံၣ်ဝဲတဝီသးပှၢ်န့ၣ် တၢ်ဆ့ၣ်နီၤကွၢ်တၢ်မုာ်တဟၢ, တဝီသးပှၢ်ဒုးဖုးဒုးဖုးလီၤ တၢ်မၤပျံၤဒုးတပျံၤတၢ်ဘၣ်နၤ, ဆ့ၣ်နီၤကွၢ်န့ၣ် ဒွးလၢမ့ၢ်သံဒီးဝံၤလီၤ တၢ်သးပှၢ်လံဒီး, တပျံၤတၢ်သံတၢ်ပှၢ်လၢၤဘၣ်နၤ. ပှၤတၢ်ဖးသူတဒုန့ၣ် ဆၢထၢကွၢ်တၢ်ဖဲဟံၣ်မဲာ်ညါန့ၣ် တၢ်နီၣ်ဖးဒိၣ်ဖးထီဧၢ, တဝီသးပှၢ်ဒီးကွၢ်ထီၣ်ဝဲ အ့ အ့ ကၠီၤကျီဘီတၢ်ဖိလဲၣ်ဝဲဒဲး ပှၤပျံၤနၤဒုး ပှၤသးပ့ၤနီၣ်ဝဲသးဝဲဒုး နကဲထီၣ်မတၤဒုးတဒုလီၤ ဒ်အံၤဒုး လီၤပျံၤလီၤဖုးထီၣ်လီၤ သးမၤသးထံၣ်သးဖုးဒံးဒီး ပှၤနၤတၢ်တဒုန့ၣ် တၢ်ကွၢ်ဃီမး ကဲ တဝီသးပှၢ်, ယကတဲပျးနၤထံၣ် တဘျီညါအံၤန့ၣ် ယဃုအီၣ်ဃုအီ ယဆူးယဆါဒုး ယဃုအီၣ်တဘၣ်လၢၤဘၣ်. ယကတဲပျးနၤလီၢ်ခံကတၢၢ်တဘျီလီၤ. စးထီၣ်ဖဲမုၢ်တနံၤန့ၣ် ခါဆူညါအံၤန့ၣ် ကဟုကယာ်အီၤနဒံၣ်နဖိနဖိနလံၤန့ၣ် မ့ၢ်မူနီၢ်နီၢ်, ယကစးထီၣ်အီၣ်ပှၤကညီလီၤ. တုၤလၢယမ့ၢ်အီၣ်တဘျီဒီး ယဖျးတန့ၢ်လၢၤဘၣ်. ပှၤတဝဲနံၤထီၣ်သီၣ်လံနၤ အဝဲနံၤထီၣ်သီၣ်လီၤန့ၣ် ကလုၢ်န့ၣ်လီၤကအုလီၤကညီန့ၣ် တၢ်က့ၤ က့ၤက့ၤက့ၤ လီၤမၢ်ဖဲတပှီၤကျါတၢ်ခဲကျါနၤ, လီၤမၢ်ဖဲတပှီၤကျါတၢ်ခဲကျါလီၤဒုးန့ၣ် ပှၤအိၣ်အိၣ်ပၢၢ်တုၤလၢမုၢ်ဝါထီၣ်လီၤဒုး ပှၤဟဲက့ၤလီၤလံ. ပှၤဟဲက့ၤတဘျီဃီလၢတဝီသးပှၢ်ဟံၣ်န့ၣ် မ့ၢ်ပှၤကွၢ်တဝီသးပှၢ်မ့ၢ်အမူယၤ မ့ၢ်အိၣ်ဒံးယၤ သးပ့ၤနီၣ်သးယၤ, ပှၤဟဲကွၢ်တဝီသးပှၢ်ဆ့ၣ်နီၤအီၣ်တဘျုးဃဲ ဃဲဃဲလီၤ တဝီသးပှၢ်န့ၣ် အိၣ်ဖှိၣ်လီၤရိလီၤဖိန့ၣ် တၢ်တဲကဲ ဖိသ့ၣ်လံၤသ့ၣ်ဧၢ, အအံၤဒုးပဒူပတဝီဒုးန့ၣ် ဒုးလၢညါလံၤလံၤတၢ်တကဲထီၣ်သးကဲနီတဘျီဘျီဘၣ်. စးထီၣ်မ့ၢ်ဝဲဖဲပကတဲမး ဖုသီခါပှၢ် အဝဲဒၣ်ပျးဒီးမူပူၤကွံာ်အလီၢ်ခံ တၢ်အၢတၢ်သီဒုးဟဲကဲထီၣ်သးညါ တမံၤဝံၤတမံၤ တမံၤဝံၤတမံၤနၤ လၢဖုသီခါအိၣ်ဒံးခါဒုး ပှၢ်ပအိၣ်ဒၣ်ပှဲၤဒီးတၢ်သူၣ်ဖှံသးဖှံမၤဘူၣ်မၤဘါ ခါခါဒီးတၢ်သံတၢ်ပှၢ်ဘၣ်ဃးလၢဆၣ်ဖိကီၢ်ဖိဒုးတအိၣ်လၢၤဘၣ်. တမံၤမံၤတမံၤမံၤဂ့ၤန့ၣ် ခါခါဒီးပကသူၣ်ထီၣ်ဝဲတၢ်သူၣ်ထီၣ်ဖးဒိၣ်တဖျၢၣ် ဖဲတဝီခၢၣ်သးအံၤန့ၣ် မုၢ်မ့ၢ်နၤမုၢ်မ့ၢ်ဟါန့ၣ် ပကလဲၤမံအိၣ်သကိးဖဲန့ၣ်ကိးဂၤဒဲးလီၤ တၢ်တဲအီၤ. တဘျီန့ၣ် ပှၤဒူဖိတဝီဖိန့ၣ် တလၢတၢ်သူၣ်တဖျၢၣ်ဃီသးတဖျၢၣ်ဃီန့ၣ် ပှၢ်နၤတ့ထီၣ်ယၤတ့ထီၣ် နၤတ့ထီၣ်ယၤတ့ထီၣ် ပှၢ်တချုးမုၢ်ထူၣ်ဘၣ်တ့အီၤဝံၤလီၤနၤ တၢ်သူၣ်ထီၣ်တဖျၢၣ်န့ၣ် ဒွးလၢကမံၤတဖိဒိၣ်ဒီး တၢ်မ့ၢ်ဟဲဒီးတနီၣ်သးတဂၤနီၣ်သးတဂၤမး ဒွးဝဲက့န့ၣ် ပှၢ်မ့မ့ၢ်လၢမုၢ်ဂၤမုၢ်ကမဲဒီး ဖဲန့ၣ်မုၢ်ဘၣ်လီၤဖဲန့ၣ် 2 နၣ်ရံၣ်န့ၣ် အဝဲ တချုးမုၢ်ထူၣ်န့ၣ် အဝဲလဲၤထီၣ်ဆၢန့ၢ်ဝဲဒၣ် အဝဲဒၣ်တပှဲၤဖိတပၢ်န့ၣ်အစိန့ၣ် တုၤလၢတပှဲၤဖိဘၣ်န့ၣ် အီၣ်စိဝံၤလီၤ မုၢ်ဂၤမုၢ်ကမဲန့ၣ် လဲၤခွဲဝဲဒၣ် တခီခီၣ်ထံး ဖၠၣ်ခီၣ်ထံး လဲၤခွဲဝဲဒၣ်န့ၣ် ထိးလီၤဝဲဖၠၣ်ဘူးမူမူမူနီၢ်နီၢ်နၤဧၢ မူနီၢ်ဝဲခွဲဝဲဖဲအဝဲခွဲတၢ်ဆၢကတီၢ်ခါန့ၣ် ပှၢ်တပှဲၤဖိတပၢ်န့ၣ် ကွၢ်ဃီၤဒၣ် လၢညါဒ်ပူၤဝဲနၤ မုၢ်ဂၤမုၢ်ကမဲတဂၤဒီး တကးမုၢ်ပှၢ်မုၢ်ကမဲတဂၤဒီး တၢ်ကူၣ်ဘၣ်ကူၣ်သ့လၢညါ မၤလိတၢ်ဖုသီခါတဲဒ်အတၢ်ဖျဲးဒိးန့ၢ်သးဒ်နၤ မံၤမ့ၢ်ကမံၤနီၢ်ယၤကမၤကွၢ်စၢၤပျးဒ် တဘျီန့ၣ် တပှဲၤဖိတပၢ်န့ၣ် အိၣ်လၢဖၠၣ်လီၢ်ခံန့ၣ် ကွၢ်ကၠိဃီၤဝဲဒၣ်မုၢ်ဂၤမုၢ်ကမဲန့ၣ် အတၢ်ခွဲးတၢ်ဃဲဃဲဖဲမဲာ်တလံၣ်ခါန့ၣ်လၢ တပှဲၤဖိတပၢ်န့ၣ် ဟံးန့ၢ်ဝဲဒၣ်သ့ၣ်ဒ့ဖဲန့ၣ်တဒ့နၤ တခီဒ့ဖဲန့ၣ် ဟံးန့ၢ်ဖဲန့ၣ်တဒ့န့ၣ် အဝဲရိးတၢ်အူတၢ်ပီနံၤနူ နံၤနူနံၤနူ ပျၢ်လီၤဝဲဒၣ်န့ၣ် ပျၢ်လီၤဝဲဒၣ်လၢမၢဒၣ်လၢအဂုၢ်တဘိန့ၣ် လဲၤလၢမုၢ်ဂၤမုၢ်ကမဲအိၣ်ဒီး မ့ၢ်ကွၢ်ဒ်မ့ၢ်သးတၢ်အူတၢ်ပီကဆိယၤဒွးယဲန့ၣ်မးနီၤ တၢ်မၤတသ့ၣ်ညါလၢမုၢ်ဂၤမုၢ်ကမဲန့ၣ် အဝံၤအနါထီၣ်ဘၣ် ပှၢ်အပျၢ်လီၤအဂုၢ်တဘိန့ၣ် အဂုၢ်တဘိန့ၣ် လဲၤလဲၤဘိးကတုၤဒီး အဂုၢ်တဘိန့ၣ် တၢ်တဲဝဲဒၣ် အတၢ်က့ၤကဲထီၣ်က့ၤဝဲသ့ၣ်ဒ့တဒ့ တပှဲၤဖိကွၢ်ဒီး အဖိမၤစၢၤဖုဒီး မုၢ်ဂၤမုၢ်ကမဲလီၤဃာ်လၢအဝဲသ့ၣ်ညါဆိတၢ်လီၤဒီး အဝဲမၤပျၢ်က့ၤဝဲတၢ်အူတၢ်ပီနၤဧၢ. တဘျီဒီးအဝဲမုၢ်ဂၤမုၢ်ကမဲန့ၣ် အဝဲကွၢ်ဃီၤတပှဲၤဖိမဲာ် နံၤကမူ ကမူကမူဒၣ် အဝဲအီၣ်ပၠးတဘျုးတၢ်ယါမဲာ်သူဝဲ အိ တၢ်ကွၢ်တၢ်န့ၣ် တဒ်သိးလၢညါဘၣ်. ကွၢ်တၢ်န့ၣ် တၢ်တဲဝဲဒၣ်ဒီး နံၤကမူန့ၣ်နံၤကမူလီၤ. တၢ်မၤလီၤပျံၤတကၠိၣ်ယံၤနၤ. တၢ်မၤတပှဲၤဖိန့ၣ် ခီဖျိအိၣ်လီၤတၢ်အူတၢ်ပီဒီး ဖးန့ၢ်ဒ်ဖးန့ၢ်ယံၤနၤဧၢ. တၢ်မၤန့ၣ် အဝဲကၢ်န့ၣ် မုၢ်ဂၤမုၢ်ကမဲန့ၣ် ဖးဒိၣ်ယံၤနၤ. ကွၢ်ဒီးအဝဲကျဲၤကျါခိၣ်ဃဲ အဝဲက့ၤထီၣ်န့ၣ် တပာ်သူၣ်ပာ်သးနီတမံၤလၢၤဘၣ်နၤဧၢ. ပှၤ ပတုၤဒီးလၢမုၢ်ဟါကဒီးတဟါလံနၤ. မုၢ်ဟါလီၤကဒီးတဟါလီၤန့ၣ် ပှၤတဝီသးပှၢ်ဒီးပှၤဒူဖိတဝီဖိဒီး လဲၤမံအိၣ်သကိးလၢအိၣ်ဖှိၣ်ဒီးဖဲတၢ်သူၣ်ထီၣ်ဖးဒိၣ်တဖျၢၣ်န့ၣ်အကိာ်ပူၤန့ၣ် နၤလဲၤမံယၤလဲၤမံ မ့ၢ်ခိၣ်ဃၢၤဒ်မၤဝဲဒီးစိခံဂၤ မ့ၢ်အိၣ်ဆီဒၢအမၤဝဲဒၣ်န့ၣ် မံဝဲဖဲန့ၣ်တနၤဘၣ်တနၤ တနၤဘၣ်တနၤနၤ. ပှၤ မံဝဲဖဲန့ၣ်တၢ်တဲဝဲဒၣ် တထံၣ်လၢတၢ်ကဲထီၣ်သးနီတမံၤယိနၤဧၢ. တၢ်မၤဖဲ 4 နၤတနၤနၤ. 4 နၤတနၤန့ၣ် တၢ်တဲဝဲဒၣ်စးထီၣ်ဖဲမုၢ်ဘၣ်လီၤ 9 နၣ်ရံၣ်န့ၣ် တနီၤနီၤန့ၣ် မံတန့ၢ်ဘၣ် ဆ့ၣ်နီၤတဲသကိးတၢ်အိၣ်ဒီးတနီၤဒီး ပှၤ တဖျၢၣ်ဖိန့ၣ် အဝဲသ့ၣ်သ့ၣ်န့ၣ် တူၢ်ဘၣ်တၢ်လီၤတိၢ်လီၤဆီနၤဧၢ. ဝဲမဲာ်သၣ်ချံဘ့ၣ်န့ၣ် ဃၢဒီးဖးညါ ကၠီၣ်ဒီးမဲာ်တန့ၢ်လၢၤ ဘၣ်သးမံမးခါခါအံၤခါခါအံၤနၤဧၢ. လၢန့ၣ်ဒီး မုၢ်ဂၤမုၢ်ကမဲန့ၣ် မၤမံဝဲသ့ၣ်သ့ၣ်လၢ တဖျၢၣ်ဖိန့ၣ်ရ့လၢအပူၤ တနီၣ်သးနီတဂၤဒီး တနီၣ်သးနီတဂၤလၢၤဘၣ်လီၤဒီး ပှၤ မုၢ်ဂၤမုၢ်ကမဲန့ၣ် ထုကဖၣ်သးကမဲရိးတၢ်အူတၢ်ပီဝံၤန့ၣ် ကဲထီၣ်ဝဲတၢ်သိယၢတဒုနၤ. ကဲထီၣ်ဝဲတၢ်သိယုၢ်တဒုန့ၣ်ဝံၤတဘျီဒီး အဝဲတဝံၣ်န့ၢ်ဝဲဒၣ်တၢ်ဖုပှၢ်ဖဲန့ၣ်တဂၤနီၤ. က့ၤကၠီလၢတၢ်ဖုပှၢ်တဂၤန့ၣ်အဟံၣ်ပူၤန့ၣ် တဘျီဒုန့ၣ် တၢ်တဲဝဲဒၣ် အဝဲအီၣ်ဝဲဒၣ်တၢ်ဖုပှၢ်ဘိန့ၣ် ဘၢန့ၢ်ဝဲဒၣ်အသူၣ်အပှ့ၤဒီးအကပှ့ၤဒီးအကဖုဒီးအသူၣ်အသးအီၣ်ဒၣ်ဖဲညါတဘျီဒီးဘၢအီၣ်ဒီးခိၣ်နူာ်ကၠီနီၤ. တုၤလၢအီၣ်အီၣ်ဝံၤဘျီဒီး ပှၢ်သ့ဃၢၤကံသ့ဝဲခီဝဲန့ၣ် ဟဲက့ၤမုၢ်နီၤဖဲအလီၢ်န့ၣ်ဃဲ ပှၤထံၣ်ပှၤသ့ၣ်ညါနီတဂၤဘၣ်နီၤ. ပတုၤလၢမုၢ်ဝါထီၣ်ကဒီးတဂီၤနီၤ, မုၢ်ဝါထီၣ်ကဒီးတဂီၤလီၤဒီး ပှၢ်နၤဂဲၤထၢၣ်ယၤဂဲၤထၢၣ်လီၤဒီး မုၢ်ဂၤန့ၣ် ဖဲ ဖါတံၢ်ဖဲအသံလီၤန့ၣ် အမါန့ၣ်ကွၢ်ဃီဒီး ဖီလီၤဒီးယဝၤတၢ်လီၤမးဖီလီၤ, ဖီလီၤဒီးဖုသ့ၣ် ဒီးမုၢ်ပှၢ်သုထံၣ်သးဝၤတဂၤယီၤ, ဒီးပှၤကွၢ်ဃီဒီး ဒီးမုၢ်ပှၢ်ဒီး အတၢ်မုၢ်ဝါထီၣ်တုၤလံ, မုၢ်ဝါထီၣ်တုၤတၢ်က့ၤလၢဟံၣ်ဃီက့ၤဖီတံၢ်အီၣ်တၢ်လံဧါဒီး ပမံၤထၢၣ်နီၤကယဲၢ်, တၢ်န့ၣ်အဝဲမံၤထၢၣ်တၢ် 7 နၣ်ရံၣ်ယဲၢ်နၤ, တၢ်ပှၤကညီလၢညါန့ၣ် မံၤထၢၣ်ဂီၤမး 4 နၣ်ရံၣ် 5 နၣ်ရံၣ် ပှၤဂဲၤထၢၣ်လီၤ, အံၤတၢ် 7 နၣ်ရံၣ်လံဒီး ဘၣ်ဒီးတၢ်က့ၤလံလၢဃီလံ, တဘျီန့ၣ်အတီၢ်ပြးသးဒီးက့ၤဝဲလၢတဂၤကစၢ်ဟံၣ်တၢ်ကၢ်ဃီန့ၣ်, တဘျီန့ၣ်မုၢ်ဂၤတဂၤန့ၣ် ဟဲက့ၤဒီးအဖိတဂၤန့ၣ်, ဟဲက့ၤ ဟဲက့ၤ ဟဲက့ၤထီၣ်ဝဲဃီ, ဟဲက့ၤတုၤဖဲဟံၣ်ခီၣ်ထံးထီၣ်ဃီတုၤဒီး ဖဲဟံၣ်ပူၤဒီးအဝဲထံၣ်လၢအဝၤန့ၣ်အတၢ်သံ အပှ့ၤအဖုလီၤမၢ်န့ၣ် သွံၣ်သွ့န့ၣ် လီၤလူန့ၣ်ဒီဒူၣ် ခိၣ်နီၤတလီၤမၢ်, တဘျီန့ၣ် ကိးပသူလံ, ကိးပသူဟီၣ်ကိးပသူတပျၢ်, ပှၤန့ၣ်ပှၤဒူဖိတဝီဖိဟဲက့ၤကွၢ်လံ ပှ့ၤပှၤဖုးမးယဲနၤ, ဝ့ၢ် ပှၤဖုးလီၤန့ၣ် ပှၤထံၣ်ဝဲပှၤတဂၤန့ၣ် အသူၣ်အပှ့ၤတအိၣ်လၢအခိၣ်နူာ်လီၤမၢ်နၤဧၢ, ပှၤတၢ်တဲဝဲတၢ်ပိာ်ခွါလၢတဝီခံလီၤတဂၤန့ၣ်န့ၣ် ဖဲအပျံၤအဆူၣ်ဒီးန့ၣ်သ့ ဟဲကွၢ်ဝဲက့ၤနၤ, အဝဲထံၣ်ဝဲဒ်န့ၣ် အဝဲဖုးဆၢဖုးန့ၣ် ပျံၤသပှၢ်ကတၢၢ်န့ၣ် တမံၤမံၤတမံၤမံၤဒီးပှၤနၤ, ဒူတဝီလၢတအိၣ်တဘူၣ်လၢၤဘၣ်, ယံာ်ထီၣ်ယံာ်ထီၣ်ဒီး အံၤဒုးပှၤကညီဒုးသံတဂၤလံ, ဒီးခိၣ်နူာ်ဒုးလီၤမၢ်အ့ၣ်, ယဒုးကဘၣ်ဒီးလၢယကလဲၤဒီး တမံၤတမံၤဒီးပှၤဒူဖိတဝီဖိမ့ၢ်ပျီဒီးပျီ, တပျီဘၣ်ဝံၤလီၤနၤ တၢ်တဲဝဲ တၢ်မုၢ်တဝီသးပှၢ်န့ၣ် ပာ်လီၤသးလၢတနွံတခံနွံဒီး ကပျီယလီၤမးဒၣ် ကလဲၤလီၤပျီလၢ မုၢ်နုာ်ဒီးဆူညါန့ၣ်, ပှၤသဝီဖးဒိၣ်ဖဲန့ၣ်တဖျၢၣ်, သဝီဖးဒိၣ်န့ၣ် ခဲန့ၣ်ခါန့ၣ် ပှၤဟံၣ်ခိၣ်န့ၣ် 20 30 န့ၣ် ပှၤပာ်လၢသဝီဖးဒိၣ်တဖျၢၣ်လံမးဒၣ် တဘျီတၢ်ပိာ်ခွါန့ၣ်ဒုးန့ၣ် ဟဲက့ၤဝဲန့ၣ်, ဟဲက့ၤဟဲက့ၤတုၤဖဲဟံၣ်န့ၣ် ဘၣ်ဃးလၢတဝီသးပှၢ်လၢပှၤဒူဖိတဝီဖိဒီး ကမၤဂ့ၤမၤဝါဝဲဒၣ်ပှၤကၠီဒီး ပှၤတတဲလၢၤဘၣ် ပှၤတဲက့ၤလၢတၢ်ပိာ်ခွါတဂၤန့ၣ် အဂ့ၢ်အကျိၤန့ၣ်, ဟဲက့ၤတုၤဖဲဟံၣ်လီၤန့ၣ် တဲကဲပှၤမုၢ်ပှၢ်ဧၢ, အံၤဒုးအီၣ်မ့ၤအီထံဝံၤဖျီလီၤတၢ်တဲအီၤ, ဟါ ဖျီဖျီ, ပှၤအံၤဒုးလၢန့ၣ်ဒုးပှၤသံတဂၤလံ, အခိၣ်နူာ်ဒီးလီၤမၢ်, တၢ်ဘၢအီၤခိၣ်နူာ်န့ၣ် အသူၣ်အပှ့ၤဒီးလီၤမၢ်, တၢ်တဲအီၤ အံၤဒုးအိၣ်တဘူၣ်လၢၤဘၣ်, ယံာ်ဒုး တၢ်ကအီၣ်ပၣ်ဃုာ်လၢၤပှၤ တဝီသးပှၢ်မ့ၢ်ပျီပျီ ပျီဝဲဒီးပကပျီဆိလီၤ, ဒီးပကပျီဆိဒီးပကလဲၤဒီးပလဲၤပိာ်ဖုပှၢ်, ပကလဲၤလၢသဝီခံလီၤလၢသဝီဖးဒိၣ်လံန့ၣ်တကပၤန့ၣ် ဖဲတဝီသးပှၢ်တဲဝဲဒၣ်အိၣ်တနံၤမးတၢ်တဲအီၤ, တဘျီန့ၣ်အဝဲသ့ၣ်န့ၣ် ဖီအီၣ်တ့ၤအီၣ်တၢ်အီၣ်မ့ၤအီထံလီၤ ဘိၣ်ဒီးတၢ်ဘိၣ်တၢ်စၢၤလံနၤ ဘိၣ်တၢ်ဘိၣ်တၢ်စၢၤဒီး ကဘၣ်လဲၤလၢခီလီၤနၤ, လ့ၣ်တအိၣ်လၢၤ လ့ၣ်န့ၣ်အိၣ်ဒံးအိၣ်, ကျီၢ်တအိၣ်ဒီး ကျီၢ်ယိဒီးတအိၣ်ဘျီဒီး နယိပၠးကျီၢ်ခံမၤပ့ၢ်ဝဲလဲၣ်, ဘၣ်လဲၤလၢခီလီၤနၤတၢ်န့ၣ်, ပှၢ်နၤတဘျီဒီး အဝဲသ့ၣ်ဒီဖိမိၢ်ဒီဖိပၢ်သၢန့ၣ် ဘိၣ်တၢ်ဘိၣ်တၢ်စၢၤဝံၤဒီး ထိၣ်လီၤခိၣ်လၢမုၢ်နုာ်တကပၤန့ၣ် အဝဲသ့ၣ်လဲၤဝဲဒၣ်န့ၣ်နၤ, လဲၤဒီးလဲၤ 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 လဲၤမံတ့ၢ်လၢကျဲန့ၣ် တတတနၤ တၢ်တကဲသးတၢ်နီတမံၤ အဝဲလဲၤလဲၤ ပှၢ်လဲၤမံတ့ၢ်လၢကျဲန့ၣ် ဘၣ်လဲၤတၢ်န့ၣ်သၢသီကျဲညါနၤ, မ့ၢ်တဲလဲၤဖုန့ၣ်, လဲၤဝဲဒၣ်သၢသီကျဲလီၤဒီး တုၤညါလၢပှၤတဝီဖးဒိၣ်ဘျၢန့ၣ်နၤ, နကွၢ်ဝဲဒီးတဝီဒီးတၢ်ဟံၣ်ခိၣ်န့ၣ် 20 ဘျဲၣ်ဘျဲၣ် 30 30 ဘျဲၣ်ဘျဲၣ်ဒီး လၢအဝဲသ့ၣ်သ့ၣ်ဂီၢ်ဒီး သဝီဖးဒိၣ်ဖျၢၣ်ယံလီၤ လဲၤလီၤတုၤဖဲတဝီခိၣ်ထီလီၤဒီး ပှၤကွၢ်ပှၤမဲာ်သီနါသီဟဲတဂၤနၤ, ဟီလီၤတၢ်တဲ ဒိၣ်ဖု, တၢ်ပှၤကညီလၢညါတကိးသးဒိၣ်ဖုလဲၣ် ပျီဒိၣ်ဖု နလဲၤကက့ၤဖျီၣ်နၤအံၤ တထံၣ်ဘၣ်နၤနီတဘျီလီၤ, ကလဲၤတဝီသးပှၢ်ဟံၣ်တဘျးဝဲ သုဒူတဝီသးပှၢ်တအိၣ်ယၤ ဟံၣ်အိၣ်ဖျီၣ်, ဟံၣ်အိၣ်လၢဆူညါန့ၣ် လဲၣ်န့ၣ်လဲၣ်န့ၣ် တၢ်ဖျၢၣ်န့ၣ်နထံၣ်ဧါ, တဝဲ, တဘျီဒီးအဝဲသ့ၣ်သ့ၣ်ဒီဖိမိၢ်ဒီဖိပၢ်သၢန့ၣ် အဝဲလဲၤ, လဲၤဘျီတုၤဝဲတဝီသးပှၢ်ဟံၣ်ခီၣ်ထံးလီၤ ကိးဝ့ၢ်ဖါတံၢ်, ဝ့ၢ်တဝီသးပှၢ် တမတၤဟဲကိးဒီးတၢ်တဂၤလဲၣ်နၤ, တဝီသးပှၢ်ဒီးကွၢ်ဟဲကွၢ်ဒီးဘျီဒီး, ဘၣ်လၢပှၤမဲာ်သီနါသီပှၤတမှံၤမး, တၢ်လီၤဖိလီၤဖိဒိၣ်, တၢ်သုမၤကလီအီၣ်ကလီနၤ, ဒီးသုမဲာ်သီနါသီဘၣ်တိၢ်နသုနီတဘျီလဲၣ်နၤ, ကဲကဲကဲ, တမံၤတမံၤန့ၣ် ဟဲထီၣ်လၢပူၤ ဟဲထီၣ်လၢပူၤ, တဘျီန့ၣ်အဝဲသ့ၣ်ဒီမါဝၤန့ၣ်ခံဂၤန့ၣ် ထီၣ်ဝဲဒၣ်ဖဲဟံၣ်ပူၤန့ၣ်, ထီၣ်တုၤဖဲဟံၣ်ပူၤလီၤဒီး ဒီးတမ့ၢ်ဘၣ်တၢ်တဲအီၤတဝီသးပှၢ် ဝဲဒီးနဒူနတဝီအံၤဒီး မ့ၢ်ပမ့ၢ်ဟဲပျီအိၣ်ဖဲမ့ၢ်နကအဲၣ်ဒိးယၤဒၣ်အံၤ, တဝီသးပှၢ်တဲဘၣ်လဲၤတဲအဲၣ်ဖိဒိၣ် တဲဒၣ်ပကဲထီၣ်ပှၤကညီအံၤ အဲၣ်တမှံၤအဲၣ်တူၢ်လိာ်လီၤ နသုမ့ၢ်ဟဲအိၣ်ဒီးအါထီၣ်ဒီးဘၣ်နီတမံၤဝဲလဲၣ် ပသူၣ်ခုသးခုယလီၤတၢ်တဲအီၤ, တၢ်လီၢ်တၢ်ကျဲသ့ၣ်တရၢၣ်တမ့ၢ်လၢပှၤတၢ်နီတဂၤ, ကွၢ်လၢအိၣ်မုာ်တဂၤအိၣ်လီၤ တၢ်တဲအီၤတံၤဒဲး, ဒီးနသုဟဲပျီဒီးဘၣ်မ့မ့ၢ်ယၤသုအိၣ်ညါလၢညါခီၣ်ထံးခီၣ်ဘိသုဒူသုတဝီဖိလီၤ. တဘျီန့ၣ်ကိးပၠးဒူတဝီပူၤန့ၣ် တဲဝဲလၢဒူတဝီန့ၣ် တၢ်ကီတၢ်ခဲဒ်အံၤဒ်နုၤဒ်အံၤဒ်နုၤ ပှၤတဝီသးပှၢ်န့ၣ်နၢ်ပၢၢ်လီၤနၤ. တဘျီကွၢ်တဝီသးပှၢ်မ့ၢ်ဘၣ်တၢ်တဲအီၤဖါတံၢ်, နသုဒူနသုသဝီအံၤန့ၣ် ဘၣ်ဃးသရၣ်တၢ်အူတၢ်ပီန့ၣ် တအိၣ်ယၤတၢ်တဲအီၤ. အအိၣ်ဝဲဒီး သရၣ်တၢ်အူတၢ်ပီဖးဒိၣ်အိၣ်တဂၤတၢ်တဲဝဲဒၣ်, တၢ်တဂၤဒီးပှၤမၤတပ့ၢ်နီတဂၤဘၣ်, သရၣ်လၢဃၣ်ဃၢၤမးဟဲမၤလိတၢ်လၢအိၣ်အိၣ်ဒံးတၢ်တဲအီၤ. ဒီးခါခါအိၣ်ဟံၣ်ဖဲလဲၣ်. အအိၣ်ဟံၣ်ဖဲန့ၣ်ဖျၢၣ်လီၤတၢ်တဲအီၤ, သရၣ်တဂၤန့ၣ် အကဲဖုသးပှၢ်မး ညါပှၢ်တၢ်ဖးဒိၣ်ဝဲယံာ်လံ. အီၤမ့ၢ်ဧါ, မံမ့ၢ်ဒီးယကလဲၤဆီၣ်ပၠးလၢဟံၣ်တဘျီဖိနီၤတၢ်တဲအီၤ, ဖါတံၢ်. တဘျီန့ၣ် အဝဲသ့ၣ်ဒီမါဝၤခံဂၤန့ၣ် အစ့လီၤလီၤဒီး လဲၤဒၣ်န့ၣ်, လဲၤ လဲၤလဲၤလဲၤတုၤဒၣ်ဖဲပှၤဟံၣ်ဖဲန့ၣ်တဖျၢၣ် ဟံၣ်ဖးဒိၣ်ဖဲန့ၣ်တဖျၢၣ်န့ၣ် လၢဟံၣ်ပူၤန့ၣ် အိၣ်ဒီးလၢဖုသးပှၢ်တဂၤနီၤ. ဖုသးပှၢ်တဂၤန့ၣ် တၢ်တဲဝဲဒၣ်အတၢ်ဆ့ၣ်နီၤဘျါစါဃဲ ဃဲအီပၠးလၢမီၤကျိတဖျၢၣ်, ဆ့ၣ်နီၤဘျါစါဃဲဃဲန့ၣ် အတၢ်ထ့ဝဲဒၣ်ကုဧါ ဃဲၤကြီဧါ မ့ၢ်ခိၣ်မီၤဧါ မ့ၢ်ခီၣ်နၤလဲၣ်သ့ၣ်ညါဘၣ်, အဝဲထ့ဝဲဖဲထ့ဘၣ်တမံၤန့ၣ်, အဝဲလဲၤလဲၤတုၤဖဲခီၣ်ထံးကိးကၠီ ဝဲဖု, ဝဲဖုဧၢ, မုၢ်ဟဲကိးဒီးတၢ်ရၤလီၤ, ယၤလဲၣ်ယၤလဲၣ်ဖုတဲဝဲဒၣ်, ဒီးသရၣ်အိၣ်ဟံၣ်ဧါ သရၣ်အိၣ်ယၤ, သရၣ်န့ၣ်အိၣ်အိၣ်တဲဝဲဟဲထီၣ်ဒီးတၢ်လံ. ဝါ, အဝဲသ့ၣ်ဒီဖိမုၣ်ဒီဖိပၢ်သီန့ၣ် လဲၤထီၣ်ဝဲဟံၣ်ပူၤန့ၣ် လဲၤထီၣ်တုၤဝဲဟံၣ်ပူၤလီၤဒီး တၢ်ပာ်လီၤန့ၣ် ထံဖိနိဖိဝံၤဘျီဒီး, အိၣ်လီၤနၤဒၣ်လံ, ဒီးနသုတရၢၢ်အံၤ ဘၣ်ထံၣ်ဘၣ်နသုမဲာ်သူမဲာ်နါနီတဘျီဘျီလီၤဒၣ်. ပအိၣ်လၢတဝီယဲၢ် ဖုတဲဝဲနထံၣ်ဘၣ်နီတဘျီလၢ ပဟဲတုၤခါခါအံၤကလဲၣ်တၢ်တဲအီၤ. အီ မ့ၢ်ဧါ, ဒီးသုဟဲနဒုးတၢ်ဂ့ၢ်တၢ်ကျိၤအိၣ်လၢဖုတဲ, တမ့ၢ်ဘၣ်ဖုတဲဝဲ သရၣ်တအိၣ်ဟံၣ်ဧါ, သရၣ်န့ၣ်သးလီၤတၢ်တဲအီၤ. အီနၤလၢဖုတဲဝဲ, တသ့ၣ်ညါဒီး, ဝံသးစူၤဝံသးစူၤတဲဝဲဒၣ်, တမ့ၢ်ဘၣ်ဖု, ပှၤသးဟဲလၢနအိၣ်ဒီး သးလိၣ်ဘၣ်နတၢ်မၤစၢၤတမံၤနၤ မ့ၢ်နမၤစၢၤပှၤကသ့ယၤဖုဒၣ်. မၤစၢၤသ့တသ့ဟီန့ၣ် တဲအဘၣ်တၢ်လံ, နကဲတဲပၠးနတၢ်ဂ့ၢ်ကီဒီး, ဖုဒုးမၤစၢၤဒီး, မ့ၢ်သ့ဒီးဖုကမၤစၢၤ, မၤစၢၤမ့ၢ်သ့ဒီးဖုကတဲညီနၤလၢမၤစၢၤတသ့ဘၣ်, ဖုဒုးမၤစၢၤဘၣ်ညီဒီဒူၣ်ယုၢ်မၢ, ဒီးနတၢ်ဂ့ၢ်ကီမနုၤဒုးအိၣ်လီၤ. ဝါ, တမ့ၢ်ဘၣ်ဖုဧၢ, တဲဝဲဒၣ်လၢပဒူပတဝီန့ၣ် တၢ်ကဲထီၣ်သးညါ, တၢ်တဲတၢ်ကဲထီၣ်သးန့ၣ် တမျိုးဝံၤတမျိုး တမျိုးဝံၤတမျိုး ဘၣ်ဃးဆၣ်ဖိကီၢ်ဖိလၢ ဒူပူၤတဝီပူၤန့ၣ် တမံၤမးတဝး ထိၣ်ဖိဆီဖိလီၤမၢ်လၢကၠီ, လၢဃုာ်ဒီးကျိၣ်ဒီးပနၢ်ခဲလၢာ် တၢ်တဲအီၤ, တကးဘၣ်အိၣ်တနံၤဖဲတကျၢၤသးဟဲဝဲန့ၣ် ပှၤကညီန့ၣ်သံကဒီးတဂၤ, တဘျီန့ၣ်တဲပၠးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤန့ၣ် ဖုသးပှၢ်န့ၣ် ကျဲၤဂၤခိၣ်ကျဲၤ ကျဲၤကျဲၤအပှၤနၤ နတၢ်မၤဝဲဒ်နမၤယံာ်မၤနီၢ်သ့ဘၣ် ဖုလံၤ အၢအၢသီသီရၤမး နတၢ်အံၤဒုး, တမံၤမံၤတမံၤမံၤဂ့ၤဒုး နတၢ်ဒုး နကဘၣ်လၢလၢအချ့လၢအဆိလီၤ တဲဝဲ ဖုမ့ၢ်ဘၣ်မၤစၢၤနၤ ဖုကမၤစၢၤနၤဒၣ်ဝဲ, အံၤဒုးဘၣ်ဒီး ခဲမုၢ်ဆ့ၣ်မ့ၢ်ဘၣ်ဖျိးဒီးဖျိးလၢတၢ်တဲဖုလံၤတၢ်အံၤ, သ့ၣ်ညါဖုဒုးဒၣ် ခဲမုၢ်ဆ့ၣ်နဖျိးမုာ်အီၤ, အမုာ်ဒီး တၢ်လၢပှၤကညီအသးသမူအရ့ဒိၣ် တၢ်မၤဖုဒုးလဲၤလၢခီၣ်ဒုးလၢာ်တကဲဘၣ်ဖုတဲ, နတဲနဟဲသၢသီကျဲညါဒီး, မ့ၢ်လၢဒုးပကဘၣ်လဲၤလ့လ့လီၤတၢ်တဲအီၤ န့ၣ်, တဘျီဒီး တၢ်ပိာ်ခွါန့ၣ် တၢ်တဲအၢမ့ၢ်အဖု, ဒီးနနၤန့ၣ် ပှၤကိးနမံၤန့ၣ်သၣ်ယံၤလၢဖုတဲဝဲ တသ့ၣ်ညါသ့ၣ်ခိးတမံၤတဲပၠးဝံသးစူၤတဲပၠးကသ့ဧါ, တမ့ၢ်လၢအဲၣ်ဒိးသ့ၣ်ညါသူၣ်က့သးပှၢ်မံၤဒီး ကဲန့ၣ်တမ့ၢ်အီၤမးတၢ်တဲအီၤ, ဝံသးပှၢ်န့ၣ် တၢ်ကွၢ်မဲာ်သၣ်တၢ်န့ၣ်ဧါ ဘၣ်နီတမံၤ ဖုလံၤ, ဖုဒုးပှၤကိးသးလၢဖုကဆီထံ ဖုကဆီထံလီၤမး တၢ်တဲအီၤ, ဟါ, ဖုကဆီထံအီၤ, Oh my God, ဝဲတဝဲကစၢ်ကျီဘီဧၢ, နတၢ်အံၤဖုကဆီထံ, ဖုကဆီထံလၢညါပမိၢ်ပပၢ်န့ၣ် အတဲပၠးလၢ သရၣ်ဖုကဆီထံန့ၣ် တၢ်တဲအတၢ်အိၣ်ဒီးတၢ်ကူၣ်ဘၣ်ကူၣ်သ့, ပှၢ်နမံၤဟူသၣ်ဖျါမူၤနီၢ်လီၤနၤဖုဧၢ, ဘၣ်ဃးနမံၤဘျီဒီး ပှၤသ့ၣ်ညါတၢ်ပအိၣ်လၢတဝီဖိမးဒီး ပှၤသ့ၣ်ညါန့ၣ်ဒီး, ခံမံၤမံၤန့ၣ် သးမိၢ်သးပၢ်တဲပၠးလၢဘၣ်ဃးလၢတၢ်အၢတၢ်သီတနီၤနီၤန့ၣ် ဟဲမၤမးတန့ၢ်ဘၣ် ပှၢ်ဝဲတဲထံၣ်န့ၣ် ဖုသးပှၢ်တဲအၢ ဘၣ်နီတမံၤဖုလံၤ, တၢ်လၢပူၤကွံာ်ပူၤကွံာ်လီၤတဝဲ ပတြၢၤအါဖုမဲာ်စှၤရၤမး, တမံၤတမံၤဒီး ခဲမုၢ်ဆ့ၣ်ဒီး ပမ့ၢ်ဘၣ်ဖျိးဒီးပကဖျိးလီၤ တၢ်တဲအီၤ, တၢ်တနၤညါဒီး မ့ၢ်အိၣ်သကိးဖုဂ့ၢ်နီတနၤ တၢ်တဲအီၤ တဘျီန့ၣ် အဝဲသ့ၣ်သ့ၣ်န့ၣ် ဝဲပာ်လီၤဝဲထၢၣ်ဖိမီၤဖိလီၤဒ်န့ၣ် မံအိၣ်သကိးဝဲဒၣ် ပၢၢ်တုၤလၢမုၢ်ဟါလီၤဝဲမံဝဲဒၣ်န့ၣ်လီၤ. ကဲ, နဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢဖုကဆီထံ, ဖုကဆီထံတုၤလီၤလၢကီၢ်သးဝးကၠိနီၤနီၤ, တၢတကူာ်ဒုး ပကမၤပတုာ်ဖဲတစဲးဖိနီၤနီၤ ဒီပုၢ်ဒီဝဲၢ်သ့ၣ်, အဃိန့ၣ် တၢတကူာ်ဒုး ဘၣ်ဃးလၢမုၣ်ကမဲဝံနါ မုၣ်ကမဲ ဝဲမုၢ်ဂၤမုၣ်ကမဲဝံနါထီၣ်နီၤနီၤ, မုၣ်ကမဲဝံနါထီၣ်ဒီး ပကမၤပတုာ်ဖဲတစဲးဖိ, ဒ်သိးတဲပာ်နသုအသိးန့ၣ် တၢတကူာ်ဒုးဘၣ်ဒီးကညးတစဲးဖိဧါ, အကစၢ်န့ၣ်တဲဝဲဒၣ်လၢကစၢ်ဂီၢ်န့ၣ်, မ့ၢ်ပှၤကနၣ်တၢ်ဖိအဂီၢ်ဒီး မ့ၢ်ကနၣ်ဝဲမုာ်တမုာ်ဒီးတယၤတဘၣ်ဘၣ်, ဒ်သိးတဲပာ်နသုအသိးန့ၣ် တမ့ၢ်လၢပတဲတၢ်ဘူၣ်တၢ်ဘါဂ့ၢ်ကျိၤဘၣ်, တၢ်မၤမ့ၢ်ပာ်ဒီးသရၣ်သမါသီခါတစဲးဖိတမှဲးဖိဒီး အကဲဝဲဒၣ် လၢတၢ်ကတိၤလၢဖီခိၣ်ဒီး မ့ၢ်ကမူးမ့ၢ်ကမၣ်ဒီးဝံသးစူၤလီၤ. ဘၣ်မနုၤသီခါတၢ်ကတိၤနာ်က့သ့ၣ် ပသူဘၣ်တလၢာ်ယွၤဖိသၣ်ခါအံၤသ့ၣ် ပနၢ်ပၢၢ်ခဲလၢာ်ဘၣ်မးနီၤ. တဲမ့ၢ်လီၤတိၢ်လီၤတဲာ်ကမူးကမၣ်မ့ၢ်တလၢာ်ကၠီကွၢ်မ့ၢ်ဒီးဝံသးစူၤ တဂၤဒီးတဂၤဒီးခွဲးလိပသး, ဝဲပဟဲတဲန့ၢ်သုဒီး ပတဲတၢ်အဲၣ်တၢ်ကွံ တမ့ၢ်ပတဲတရီတပါတၢ်အိၣ်ဂူာ်တၢ်ဂၤအိၣ်နီတမံၤဘၣ်. တၢ်မၤလိာ်ဂုၤဂၤမ့ၢ်ဟးကမူၤကမၣ်မ့ၢ်ဒီးဝံသးစူၤလီၤ. အဃိန့ၣ် တမံၤတမံၤဒုး ပတၢ်ဆၢကတီၢ်ဒုးလၢာ်လံနီၤ. အဃိန့ၣ်ဒီး ပကဘၣ်စံးဘျုးဘၣ်ပုၢ်ဒ့ အိၣ်ဝဲဒၣ်ကီၢ်ဃံလၤတဂၤ လၢဆှၢန့ၢ်ဝဲတၢ်တဲအံၤန့ၣ်နီၤ. အဃိန့ၣ် ပကမၤပတုာ်ယိဝဲယပှဲၤပှဲၤလီၤ. မ်သုကမၤန့ၢ်အီၤကဲ ပဒုၣ်ပဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.